ပကစးပတၢ်ရဲၣ်တၢ်ကျဲၤ ပတၢ်ဘူၣ်တၢ်ဘါနီၤ, လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤနီၤ. ပသ့ၣ်ညါလၢတၢ်ဆၢကတီၢ်ဘၣ်လံ လၢပကစးထီၣ်ပတၢ်ဘူၣ်တၢ်ဘါ တၢ်စံးဘျုးစံးဖှိၣ်နီၤ, ဒီပုၢ်ဝဲၢ်သရၣ် ဒီးသရၣ်မုၣ်သ့ၣ်တဖၣ် ဟဲက့ၤလၢကီၢ်ချၢ အဝဲသ့ၣ်တဖၣ်မၤဝဲဒၣ်တၢ်စံးဘျုးဖးဒိၣ် ဟဲက့ၤမၤဝဲဒၣ်လၢကလီၤဂီၤ အဃိသတးဒီးနီၤ ပကစးထီၣ်က့ၤပတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. တချုးလၢပစးထီၣ်ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒံးဘၣ်ဆၢကတီၢ်န့ၣ်နီၤ, ပကနၢ်ဟူဘၣ်နီၤ ပသရၣ်ကပာ်ဖျါဒၣ် ဘၣ်ဃးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တၢ်ထုကဖၣ်အဂ့ၢ်အကျိၤဖီခိၣ်မး. န့ၣ်နီၤ အဝဲပစံးဘျုးယွၤလၢအိၣ်ဒီးပှၤ ဒီးစၢခီဖျိပှၤ လၢပတၢ်ဟဲက့ၤဒီးသုကီၢ်ညါအံၤစ့ၢ်ကီးန့ၣ် လၢယွၤတၢ်စၢခီဖျိ ဒီးယွၤတၢ်အံးထွဲကွၢ်ထွဲသးဒီး ပဟဲက့ၤလၢတၢ်ကီတၢ်ခဲလၢာ်သးက့ၤဘၣ်မးနီၤ. လၢပတၢ်ဟဲက့ၤပတၢ်ပညိၣ်န့ၣ်အီၤဒ်န့ၣ် ယနီၢ်မးနီၤ အဟံၣ်ဖိဃီဖိအံၤ ပှၤတံၢ်ဆွေမျိုး ဒီးယၤဖးမးနီၤ အဝဲဒၣ်တၢ်ပညိၣ်န့ၣ်အီၤဒ်န့ၣ် အဲၣ်ဒိးဝဲဒၣ်လၢ ပှၤတံၢ်ဆွေမျိုးသ့ၣ်တဖၣ်စ့ၢ်ကီးန့ၣ် သ့ၣ်ညါဘၣ်ယွၤမးနီၤ နၢ်ဟူဘၣ်ယွၤကလုၢ်ကထါသးဒီး အဝဲဒၣ်အတၢ်ပညိၣ်န့ၣ်တၢ်ဝဲန့ၣ် အဃိသတးဒီး လၢတၢ်ရဲၣ်တၢ်ကျဲၤဝဲန့ၣ်စ့ၢ်ကီးန့ၣ် လဲၤသးဂ့ၤဂ့ၤဘၣ်တဆီဘၣ်တဆီသးဒီး စံးဘျုးယွၤမးနီၤ. သ့ၣ်နီၣ်ဘၣ်န့ၣ် ဝဲဒၣ် လီၤဆီဒၣ်တၢ်လၢပဝဲ ပှၤတံၢ်ဆွေမျိုးပဝဲကိးဒံနီၢ်ဒဲးဝဲမးနီၤ လၢပနၢ်ဟူဘၣ်ယွၤကလုၢ်ကထါန့ၣ်န့ၣ် ပကနၢ်ပၢၢ်အီၤဒ်သိးဒီးယွၤတၢ်ဘၣ်သးတကးဒံးဘၣ်မးနီၤ ပဝဲလၢပသ့ၣ်ညါဒံး ဒီးတူၢ်လိာ်ဒံး ခရံာ်သ့ၣ်တဖၣ်မးနီၤ လၢတၢ်ဘူၣ်တၢ်ဘါဝဲအံၤ ဒီးတၢ်ဟ့ၣ်ဂံၢ်ဘါအပူၤ ကဲဘျုးကဲဖှိၣ်လၢတၢ်သ့ၣ်တဖၣ်န့ၣ်အဂီၢ်မးနီၤ ပကသ့ၣ်နီၣ်လၢတၢ်ထုကဖၣ် အဝဲလၢနီၢ်သးတက့ၢ်မးနီၤ အဝဲတၢ်မ့ၢ်တၢ်လၢအရ့ဒိၣ်မးနီၤ ဒီးလၢနီၢ်ခိတက့ၢ်စ့ၢ်ကီးန့ၣ်န့ၣ် လၢတၢ်အိၣ်ဆူၣ်အိၣ်ချ့ လၢတၢ်ဖံးအီၣ်မၤအီၣ် ဒီးလၢတၢ်အဲၣ်တၢ်ကွံ တၢ်သ့ၣ်တဖၣ်ခဲလၢာ်ခဲဆ့မးနီၤ တၢ်သ့ၣ်တဖၣ်န့ၣ်စ့ၢ်ကီးန့ၣ် လိၣ်ဘၣ်ဝဲဒၣ်မးနီၤ ဒီးလၢပဝဲဒၣ်စ့ၢ်ကီးန့ၣ် လၢပတၢ်လဲၤတၢ်က့ၤပူၤခဲလၢာ်ခဲဆ့မးနီၤ ပလိၣ်ဘၣ်ဝဲဒၣ်န့ၣ်မးနီၤ ဒီးမ့ၢ်လၢအဝဲဒၣ် သရၣ်မုၣ်ညၣ်ဝါ မးနီၤ အိၣ်ဒံးဧါ. အဝဲတၢ်ထုကဖၣ်လီၤဆီဒုနီၤ အကဲဝဲဒၣ် ယဝဲဒၣ်ဒုးယဟဲက့ၤဝဲဒၣ်ဒီးယဖိခွါခံဂၤလီၤမးနီၤ. အဝဲဒၣ်ယဝၤဒီးယဖိအိၣ်ဒံးခံဂၤဒံး လိၣ်ဘၣ်စ့ၢ်ကီးတၢ်ထုကဖၣ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်စ့ၢ်ကီးကပှဲၤဒီးနီၢ်ခိတၢ်ဂံၢ်တၢ်ဘါ ဒီးမုၣ်ကီၤလံၢ်သုတလ့ပစီတၢ်မၤတံာ်တာ်သုတအိၣ်နီတမံၤတဂ့ၤ, ဒီးအဝဲဒၣ်ကပူၤဖျဲးဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်မးနီၤ. ဟဲက့ၤလံဒုးတၢ်ကိၢ်တၢ်ဂီၤဘၣ်လီၤမးနီၤ. အဝဲသ့ၣ်အိၣ်လၢထံကီၢ်ဒိၣ်ထီဒၣ်လဲာ်န့ၣ် တၢ်ကီတၢ်ခဲအိၣ်လီၤမးနီၤ. အဃိန့ၣ် ပကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်, ဒီးအဝဲဒၣ်ပစံးဘျုးစ့ၢ်ကီးကစၢ်ယွၤလၢအစၢခီဖျိပဝဲလၢတၢ်လီၢ်ဖဲအံၤ ဒီးပထံၣ်ဘၣ်ဒံးပမိၢ်ပပၢ်, ဒီးလၢတၢ်တဆိကမိၣ်ပူၤဘၣ်မးနီၤ. အကဲဝဲဒၣ်တၢ်သ့ၣ်တဖၣ်အံၤ ကဲဝဲဒၣ်ယွၤအတၢ်ကတဲာ်ကတီၤလီၤမးနီၤ. အဃိန့ၣ် ပဝဲဒၣ်ဖဲအံၤသ့ၣ်တဖၣ်န့ၣ် ပှၤပဘူးတံၢ်သ့ၣ်တဖၣ်န့ၣ် ပှၤလၢသ့ၣ်ညါလီၤမးနီၤ. အကဲဝဲဒၣ်ပှၤလၢတသ့ၣ်ညါဒံးယွၤ ဒီးတတူၢ်လိာ်ဒံးယွၤဒံးဘၣ်မးနီၤ. အဝဲနာ်အံၤသ့ၣ်ဒုး အသ့ၣ်ညါယွၤဒုးသ့ၣ်ညါယွၤလၢအဂုၤအဂၤလီၤမးနီၤ. ယွၤဒ် ယွၤလၢပဒိးန့ၢ်ဘၣ်ဝဲတဂၤစ့ၢ်ကီးန့ၣ် ဘၣ်သ့ၣ်အဝဲသ့ၣ်ဘၣ်ဒုးတသ့ၣ်ညါဒံးဘၣ်. အဃိန့ၣ် ပဝဲဒၣ်ဒီး ပကဲထီၣ်ဝဲဒၣ်ယွၤအဖိမုၣ်ဖိခွါအသိးန့ၣ် ပဟဲက့ၤပျးဝဲဒၣ်တၢ်ကပီၤလၢအဝဲသ့ၣ်အဂီၢ်မးနီၤ. အဃိန့ၣ် အဝဲဒၣ်သ့ၣ်နီၣ်ပဝဲလၢတၢ်ထုကဖၣ်အပူၤ ဒီးပဟဲက့ၤစ့ၢ်ကီးန့ၣ် အကျဲခီကျဲခဲအိၣ်ဝဲအမျိုးမျိုးလီၤမးနီၤ. တမ့ၢ်တၢ်အညီဘၣ် နာ်က့သ့ၣ်ကစၢ်ယွၤစၢခီဖျိပဝဲအဃိ ပစံးဘျုးကစၢ်ယွၤဒိၣ်မးမးနီၤ. တကးဒံးဘၣ်ဖဲအံၤစ့ၢ်ကီးန့ၣ် ပဟဲက့ၤခၢၣ်စးမးနီၤ ယစံးဘျုးစ့ၢ်ကီးလၢ အဝဲဒၣ်ကလီၤဝီၤသဝီဖိသ့ၣ်တဖၣ်စ့ၢ်ကီးမးနီၤ. ကကတဲာ်ကတီၤတၢ်ယါအံၤဒုးပတဆိကမိၣ်ဘၣ်မးနီၤ. ပတၢ်ပညိၣ်ဒုးပဆိကမိၣ်လၢပဘူးတံၢ်ဆွေမျိုးလီၤမးနီၤ. အဝဲသ့ၣ်ပနီၢ်သ့ၣ်ပမုၢ်ဂၤဖါတံၢ်သ့ၣ်ဖဲ အဝဲသ့ၣ်ကတဲာ်ကတီၤဒ်လဲၣ်ပတသ့ၣ်ညါဘၣ်. ဒီးကွဲမုာ်စ့ၢ်ကီးဝဲဒၣ်သရၣ်သမါဖဲအံၤ ဒီးအဝဲလၢဟံၣ်ဖိဃီဖိအခၢၣ်စးဒီးယစံးဘျုးစ့ၢ်ကီး သရၣ်သမါသ့ၣ်တဖၣ်ဖဲအံၤမးနီၤ. တကးဒံးဘၣ် ခဲကီးအဝဲဒၣ်မုၢ်ခီၣ်ထံးနံၤစ့ၢ်ကီး ပအိၣ်ဒီးပတၢ်ဟဲက့ၤလီၤစ့ၢ်ကီးဖဲအံၤလၢပကဟဲက့ၤဘူၣ်ထီၣ်ဘါသကိးယွၤ ဘၣ်သ့ၣ်သ့ၣ်လၢတၢ်ဘါယွၤသရိာ်ဖဲအံၤမးနီၤ. အဃိန့ၣ် ပနာ်စ့ၢ်ကီးလၢသုကတူၢ်လိာ်မုာ်ကဒီးပဝဲမးနီၤ. အဝဲဒၣ်ပဝဲစ့ၢ်ကီးန့ၣ် ဒီးပမ့ၢ်ဝဲဒၣ်ပှၤတမှံၤလၢတၢ်လီၢ်ဖဲအံၤလီၤ. ဘၣ်ဆၣ်န့ၣ် သုရ့လိာ်အသးလၢပဝဲန့ၣ်လီၤမးနီၤ. အဃိန့ၣ် တၢ်ကီတၢ်ခဲတအိၣ်ဘၣ်မးနီၤ. အဃိန့ၣ် အဝဲဒၣ် အဝဲယစံးဘျုးစ့ၢ်ကီး ဒီပုၢ်ဝဲၢ်ဖဲအံၤကိးဂၤဒဲးလီၤမးနီၤ. သ့ၣ်နီၣ်ပဝဲလၢတၢ်ထုကဖၣ် လၢပတၢ်က့ၤကျဲအပူၤမ့ၢ်ဂ့ၤ ခဲအံၤန့ၣ် ပဟဲလီၤဝံၤဘျီပက့ၤမံဝဲဒၣ်လၢန့ၣ်လီၤမးနီၤ. အဃိန့ၣ် ပတက့ၤထီၣ်ဘၣ်ဒံးလၢကီၢ်ချၢဘၣ်, လၢပတၢ်က့ၤကီၢ်ချၢပူၤစ့ၢ်ကီး ပလိၣ်ဘၣ်တၢ်ထုကဖၣ်တဘိယူၢ်ဃီလီၤမးနီၤ. အဃိန့ၣ် တၢ်ထုကဖၣ်ဒုးပှဲၤအံၤလီၤ. တၢ်ဘျုးဒိၣ်မးမးနီၤ. တၢ်ဘျုးလီၤနီၤ. ဟံၣ်ဖိဃီဖိသ့ၣ်တဖၣ်ပာ်ဖျါထီၣ်ဘၣ်ဃးတၢ်ထုကဖၣ်အဂ့ၢ်အကျိၤအဂ့ၢ်မိၢ်ပှၢ်န့ၣ်နီၤ, ပသရၣ်မုၣ်ဆူၣ်ဆူၣ်အီၤနီၤ အဝဲကတီၤသူၣ်ပာ်သးဒီးကဆိကမိၣ်ပာ်ဝဲဘၣ်ဃးတၢ်ထုကဖၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. ခဲအံၤ ပပှၤလၢကအိးထီၣ်တၢ်ဘါဒီးကွဲမုာ်န့ၢ်ပှၤကစၢ်ယွၤလၢတၢ်ဘါတဘျီညါလၢပသရၣ်မုၣ်ဟဲမုၢ်နၤမး. ပဃ့ယွၤတၢ်ဆိၣ်ဂ့ၤ. လၢပှဲၤဒီးတၢ်အဲၣ်တၢ်သးကညီၤတၢ်လၢသးဘိ, ပတစံးဘျုးနၤပၢ်ပအိၣ်တသ့ဘၣ်. ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤ, မၤကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ် နဟ့ၣ်ပှၤတၢ်ဆၢကတီၢ်ဂ့ၤမးလၢပဟဲဘူၣ်သကိးဘါသကိးဘၣ်ယွၤ, ဒီးပကွၢ်ကဒါက့ၤလၢတၢ်တီတူၢ်ဘၣ်သးဘၣ်အပူၤ, ဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီဒၣ်တၢ်, ပဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ် ဒီးတကးဒံးဘၣ်ပဒီပုၢ်ဝဲၢ် နီၢ်ဘၣ်အုၣ်နီၢ်ကစၢ်ဒၣ်ဝဲဒီးဟံၣ်ဖိဃီဖိကွဲမုာ်ပှၤလၢတဂီၤညါအံၤလၢဟံၣ်အသီတဖျၢၣ်အပူၤန့ၣ်လီၤ. ပၢ်ယွၤသးဘိ, ပဃ့ဆိနၤလၢနကပျၢ်ပတၢ်ဂံၢ်စၢ်ဘါစၢ်, နကသးကညီၤဒိကနၣ်တၢ်ဃ့ကညးနၤအဆၢကတီၢ်နၣ်ရံၣ်န့ၣ်တက့ၢ်. ပၢ်ယွၤသးဘိ, နကလုၢ်ကထါလၢကသီၣ်ထီၣ် ကမ့ၢ်တၢ်ခီဖျိလၢနၤ, ကမူလၢပသူၣ်ကံၢ်သးလဲအပူၤသု, တမ့ၢ်တၢ်ခလီကလီဂ့ၤ, ဆိၣ်ဂ့ၤမၤစၢၤက့ၤနဖိခွါလၢကစံးအီၣ်ဒီးနကလုၢ်ကထါန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤသးဘိဧၢ, တၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, တၢ်ထုကဖၣ်လၢခံမ့ၢ်ဂ့ၤ, တၢ်ခဲလၢာ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကမ့ၢ်တၢ်ထီၣ်ဘးဆူကစၢ်သးဘိကိးမံၤဒဲး, ဟီထီၣ်နီထီၣ်က့ၤတၢ်ကီတၢ်ကျူ တၢ်မံဆိၣ်မံခ့ တၢ်သူၣ်ဒူသးဒူဝီၤလၢအိၣ်ဒီးပှၤ, ပကသ့တူၢ်လိာ်ကစၢ်ယွၤအကလုၢ်ကထါလၢပကနၢ်ဟူဘၣ်လၢတဂီၤညါအံၤ, ပသ့ဝီန့ၣ်မၤစၢၤပှၤဒီးအိၣ်ဒီးပှၤန့ၣ်တက့ၢ်. လၢခရံာ်မံၤပတၢ်သးကညီၤလၢနၤဒီးပစံးဘျုးက့ၤနၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ခဲအံၤနီၤ ပကနၢ်ဟူဘၣ်တၢ်သးအုးလၢကၠိဖိသ့ၣ်တဖၣ်မး. ဖဲပကနၢ်ဟူဒီးတၢ်သးဝံၣ်လၢ သရၣ်မုၣ်ဟဲမုၢ်နၤဒီးတကိး တၢ်မၤလီၢ် ခဲအံၤနီၤ ပကလဲၤက့ၤကဒီးဆူတၢ်ဟ့ၣ်ဂံၢ်ဟ့ၣ်ဘါလၢသရၣ်မး, တၢ်အုၣ်သးဆူ တၢ်အုၣ်သးလၢသရၣ်အနီၤ, သရၣ်မုၣ် စံးဘျုးကစၢ်ယွၤမးနီၤ, လၢကစၢ်ယွၤဘျုးဖှိၣ်အဃိ ဒီးထံၣ်ဘၣ်သုဒီး အဝဲဒၣ်သးခုဒိၣ်မးမးနီၤ. ယဲယမံၤလၢပှၤကိးယၤလၢညၣ်ဝါမးနီၤ, မ့ၢ်ဖဲယဒုးဘၣ်သ့ၣ်ဘၣ်သုသ့ၣ်ညါဘၣ်နီၤ, အကဲဝဲဒၣ်လၢဘူးတံၢ်စုမံၤအကျါဒုးသ့ၣ်ညါလီၤနီၤ, အကဲဝဲဒၣ်ဘၣ်သ့ၣ်သ့ၣ်လၢသုကွၢ်ဒုးကလီၤဆီအိၣ်ဒီးတၢ်အုၣ်သးသ့ၣ်သုနၢ်ဟူအနီတဘျီဘၣ်. ယဟဲက့ၤစ့ၢ်ကီးန့ၣ် ပကအုၣ်သးလၢအဝဲဒၣ်ပဒိးန့ၢ်ဝဲဒၣ် ယွၤလၢအမူဝဲတဂၤလီၤမးနီၤ, ယဒိးန့ၢ်ကစၢ်ယွၤဒ်လဲၣ်ဒီး အဝဲဒၣ်ကဲထီၣ်ယွၤအဖိမုၣ်ဖိခွါဒ်လဲၣ်မးနီၤ, တမ့ၢ်လၢယကဲထီၣ်ဝဲဒၣ်ပှၤခရံာ်ဖိဘၣ်မးနီၤ, ယအဲၣ်ဒိးတဲလၢ ယဒိးန့ၢ်က့ၤဒီး အဝဲဒၣ်ယကဲထီၣ်ဝဲဒၣ်ယွၤအဖိမုၣ်ဒ်လဲၣ်နီၤ, ယအဲၣ်ဒိးအုၣ်သး ဒီးအဝဲဒၣ်လၢသုကျါမးနီၤ, လၢဘူးတံၢ်စုမံၤအကျါခၢၣ်စးသ့ၣ်မ့ၢ်ယဲ ဒီးဘူးတံၢ်သ့ၣ်စ့ၢ်မံၤစ့ၢ်ကီးကနၢ်ဟူဘၣ်ဝဲစ့ၢ်ကီးမ့ၢ်ယဲမးနီၤ. အဃိန့ၣ်နီၤ အကဲဝဲဒၣ် ယဒီပုၢ်ဝဲၢ်ဒုးပှၤသ့ၣ်ညါလီၤ, အိၣ်ဝဲဒၣ်ဃုဂၤ, ဖဲအံၤန့ၣ် အကျါန့ၣ် တပာ်ဘၣ်တဂၤမးနီၤ, အဝဲအိၣ်ဝဲဒၣ်လၢ Chiang Rai, အဝဲန့ၣ်ဝဲဒီးယိၤမးနီၤ, အဝဲစ့ၢ်ကီးအဲၣ်ဒိးဟဲက့ၤ ဒီးပဟဲက့ၤကွဲအီၤစ့ၢ်ကီးမးနီၤ, ခီဖျိလၢတၢ်အုၣ်သးဒီးတၢ်ဆၢကတီၢ်အဃိ ဒီးအဝဲတဟဲက့ၤပၣ်ဃုာ်လၢပကျါဘၣ်. ဒီးဖိဒိၣ်ကၢ်လံၤလၢပသ့ၣ်ညါထွဲဒုးအိၣ်တဂၤယ့ အဝဲလီၤမၢ်လၢပကျါစ့ၢ်ကီး အဝဲလဲၤဝဲဒၣ်လၢ မၤတၢ်မၤလၢတၢ်လီၢ်တတီၤမးနီၤ, အဝဲစ့ၢ်ကီးန့ၣ် ထီဘိန့ၣ် ဆဲးကျိးဒီးအီၤနီၤ, ယသ့ၣ်ညါရ့လိာ်သးလၢအီၤမးနီၤ. အဃိန့ၣ် ယစံးဘျုးကစၢ်ယွၤလၢကမၤတၢ်ဒိၣ်လီၤလးထဲအံၤညါန့ၣ် ယတဆိကမိၣ်ဘၣ်မးနီၤ. အဝဲဒၣ်ပတၢ်ပညိၣ်ပဟဲက့ၤအီၤဒုး ပအဲၣ်ဒိးဒုးသ့ၣ်ညါက့ၤ ဘူးတံၢ်စ့ၢ်မံၤသ့ၣ်တဖၣ်လၢယွၤကလုၢ်ယွၤကထါ ဒီးယွၤလၢအမူဝဲတဂၤလၢအဝဲသ့ၣ် ကဒိးန့ၢ်ဘၣ်ဝဲ ဒီးမ့ၢ်သံန့ၣ် အဝဲဒၣ်ကလဲၤဖဲလဲၣ်မးနီၤ. တၢ်လီၢ်ခံတီၤလၢပမ့ၢ်သံန့ၣ် ပကဘၣ်လဲၤဝဲဒၣ်ကိးဂၤဒဲးမးနီၤ. ဘၣ်သ့ၣ်ဖိမုၣ်ဖိခွါလၢအဆံးသ့ၣ်တဖၣ်ဒီး တသ့ၣ်ညါဘၣ်အသ့ၣ်ကအိၣ်လီၤမးနီၤ. ဘၣ်ဆၣ်န့ၣ် ပကဲဝဲဒၣ်ပှၤဟီၣ်ခိၣ်ဖိအသိးန့ၣ် ပကဘၣ်သံလီၤမးနီၤ. အဝဲဒၣ်ပကဲဝဲဒၣ်ပှၤဟီၣ်ခိၣ်ဖိန့ၣ် ယွၤကလုၢ်ကထါတဲဝဲဒၣ်ဒ်သိးဝဲဒၣ်ပမ့ၢ်ဝဲဒၣ်ပှၤတမုာ်လၢဟီၣ်ခိၣ်ချၢလီၤ. အဃိန့ၣ် ခဲအံၤလၢသုမဲာ်ညါန့ၣ် ပမ့ၢ်ဝဲဒၣ်ပှၤတမှံၤလၢသုကျါလီၤမ့ၢ်နီၤ. ပအိၣ်ဝဲဒၣ်လၢထံဒိၣ်ကီၢ်လဲၢ်ဒီး ပဟဲက့ၤဟးဝဲဒၣ်လၢမိၢ်ပၢ်သ့ၣ်တဖၣ်အကျါ တကၠိၢ်ဖိဝံၤဒီး ပကဘၣ်က့ၤလၢပကစၢ်ကီၢ်လီၤမ့ၢ်နီၤ. လၢသုမဲာ်ညါန့ၣ် ပမ့ၢ်စ့ၢ်ကီးဝဲဒၣ်ပှၤတမှံၤဒီး ပဝဲကိးဒံကိးဂၤဒဲးလၢအဝဲဒၣ်ဟီၣ်ခိၣ်တဘ့ၣ်အပူၤန့ၣ် လၢကစၢ်ယွၤအမဲာ်ညါန့ၣ် ပမ့ၢ်ဝဲဒၣ်ပှၤတမှံၤလီၤမ့ၢ်နီၤ. အဃိန့ၣ် ပတမူလီၤထူလီၤယိာ်ဘၣ်. ကယဲၢ်လၢတၢ်ဘၣ်တ့လၢဟီၣ်ခိၣ်တဘ့ၣ်စ့ၢ်ကီးန့ၣ် ပကထံၣ်ဘၣ်ဝဲတကၠိၢ်တလီၢ်လီၤ ဒီးကဟးဂီၤကွံာ်ဝဲလီၤမ့ၢ်နီၤ. အဃိန့ၣ်နီၤ အဝဲဒၣ်ယတၢ်သ့ၣ်တဖၣ်ယသ့ၣ်ညါဒီး အဝဲဒၣ် ယအဲၣ်ဒိးဟဲက့ၤအုၣ်ယသးဒီးယဘူးတံၢ်ဆွေမျိုးသ့ၣ်တဖၣ်ဒီး ယအဲၣ်ဒိးဟဲက့ၤဟ့ၣ်အဝဲသ့ၣ်ဒီး ယွၤလၢအမူဝဲတဂၤလၢအဝဲဒၣ်ကဟ့ၣ်အဝဲသ့ၣ်တၢ်မူအထူအယိာ်ဒီး အဝဲဒၣ်တၢ်အိၣ်မူလၢမူခိၣ်ဘီမုၢ်အကျဲမ့ၢ်နီၤ. ပဟဲက့ၤဒုး ပမၤစၢၤအဝဲသ့ၣ်တဘၣ်ဘၣ် ထဲတမံၤလၢပဒုးသ့ၣ်ညါအဝဲသ့ၣ်လၢယွၤ အဝဲဒၣ်အတၢ်ဘၣ်သး ဒီးယွၤအဲၣ်ဒိးဝဲဒၣ်လၢပဝဲကိးဒံကိးဂၤဒဲး ပကပူၤဖျဲးဒီးလရာ်မ့ၢ်နီၤ. ဘၣ်မနုၤဃိသး ယအုၣ်သးယၤန့ၣ် ဘၣ်သ့ၣ်သုဝဲဒုးကလီလးမ့ၢ်နီၤ. ပဝဲဒၣ်ပအိၣ်လၢန့ၣ် ပအိၣ်ဒီးတၢ်အိၣ်ဖှိၣ်မ့ၢ်နီၤ. လၢတၢ်အိၣ်ဖှိၣ်ခၢၣ်စးစ့ၢ်ကီးမ့ၢ်ဒံးစ့ၢ်ကီး ပဟဲက့ၤဖဲအံၤမ့ၢ်နီၤ. အဝဲဒၣ်လၢပဝဲဒၣ်ဒုး ပဟဲက့ၤဝဲဒၣ်လၢဘူးတံၢ်ဆွေမျိုးသ့ၣ်တဖၣ်အကျါအဂီၢ်အဆိကတၢၢ်မ့ၢ်နီၤ. အဃိန့ၣ် ပအိၣ်လၢကီၢ်ချၢန့ၣ် အဝဲဒၣ်ပအိၣ်ဒီးပတၢ်အိၣ်ဖှိၣ် ယဲစ့ၢ်ကီးန့ၣ်လၢတၢ်အိၣ်ဖှိၣ်ပူၤန့ၣ် ယမၤသကိးတၢ်မ့ၢ်နီၤ. အကဲဝဲဒၣ် ယပၢဆှၢဝဲဒၣ်ဘၣ်ဃးဒီးကျိၣ်စ့တကပၤ ဒီးအဝဲဒၣ်ဘၣ်ဃးဒီးတၢ်သးခုကစီၣ်တကပၤစ့ၢ်ကီး အဝဲဒၣ်ယမၤဝဲဒၣ် ဒီးတၢ်လၢအလိၣ်လၢတၢ်အိၣ်ဖှိၣ်ပူၤစ့ၢ်ကီး ယမၤစၢၤဝဲဒၣ်မ့ၢ်နီၤ. မ့မ့ၢ်လၢပသရၣ်ဖဲအံၤတဂၤန့ၣ် ဘၣ်ဃးဒီးဖိဒံဖိသၣ်တကပၤလၢအသိၣ်လိန့ၢ်လိဝဲဒၣ်လၢယွၤကလုၢ်ကထါမ့ၢ်နီၤ. အဝဲစ့ၢ်ကီးန့ၣ် မၤတၢ်သးခုကစီၣ်ကိးဂၤဒဲးလီၤ ဘၣ်တဲတၢ်သးခုကစီၣ်မ့ၢ်နီၤ. အဃိန့ၣ် ပကဲထီၣ်ဝဲဒၣ် အဝဲဒၣ်ယွၤအဖိမုၣ်ဖိခွါလံန့ၣ် ပအိၣ်ကကါအံၤတသ့ဘၣ်. ပကဘၣ်တဲဝဲဒၣ်ယွၤကလုၢ်ကထါလၢပှၤလၢတသ့ၣ်ညါယွၤသ့ၣ်တဖၣ်န့ၣ် မ့ၢ်ဝဲဒၣ် ပဝဲနၤယၤကိးဂၤဒဲးအမူဒါလီၤမ့ၢ်နီၤ. အဃိန့ၣ် တနံၤညါအံၤန့ၣ် မ့ၢ်တၢ်အုၣ်သးလၢ သုဂီၢ်လၢသုကနၢ်ဟူဘူးဘၣ်မ့ၢ်နီၤ. ဘၣ်မနုၤဃိယနီၢ်ကစၢ်ဒၣ်ဝဲ ယမ့ၢ်တ့ၢ်ဝဲဒၣ်ပှၤတခီဘီမုၢ်ဖိ ဒီးပှၤလၢအတသ့ၣ်ညါယွၤဘၣ်. အဃိန့ၣ် လၢပလဲၤဝဲဒၣ်လၢကီၢ်ချၢပဒီပုၢ်ဝဲၢ်ခံဂၤန့ၣ် ဒီးပဒိးန့ၢ်ဘၣ်ဒၣ်ယွၤလၢအမူဝဲတဂၤမ့ၢ်နီၤ. အဝဲဟ့ၣ်ပဝဲတၢ်မူအထူအယိာ် ဒီးပမ့ၢ်သံဒီးပလီၢ်အိၣ်လၢမူခိၣ် ဒီးပတဲပၠးဝဲသံလံမ့ၢ်နီၤ. ဘၣ်သ့ၣ်ပှၤတနီၤနီၤန့ၣ် ဆိကမိၣ်ဝဲဒၣ် ယမ့ၢ်သံန့ၣ် ယကသ့ၣ်ညါကျဲ နမ့ၢ်သံလၢမ့ၢ်သ့ၣ်ညါဒုးစဲးခံလံမ့ၢ်နီၤ. ယွၤကလုၢ်ကထါပာ်ဖျါဝဲဒၣ်မ့ၢ်နီၤ. အဃိန့ၣ် ပဝဲဒီပုၢ်ဝဲၢ်ခံဂၤ ပလဲၤဝဲဒၣ်ကီၢ်ချၢန့ၣ် အန့ၢ်ဝဲဒၣ် 14 နံၣ်လံမ့ၢ်နီၤ. အဝဲဒၣ်ဘူးထီၣ်လၢ 15 နံၣ်လံ ဒီးပအဲၣ်ဒိးဟဲက့ၤဟးဝဲဒၣ်လၢပမိၢ်ပပၢ်အိၣ်န့ၣ် ပကျိၣ်ပစ့မ့ၢ်အိၣ်ဘၣ်ဆၣ်န့ၣ် ပတၢ်ကီတၢ်ခဲအိၣ်လၢ ပကဘၣ်က့ၤဝဲဒၣ်ဒီးတၢ်ဆၢကတီၢ်တအိၣ်ဘၣ်သ့ၣ် အိၣ်ဝဲတၢ်ကီတၢ်ခဲကလုာ်ကလုာ်လီၤ. ဘၣ်ဆၣ်န့ၣ်နီၤ လၢကစၢ်ယွၤအတၢ်သုးကျဲၤအဃိနီၤ အဝဲဒၣ်ပအိၣ်ဒီးတၢ်ကီတၢ်ခဲလီၤ. ဘၣ်ဆၣ်န့ၣ် ပဂဲၤဟဲက့ၤဂုာ်ကျဲးစၢးဝဲဒၣ်ဟဲက့ၤဝဲဒၣ်မ့ၢ်နီၤ. မ့မ့ၢ်တခီန့ၣ် မ့ၢ်က့ၤကွၢ်န့ၣ် တၢ်အိၣ်သးခဲအံၤန့ၣ် လၢဟီၣ်ခိၣ်ချၢန့ၣ် တကျၢၤလၢပဟဲက့ၤဘၣ်. ဘၣ်မနုၤဃိလဲၣ် ခဲအံၤန့ၣ် ပကွၢ်ဝဲဒၣ်တၢ်အိၣ်သးလၢအဝဲဒၣ်ရာသီဥတုတကပၤမ့ၢ်ဂ့ၤ, လၢအဝဲဒၣ်ပှၤဟီၣ်ခိၣ်ဖိအဝဲဒၣ်ကလုာ်ဒူၣ်တဒူၣ်မ့ၢ်ဂ့ၤ, ထံကီၢ်တဘ့ၣ်တဘ့ၣ်မ့ၢ်အိၣ်ဒီးတၢ်ဒုးတၢ်ယၤနီၤ. တနီၤနီၤန့ၣ် အိၣ်ဒီးအဝဲဒၣ်ထံဒိၣ်ခိၣ်ယွၤဒီးဟီၣ်ခိၣ်ဃိးသ့ၣ် ပကထံၣ်ဘၣ်ဝဲဒၣ်လၢတၢ်ကစီၣ်ပူၤလီၤမ့ၢ်နီၤ. ပမ့ၢ်က့ၤကွၢ်ဒုး အဝဲဒၣ်ပဟဲက့ၤလၢပဂံၢ်ပဘါဒုးတန့ၢ်ဘၣ်နီၤ. ကစၢ်ယွၤဆှၢခီဖျိပဝဲလၢတၢ်လီၢ်အိၣ်ဝဲအံၤ, ဒီးပထံၣ်ဘၣ်စ့ၢ်ကီးသုမဲာ်အဃိ ပသးခုဒိၣ်မးလၢ သုကနၣ်ဝဲဒၣ်ယတၢ်အုၣ်သးစ့ၢ်ကီးလီၤမ့ၢ်နီၤ. အဃိန့ၣ် အဝဲဒၣ်လီၤဆီလၢယအဲၣ်ဒိးအုၣ်သးလၢယဒိးန့ၢ်ကစၢ်ယွၤဒ်လဲၣ်မ့ၢ်နီၤ. ဘၣ်မနုၤဃိလဲၣ် အကဲဝဲဒၣ်ပဝဲဒီပုၢ်ဝဲၢ်ခံဂၤ ပလဲၤတုၤစ့ၢ်ကီးန့ၣ် ပှၤလၢတခီဘီမုၢ်ဖိ ပှၤတၢ်ဘူၣ်တၢ်ဘါအဂၤစ့ၢ်ကီးအိၣ်လီၤ. ဘၣ်ဆၣ်န့ၣ်နီၤ အဝဲဒၣ်လၢ ဒီပုၢ်ဝဲၢ်ခံဂၤမ့ၢ်နီၤ လီၤလီၤဆီဆီ ကစၢ်ယွၤဃုထၢက့ၤပဝဲလၢ ပကဲထီၣ်ဘၣ်ယွၤအဖိမုၣ်ဖိခွါ ဒီးပကမ့ၢ်သံဒီးပလီၢ်အိၣ်လၢမူခိၣ်န့ၣ်လီၤတံၢ်လံမ့ၢ်နီၤ. အိၣ်ဒံးဝဲဒၣ်လၢပဖိမုၣ်ဖိခွါဒုး အဝဲဒၣ်အိၣ်လၢကစၢ်ယွၤအတၢ်သုးကျဲၤလီၤ. ဒီးအဝဲဒၣ်ဘၣ်မနုၤဃိလဲၣ် ဖိသၣ်စ့ၢ်ကီးန့ၣ် အဝဲဒၣ် လိၣ်ဘၣ်စ့ၢ်ကီးဝဲဒၣ်ယွၤအတၢ်အုၣ်က့ၤခီၣ်က့ၤလီၤ. အဃိန့ၣ် ဘၣ်မနုၤဃိလဲၣ် ပဝဲဒၣ်ပဟဲဖဲအံၤဒုး ပတၢ် plan တမျိုးမ့ၢ်နီၤ. တနံၤညါစ့ၢ်ကီး ပတၢ် plan န့ၣ် ကဲထီၣ်ဒီးကးတမျိုးလီၤမ့ၢ်နီၤ. ဘၣ်ဆၣ်န့ၣ် ကစၢ်ယွၤအတၢ်သုးကျဲၤအဃိ ပအုၣ်ဘၣ်သးလၢသုမဲာ်ညါဒီးသုသးခုလီၤ. ဘၣ်သ့ၣ်ကယံာ်လၢသုဂီၢ်တစဲးမ့ၢ်နီၤ. အဝဲဒၣ် အဝဲပဟ့ၣ်ဝံသးစူၤသုမ့ၢ်နီၤ. ပဝဲစ့ၢ်ကီးန့ၣ် ပအဲၣ်ဒိးဒုးသ့ၣ်ညါသုလၢယွၤကလုၢ်ကထါတၢ်မ့ၢ်တၢ်တီ, တမ့ၢ်ထဲလၢပဘူးတံၢ်ဆွေမျိုးအကျါစ့ၢ်ကီးဘၣ်. အဝဲကယဲၢ်ပှၤခဲလၢာ်ဖဲအံၤအိၣ်သူၣ်လီၤသးန့ၣ် ပမ့ၢ်တၢ်ဆၢကတီၢ်မ့ၢ်အိၣ်န့ၣ် ပအဲၣ်ဒိးမၤလီၤမ့ၢ်နီၤ. ဘၣ်ဆၣ်န့ၣ် လၢတၢ်ဆၢကတီၢ်အဖီခိၣ်ဖုၣ်ကိာ်ဒီးကစၢ်ယွၤဟ့ၣ်ပဝဲမ့ၢ်နီၤ, ဒီးပစံးဘျုးကစၢ်ယွၤလီၤ. ယနီၢ်ကစၢ်ဒၣ်လဲာ်န့ၣ်ဒီး အဝဲဒၣ် ယဒိးန့ၢ်ကစၢ်ယွၤဒ်လဲၣ်န့ၣ် အဝဲဒၣ် လၢ 2020 မ့ၢ်နီၤ, ဖဲန့ၣ်န့ၣ် ပသ့ၣ်ညါဘၣ်လၢဟီၣ်ခိၣ်ဒီဘ့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢအမ့ၢ်ဝဲဒၣ်တၢ်ဆါအၢလၢအဟဲလီၤဝဲဒၣ်လၢဟီၣ်ခိၣ်ဒီဘ့ၣ်ကိးဂၤဒဲးလီၤ. တမ့ၢ်လၢပအိၣ်လၢကီၢ်အမဲရကၤတဘ့ၣ်ပျံၤတၢ်တမ့ၢ်ဘၣ်မ့ၢ်နီၤ, ကီၢ်ကိးဘ့ၣ်ဒဲးကိးပူၤဒဲးအဘၣ်ဝဲလီၤမ့ၢ်နီၤ. ယွၤကလုၢ်ကထါစ့ၢ်ကီးတဲတ့ၢ်ဝဲလံမ့ၢ်နီၤ, လၢထီၣ်ပှဲၤထီၣ်လီၤ. နာ်က့သ့ၣ်ဒုးအကဲဒၣ်တၢ်အခီၣ်ထံးဒံးလီၤမ့ၢ်နီၤ. ယဲစ့ၢ်ကီးကစၢ်ယွၤပာ်မူဒံးယၤဒီး ယဒိးန့ၢ်က့ၤဝဲဒၣ်ယွၤလၢအမူဝဲ, ယမ့ၢ်သံဒီးယကလဲၤဘၣ်, ယမ့ၢ်သံဘၣ်ဖဲဆၢကတီၢ်ဝဲန့ၣ် ယဒိးန့ၢ်တၢ်ဆါစ့ၢ်ကီးလီၤမ့ၢ်နီၤ. ယကဘၣ်လဲၤလၢလရာ်ဒီးတံၢ်လီၤ ဒ်ယွၤကလုၢ်ကထါတဲဝဲဒၣ်အသိးမ့ၢ်နီၤ. ဘၣ်ဆၣ်န့ၣ် ခီဖျိလၢယွၤအဘျုးအဖှိၣ်အဃိဒီး ယဒိးန့ၢ်ယွၤလၢအမူဝဲဝံၤလီၢ်ခံဒီး ယအဲၣ်ဒိးဒုးသ့ၣ်ညါစ့ၢ်ကီးဝဲဒၣ် ယဘူးတံၢ်ဆွေမျိုးသ့ၣ်တဖၣ်လၢ အကပလၢၢ်ဝဲဒၣ်ကစၢ်ယွၤအတၢ်အဲၣ်ပဝဲမ့ၢ်နီၤ. အဃိန့ၣ် အဝဲဒၣ်ယတဖးလၢၤဘၣ် ယအဲၣ်ဒိးဝဲဒၣ်တဲယၤန့ၣ်လီၤမ့ၢ်နီၤ. ယွၤကလုၢ်ကထါတဲဝဲဒၣ်ဖဲ 1 တံၤမသ့းအဆၢဒိၣ် 2 အဆၢဖိ 4 ပူၤန့ၣ်မ့ၢ်နီၤ, အဝဲဒၣ်ကစၢ်ယွၤန့ၣ်လိၣ်ဘၣ်ဝဲဒၣ်ပှၤကိးဂၤဒဲးကတုၤလၢတၢ်အုၣ်က့ၤခီၣ်က့ၤမ့ၢ်နီၤ. အဝဲဒၣ်တကးဒံးဘၣ်ဝံၤလီၢ်ခံဒီး ပကဘၣ်သ့ၣ်ညါဝဲဒၣ်တၢ်မ့ၢ်တၢ်တီ, ပကတုၤလၢတၢ်အုၣ်က့ၤခီၣ်က့ၤအဂီၢ်ဒုး ပကစၢ်နၤယၤပမၤတန့ၢ်နီတဂၤဘၣ်. ကစၢ်ယွၤအမူဒါမ့ၢ်နီၤ ကဟ့ၣ်ပဝဲတၢ်အုၣ်က့ၤခီၣ်က့ၤန့ၣ်, မ့မ့ၢ်လၢပမူပဒါတခီန့ၣ် မ့ၢ်ဝဲဒၣ်ပကဘၣ်သ့ၣ်ညါဝဲဒၣ်တၢ်မ့ၢ်တၢ်တီလၢအမ့ၢ်ဝဲထူကလုၢ်ယွၤကထါလၢအပာ်တ့ၢ်န့ၢ်ဝဲဒၣ်ပှၤလၢပကဘၣ်လူၤပိာ်ထွဲအီၤမ့ၢ်နီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ကစၢ်ယွၤအတၢ်ဘၣ်သး, ပဝဲပှၤဟီၣ်ခိၣ်ဖိန့ၣ် ပကအိၣ်ဒီးပတၢ်ဘၣ်သးလီၤ. အဃိန့ၣ် ပတၢ်ဘၣ်သးန့ၣ် ကအိၣ်ဝဲဒၣ်အမျိုးမျိုးလီၤ. ပကကဲထီၣ်သထ့ဧါ, ဒီးပကကဲထီၣ်ဝဲဒၣ်သရၣ်သရၣ်မုၣ် ဒီးပှၤကူၣ်ဘၣ်ကူၣ်သ့ဧါကအိၣ်လီၤ. ဘၣ်ဆၣ်န့ၣ် လၢဟီၣ်ခိၣ်တဘ့ၣ်လၢနီၢ်သးမဲာ်ချံန့ၣ် မ့ၢ်ကွၢ်န့ၣ် ကစၢ်ယွၤန့ၣ် လိၣ်ဘၣ်ဝဲဒၣ်ပှၤဟီၣ်ခိၣ်ဖိကိးဂၤဒဲး, အဝဲကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ. ဘၣ်မနုၤအဃိဘၣ်ဒိးန့ၢ်တၢ်အုၣ်က့ၤခီၣ်က့ၤလဲၣ်န့ၣ်နီၤ, ပမ့ၢ်က့ၤကွၢ်န့ၣ် ခီဖျိလၢပဝဲပမ့ၢ်ဝဲဒၣ်ပှၤတၢ်ဒဲးဘးဖိကိးဂၤဒဲး, ယဲစ့ၢ်ကီးယနၢ်ပၢၢ်က့ၤဝဲဒၣ်ဘၣ်ဃးဒီးတၢ်ဒဲးဘးအဂ့ၢ်အကျိၤဒီး အဝဲဒၣ်ယတူၢ်လိာ်က့ၤဝဲဒၣ်ယွၤလၢအမူဝဲတဂၤမ့ၢ်နီၤ. ယဆိကမိၣ်ဒုးအိၣ် အဝဲဒၣ်ယမ့ၢ်မၤတၢ်ဂ့ၤဒုး အဝဲဒၣ်ယကမ့ၢ်ပှၤလၢအဂ့ၤလီၤ. ယတမၤတၢ်ဒဲးဘးဘၣ်ဒုး ယတကဲပှၤတၢ်ဒဲးဘးဖိဘၣ်. ဘၣ်ဆၣ်ယွၤကလုၢ်ကထါတဲဝဲဒၣ်လၢစံးထီၣ်ပတြၢၤအဆၢဒိၣ် 51 အဆၢဖိ 5, အဝဲဒၣ်လၢပအိၣ်ဖျဲၣ်လီၤလံၤလံၤန့ၣ် ပမ့ၢ်ဝဲဒၣ်ပှၤတၢ်ဒဲးဘးဖိကိးဂၤဒဲး, စးထီၣ်လၢပမိၢ်ဒၢထီၣ်ပဝဲဒၣ်လၢဟၢဖၢပူၤန့ၣ် အဝဲပၣ်ဃုာ်လံမ့ၢ်နီၤ. အဃိန့ၣ် တုၤလၢအဝဲဒၣ်ပဟဲအိၣ်ဖျဲၣ်လီၤဘျီန့ၣ် ပကဲဝဲဒၣ်ပှၤတၢ်ဒဲးဘးဖိ automatic လံ, ဒီးပမ့ၢ်သံစ့ၢ်ကီးန့ၣ် ပလီၢ်အိၣ်လၢရၤပူၤလီၤ လီၤတံၢ်လံ. အဃိန့ၣ် တၢ်သ့ၣ်တဖၣ်ပှၤတသ့ၣ်ညါဘၣ်အဃိန့ၣ် ပဝဲစ့ၢ်ကီးန့ၣ် လၢပသ့ၣ်ညါတ့ၢ်လံသ့ၣ်တဖၣ်န့ၣ် ပအဲၣ်ဒိးဟဲက့ၤဟ့ၣ်ခီဟ့ၣ်နီၤက့ၤဝဲဒၣ်မိၢ်ပၢ်ဘူးတံၢ်ဆွေမျိုးသ့ၣ်တဖၣ်မ့ၢ်နီၤ. အဃိန့ၣ် ကျဲခံဘိလၢပကဘၣ်လဲၤန့ၣ် ပတသံဘၣ် တချုးပတသံဘၣ်န့ၣ် ပကဃုထၢအီၤကဘၣ်အဂီၢ်မ့ၢ်နီၤ, မ့ၢ်တၢ်လၢအရ့ဒိၣ်လီၤမ့ၢ်နီၤ. ယနီၢ်ကစၢ်ဒၣ်လဲာ် ယနၢ်ပၢၢ်က့ၤဝဲတၢ်သ့ၣ်တဖၣ်ဒီး ယဟဲက့ၤအုၣ်သးလၢယဘူးတံၢ်ဆွေမျိုးသ့ၣ်တဖၣ်အကျါလီၤမ့ၢ်နီၤ. ယဒ့မုၣ်စ့ၢ်ကီးန့ၣ် ခဲအံၤန့ၣ် အဝဲဒၣ် အဝဲစ့ၢ်ကီးန့ၣ် အဒိးန့ၢ်ဝဲဒၣ်ကစၢ်ယွၤလၢယမဲာ်ညါဝံၤမး ယပိာ်ထွဲထီၣ်ကဒါဝဲဒၣ်အခံမ့ၢ်နီၤ. ယဒ့မုၣ်စ့ၢ်ကီးဖဲအဝဲအဒိးန့ၢ်ဝံၤလီၢ်ခံန့ၣ် အဝဲဆိကမိၣ်ယီၤ ယနီတဂၤဒုးတညီစ့ၢ်ကီးဘၣ်. တၢ်လၢယွၤန့ၣ် အဝဲမၤတၢ်သ့ခဲလၢာ်လီၤမ့ၢ်နီၤ. တၢ်လၢတသ့ဘၣ်တအိၣ်ဝဲနီတမံၤဘၣ် ယွၤကလုၢ်ကထါစ့ၢ်ကီးတဲဝဲလီၤမ့ၢ်နီၤ. အဃိန့ၣ် ယစံးဘျုးကစၢ်ယွၤတၢ်သ့ၣ်တဖၣ်အံၤမ့ၢ်နီၤ. နာ်က့သ့ၣ်အီၤဒုး အဝဲဒၣ်ယအဲၣ်ဒိးပျးဝဲဒၣ်တၢ်ဂီၤဖိတစဲးတမှဲၤလီၤမ့ၢ်နီၤ. ဘၣ်မနုၤဃိလဲၣ် ပကတဲာ်ကတီၤဝဲဒၣ် အဝဲဒၣ် ယွၤကလုၢ်ကထါမ့ၢ်နီၤ. ဘၣ်ဆၣ်ဒီးခဲအံၤန့ၣ် ကဲဝဲဒၣ်တၢ်အုၣ်သးခၢၣ်စးလီၤ. ခဲအံၤန့ၣ် ကျဲခံဘိလၢပကဘၣ်လဲၤအီၤမ့ၢ်နီၤ. အဝဲဒၣ်လီၤတံၢ်လံတဘိလၢ အဝဲဒၣ်ဖဲအံၤတပူၤ လၢခံဘိတဘိအဂီၢ် အဝဲဒၣ်လၢအံၤတဘိအီၤဒုး ပကလဲၤအဂီၢ်န့ၣ် ပလဲၤလၢပဂံၢ်ပဘါတန့ၢ်ဘၣ်. အဃိန့ၣ် ယနီၢ်ကစၢ်ဒၣ်ဝဲ ယတူၢ်လိာ်က့ၤဝဲဒၣ်မ့ၢ်နီၤ. ပဘၣ်လဲၤဒ်လဲၣ်န့ၣ် ယွၤကလုၢ်ကထါတဲဝဲဒၣ်လၢအ့းဖ့းစူးအဆၢဒိၣ် 2 အဆၢဖိ 8 အပူၤန့ၣ် ပကထံၣ်ဘၣ်ဝဲဒၣ် ပမ့ၢ်နာ်ခရံာ်မးမ့ၢ်နီၤ ပကပူၤဖျဲးထီၣ်လၢတၢ်တဘိအံၤ. ပမ့ၢ်တနာ်ခရံာ်ဘၣ်ဒုး ပကဘၣ်လဲၤလၢတၢ်တဘိအံၤလီၤ. လီၤတံၢ်လံမ့ၢ်နီၤ. တၢ်တဘိအံၤန့ၣ် ကစၢ်ယွၤတကတဲာ်ကတီၤန့ၢ်ပဂီၢ်ဘၣ်. ဘၣ်ဆၣ်န့ၣ် ခီဖျိလၢနီၢ်အံၣ်အုဒီးစီၤအၤဒၣ်တဒိကနၣ်ဝဲဒၣ်ယွၤကလုၢ်ကထါဘၣ်အဃိ ယွၤမၢလီၤဝဲဒၣ်တၢ်ကတိၤတထံၣ်လၢ တဘၣ်အီၣ်သ့ၣ်သၣ်တဂ့ၤ. သ့ၣ်လၢအမ့ၢ်ဝဲဒၣ် တၢ်ဂ့ၤဒီးတၢ်အၢအသၣ်တထူၣ်န့ၣ်မ့ၢ်နီၤ ဘၣ်အီၣ်တဂ့ၤထဲတဘီလီၤ. အဝဲသ့ၣ်လူၤပိာ်ထွဲဝဲတန့ၢ်ဘၣ်နီၤ. အဃိန့ၣ် အဝဲသ့ၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢတၢ်လီၢ်ဝ့ၤလံမ့ၢ်နီၤ. ဘၣ်ဆၣ်ကစၢ်ယွၤအုၣ်က့ၤခီၣ်က့ၤအဝဲသ့ၣ်ဒီး ကတဲာ်ကတီၤဝဲဒၣ်ကျဲလၢ ကလဲၤအိၣ်ဘၣ်ဝဲမူခိၣ်ဘီမုၢ်အဂီၢ်မ့ၢ်နီၤ. ပဝဲဒၣ်န့ၣ် ကစၢ်ယွၤလိၣ်ဘၣ်ဝဲဒၣ်ပကလဲၤလၢမူခိၣ်ဘီမုၢ်ကိးဂၤဒဲးလီၤမ့ၢ်နီၤ. အဃိန့ၣ် အဝဲဒၣ်သုတအဲၣ်ဒိးလဲၤဧါ. တၢ်လီၢ်ဖဲအံၤ ပတဘၣ်မၤတၢ်ဘၣ်, တၢ်သံတအိၣ်လၢၤဘၣ်, တၢ်ဆူးတၢ်ဆါတအိၣ်လၢၤဘၣ်, တၢ်နးတၢ်ဖှီၣ်တအိၣ်လၢၤဘၣ်, တၢ်ဟီၣ်တၢ်ယၢၤစ့ၢ်ကီးတအိၣ်လၢၤဘၣ်. ပမ့ၢ်လဲၤဘၣ်လၢကျဲတဘိအံၤဒုး ပကဘၣ်ဃီ ပကဘၣ်ကိး မတၤတဂၤအဲၣ်ဒိးလဲၤလဲၣ်. အဃိန့ၣ် ပှၤလၢအဘၣ်သးလဲၤဒုး အဝဲဒၣ်ပဃုထၢတၢ်ဆၢကတီၢ်အိၣ်ဒံးမ့ၢ်နီၤ ပမ့ၢ်တသံဘၣ်န့ၣ်. အဃိန့ၣ် တုၤလၢပမ့ၢ်သံဝံၤလီၢ်ခံန့ၣ် ပမ့ၢ်တသ့ၣ်ညါဘၣ် ယကလဲၤဖဲလဲၣ် ယကလဲၤမူခိၣ်ဧါ ယကလဲၤဖဲလဲၣ်. တနီၤနီၤန့ၣ် ပဟးတၢ်သးခုကစီၣ်ဖဲ ပဟဲက့ၤဘၣ်နီၤ လၢဘူးတံၢ်စုနွံအကျါ ပတဲအီၤလၢ ပသံကွၢ်အီၤလၢသုသံန့ၣ် သုကလဲၤဖဲလဲၣ် ဝဲဒၣ်ကလဲၤဖဲလဲၣ် ပသံန့ၣ်ကလဲၤဝဲဒၣ်လၢဟီၣ်ခိၣ်လာ်လီၤမ့ၢ်နီၤ အပတီၢ်ထဲန့ၣ်လီၤ. ပဟီၣ်ခိၣ်လာ်ပကလဲၤန့ၣ် အကဲဒၣ်ပမိၢ်ပှၢ်တဖျၢၣ်အံၤလီၤ. အဃိန့ၣ် သးလၢကစၢ်ယွၤဟ့ၣ်ပဝဲနီၢ်သးန့ၣ် ကဘၣ်လဲၤလၢမူခိၣ်မ့ၢ်နီၤ တမ့ၢ်လၢပကလဲၤမူခိၣ်လၢပမိၢ်ပှၢ်တခါအံၤဒုးတန့ၢ်ဘၣ်မ့ၢ်နီၤ. ကစၢ်ယွၤတ့လီၤဝဲဒၣ်ပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ် အဝဲဒၣ်နီၢ်ခိနီၢ်သးဒီးသး ယမ့ၢ်တဲလၢပယီၤကျိာ်ဒုး ခန္ဓာစိတ်ဝိညာဉ် မ့ၢ်နီၤ သုံးပါး အဝဲအိၣ်ဝဲဒၣ်. အဃိန့ၣ် ယဲစ့ၢ်ကီး ယတနၢ်ပၢၢ်ဘၣ် တၢ်သ့ၣ်တဖၣ်ယဟဲခီဖျိ အဝဲဒၣ်တုၤလၢယဒိးန့ၢ်ခရံာ်မး တၢ်သ့ၣ်တဖၣ်ယနၢ်ပၢၢ်က့ၤဝဲဒၣ်မ့ၢ်နီၤ. အဃိန့ၣ် ကျဲခံဘိအံၤမ့ၢ်တၢ်လၢအရ့ဒိၣ်လၢပအိၣ်မူခဲအံၤဆၢကတီၢ်ခဲအံၤလီၤ. အဃိန့ၣ် ပအိၣ်မူဖဲအံၤ ပတၢ်ရ့ဒိၣ်ကအိၣ်ဝဲဒၣ်လီၤ ခဲမုၢ်ဆ့ၣ်ယကအီၣ်ဘၣ်ဒ်လဲၣ် တၢ်ကီတၢ်ခဲမ့ၢ်ဧါ. ဘၣ်ဆၣ်န့ၣ် လၢယမူခိၣ်ဘီမုၢ်န့ၣ် ပတဘၣ်မၤတၢ်လၢၤဘၣ် ဒီးပတဘၣ်ဆူးဘၣ်ဆါလၢၤဘၣ် ဒီးပတဘၣ်သံဘၣ်ကွၢ်လၢၤဘၣ်. အသုတအဲၣ်ဒိးလဲၤဘၣ်. အဝဲဒၣ်မ့ၢ်ယၤဒ် လီၤတံၢ်လံမ့ၢ်နီၤ, ယလီၢ်အိၣ်ဖဲအံၤ အဃိန့ၣ် အဝဲဒၣ်ဘူးတံၢ်စ့ၣ်မံၤလၢတသ့ၣ်ညါသ့ၣ်တဖၣ်အကျါန့ၣ် ပဟဲက့ၤဒုးသ့ၣ်ညါဝဲသ့ၣ်မ့ၢ်နီၤ. အဃိန့ၣ် လီၤဘျံးတထဲလဲၣ်န့ၣ် မ့ၣ်အူအဝဲဒၣ်အထူအယိာ်ခဲအံၤ လီၤထူလီၤယိာ်ဒၣ်တဲဝဲဒၣ်. အဃိန့ၣ်မ့ၢ်တၢ်လၢအဝဲဒၣ်တၢ်ကီတၢ်ခဲနၤကတၢၢ်လီၤ ပမ့ၢ်လဲၤဘၣ်လၢတၢ်လီၢ်ဝဲအံၤမ့ၢ်နီၤ. ပကဟဲက့ၤဝဲဒၣ်ကျဲအဂီၢ်တအိၣ်ဘၣ်. တၢ်ဂ့ၢ်သ့ၣ်ပကလဲၤမူခိၣ်ဘီမုၢ်စ့ၢ်ကီးန့ၣ် ပဂုာ်ကျဲးစၢးလၢပယံာ်ဘၣ်စ့ၢ်ကီးန့ၣ်န့ၢ်ဘၣ်မ့ၢ်နီၤ. အဃိန့ၣ် လၢညါခါစ့ၢ်ကီး ယဆိကမိၣ်လၢ ပမ့ၢ်အိၣ်ဂ့ၤ ပမ့ၢ်ဂုာ်ကျဲးစၢးနီၤ, အဝဲဒၣ်လၢပဝဲဒၣ်ပလုၢ်ပလၢ်တကပၤမ့ၢ်နီၤ, အဝဲဒၣ်ပသ့ၣ်ညါဘၣ် ဘၣ်ဆၣ်န့ၣ် ယွၤကလုၢ်ကထါတဲဝဲဒၣ်တန့ၢ်ဘၣ်, ပကဘၣ်လဲၤဝဲဒၣ်လၢတၢ်နာ်, တၢ်နာ်ဝဲဒၣ်ကစၢ်ခရံာ်မ့ၢ်နီၤ. ပမ့ၢ်နာ်ဝဲကစၢ်ခရံာ်ဒီး ပမ့ၢ်တူၢ်လိာ်ဝဲဒၣ်ယွၤအကျဲ ကစၢ်ခရံာ်အကျဲမးန့ၣ် ပကတုၤလၢမူခိၣ်ဘီမုၢ်ဖဲအံၤလီၤ. နာ်က့သ့ၣ်ပအိၣ်မူဒံး တဘျီတခီၣ်န့ၣ် ပကဲထီၣ်ယွၤအဖိမုၣ်ဖိခွါဒၣ်လဲာ်န့ၣ် ပတလၢပှဲၤဒီးတၢ်ခဲလၢာ်ဘၣ်. ဘၣ်ဆၣ်န့ၣ်ဒီးအဝဲဒၣ် ကစၢ်ယွၤအသိၣ်လိနဲၣ်လိပဝဲမ့ၢ်နီၤ. အဃိန့ၣ် ဘၣ်မနုၤဃိလဲၣ် ပကဘၣ်လဲၤလၢတၢ်နာ် ခဲအံၤဒ်တၢ်နာ်န့ၣ်စ့ၢ်ကီးမ့ၢ်တၢ်လၢအရ့ဒိၣ်မ့ၢ်နီၤ. ဘၣ်မနုၤဃိယနီၢ်ကစၢ်ဒၣ်လဲာ်န့ၣ် ယကအိၣ်ဒီးတၢ်နာ်အဂီၢ်န့ၣ်မ့ၢ်နီၤ, ယနၢ်ဟူဝဲဒၣ်ယွၤကလုၢ်ကထါအဃိဝံၤမးဒီးယနာ်ဝဲဒၣ်ခရံာ်လီၤ. အဃိန့ၣ် တၢ်နာ်န့ၣ်ကဘၣ်ဟဲဝဲဒၣ်လၢတၢ်နၢ်ဟူ ရိမ့ၤပူၤန့ၣ်မ့ၢ်နီၤ, ရိမ့ၤအဆၢဒိၣ် 8 အဆၢဖိအဝဲဒၣ် 10 ဘျဲၣ်ဘၣ်နီၤနီၤ. အပူၤန့ၣ် အဝဲတဲဝဲဒၣ်ဖဲ ရိမ့ၤအဆၢဒိၣ် 10 မ့ၢ်နီၤ, အဝဲဒၣ်ကခွဲးခွးသုတစဲးမ့ၢ်နီၤ, ယတဖးလံာ်စီဆှံလၢၤဘၣ်. အဃိန့ၣ် အဝဲဒၣ်ယနၢ်ဟူဝဲဒၣ်ယွၤကလုၢ်ကထါ ဝံၤဘျီန့ၣ် ယနာ်က့ၤဝဲဒၣ်ခရံာ်မ့ၢ်နီၤ, ခရံာ်လၢအဝဲအမူဝဲတဂၤလၢအဝဲမၤတၢ်လၢယဂီၢ်မ့ၢ်နီၤ, ပာ်အဝဲအတၢ်ပညိၣ်မ့ၢ်နီၤ. တကးဒံးဘၣ်နီၤ ယအဲၣ်ဒိးပျးစ့ၢ်ကီးဝဲဒၣ်တၢ်ဂီၤလၢအဂၤတခါဒီးမ့ၢ်နီၤ, ယကပျးန့ၢ်သုတၢ်ဂီၤဒီးယကအုၣ်သးလၢတၢ်ဂီၤလီၤမ့ၢ်နီၤ. ဘၣ်မနုၤဃိလဲၣ် အဝဲဒၣ်ခဲအံၤန့ၣ် ဘူးတံၢ်စ့ၣ်မံၤန့ၣ် တနီၤနီၤကနၣ်တၢ် တနီၤနီၤတကနၣ်ဘၣ်တၢ်ဘၣ်သ့ၣ်အိၣ်ဒံးမ့ၢ်နီၤ. ဘၣ်မနုၤဃိလဲၣ် တနီၤနီၤဒုး အဝဲသ့ၣ်တစဲးဝံၤစၢ်ဝဲဘၣ်မ့ၢ်နီၤ, လၢပဝဲဒၣ်လၢပဂုာ်ကျဲးစၢးအကျဲမ့ၢ်နီၤ. အဃိန့ၣ် အဝဲဒၣ် တၢ်ဂီၤတဘ့ၣ်န့ၣ်ဒုး အကဲဒၣ်ပသ့ၣ်ညါလီၤ, ပဆိကမိၣ်ဝဲဒၣ်ကစၢ်ခရံာ်လီၤ. နာ်က့သ့ၣ်အဒုး အကဲဝဲဒၣ်အဝဲသ့ၣ် ပာ်ဖှိၣ်ဝဲဒၣ်လၢဒ်သိးဝဲဒၣ်ကစၢ်ယွၤန့ၣ် လၢညါခါန့ၣ် အလဲၤထီၣ်ထူၣ်စုညါယါအံၤမ့ၢ်နီၤ. အဝဲတူၢ်သံသးလၢပဝဲနၤယၤတၢ်ဒဲးဘးဖိအဂီၢ်မ့ၢ်နီၤ. ကစၢ်ယွၤန့ၣ်အဲၣ်ပဝဲထဲထဲလဲၣ်. ပကထံၣ်ဘၣ်ဝဲဒၣ်လၢယိၤဟၣ်အဆၢဒိၣ် 3 အဆၢဖိ 16 န့ၣ် ဖဲအံၤန့ၣ် ဆိကမိၣ်ဖိမုၣ်ဖိခွါသ့ၣ်တဖၣ်န့ၣ် အကရိးဘံၣ်မဲာ်ဘၣ်န့ၢ်ယၤဒံးမ့ၢ်နီၤ. ကစၢ်ယွၤန့ၣ် အဲၣ်ပှၤထဲထဲလဲၣ်န့ၣ် အဝဲကတဲာ်ကတီၤဝဲဒၣ် အဝဲဒၣ်ကစၢ်ခရံာ်လၢပဝဲနၤယၤအဂီၢ်လၢအဟဲတူၢ်သံသးလၢထူၣ်စုညါအလိၤမ့ၢ်နီၤ. အဝဲဟံးထီၣ်ကွံာ်ဝဲဒၣ်ပတၢ်ဒဲးဘး ဒီးအဝဲပမ့ၢ်တူၢ်လိာ်အမးန့ၣ် ပတၢ်ဒဲးဘးပျၢ်မ့ၢ်နီၤ. အဃိန့ၣ် တၢ်သ့ၣ်တဖၣ်ယနၢ်ပၢၢ်က့ၤဝဲဒၣ်ဝံၤလီၢ်ခံ ဒီးယအၢၣ်လီၤယသးလၢယမ့ၢ်ဝဲဒၣ်ယွၤအဖိမုၣ်ဖိခွါ, ပကဲထီၣ်ယွၤအဖိမုၣ်ဖိခွါစ့ၢ်ကီး ပကဘၣ်အိၣ်မူဒ်လဲၣ်စ့ၢ်ကီးန့ၣ် သိၣ်လိနဲၣ်လိပဝဲခဲလၢာ်လီၤမ့ၢ်နီၤ. အဓိကလၢပကဘၣ်ပူၤဖျဲးဒီးရၤ လၢဖဲမ့ၢ်ကပျးတၢ်ဂီၤတခါန့ၣ်နီၤ မ့ၢ်တၢ်လၢအရ့ဒိၣ်လီၤမ့ၢ်နီၤ. အဃိန့ၣ် ယတူၢ်လိာ်က့ၤဝဲဒၣ်ကစၢ်ခရံာ်လၢပှၤမၤဒၢၣ်ပှၤမၤထီၣ်ထီၣ်ထီၣ်စုညါမ့ၢ်နီၤ ဆိကမိၣ်အညီဘၣ်. ခဲအံၤန့ၣ် ပလဲၤဘျီန့ၣ် ပဆူးပဆါဘၣ်န့ၣ် ပကိးတကဲဘၣ်မ့ၢ်နီၤ. ဖဲအံၤန့ၣ် မ့ၢ်က့ၤသမံသမိးဝဲခဲလၢာ်ခဲဆ့န့ၣ် အဝဲန့ၣ်ဘၣ်တၢ်မၤသံအီၤ ဘၣ်တၢ်တီၣ်အီၤန့ၣ် အဝဲဒၣ် အတၢ်ကမၣ်တအိၣ်နီတမံၤဘၣ်. အတမ့ၢ်ပှၤအၢဖိဘၣ်. အတမ့ၢ်လၢအလံၣ်အီၣ်လီအီၣ်တၢ်ဒ်သိးပဝဲနၤယၤဘၣ်. ပဝဲဒၣ်နၤယၤန့ၣ် ပတဲလံၣ်တၢ်သ့, ပတဲအဝဲဒၣ်လီတၢ်သ့ဒံးနီၤမ့ၢ်. ပမ့ၢ်တဃုာ်တၢ်ဒၣ်လဲာ်လၢပှၤတထံၣ်ပှၤလၢတၢ်ကမၣ်အဒိၣ်မုၢ်ဘၣ်န့ၣ်နီၤ, ပှၤထံၣ်ပှၤလၢအဝဲဒၣ်ပအိၣ်ဒီးတၢ်တဲ လၢပတဲလိာ်ကွဲတၢ်သ့ၣ် ပလံၣ်အီၣ်တၢ်သ့ၣ်တဘျီခီၣ်ကအိၣ်ဒံးလၢပပူၤလီၤမ့ၢ်နီၤ. အဃိန့ၣ် ပှၤလၢဟီၣ်ခိၣ်ချၢန့ၣ် ယွၤကလုၢ်ကထါတဲဝဲဒၣ်ပှၤဂ့ၤတဂၤမးတအိၣ်ဘၣ်မ့ၢ်နီၤ. အဝဲဒၣ်တူၢ်လိာ်သ့ဧါတသ့ဧါတသ့ၣ်ညါဘၣ်နီၤ. ယွၤကလုၢ်ကထါတဲပဝဲလီၤတံၢ်လၢယဲစ့ၢ်ကီးန့ၣ် ယတူၢ်လိာ်က့ၤဝဲဒၣ်မ့ၢ်နီၤ. ပအိၣ်မူဂ့ၤဂ့ၤဘၣ်ဆၣ်န့ၣ် ပမ့ၢ်ဝဲဒၣ်ပှၤတၢ်ဒဲးဘးဖိလီၤ ပဂ့ၤတသ့ဘၣ်. အဃိန့ၣ်နီၤ အဝဲဒၣ်ကစၢ်ခရံာ်ထီၣ်ထူၣ်စုညါန့ၣ် အဝဲဒၣ်အမ့ၢ်မ့ၢ်န့ၣ် ပကဘၣ်ထီၣ်မ့ၢ်နီၤ လၢအလီၢ်န့ၣ် ပကဘၣ်ထီၣ်ဘၣ်ဆၣ်န့ၣ် အဝဲအဲၣ်ဘၣ်ဝဲဒၣ်ပှၤဟီၣ်ခိၣ်ဖိ အဃိန့ၣ် ဟဲလီၤဝဲဒၣ်လၢဟီၣ်ခိၣ်ချၢတဘ့ၣ်အပူၤ လၢအပူၤကွံာ်အနံၣ် 2000 လၢပတအိၣ်ဖျဲၣ်ဘၣ်န့ၣ် ပၣ်ဃုာ်လံမ့ၢ်နီၤ. ပဝဲနၤယၤပပၣ်ဃုာ်လံမ့ၢ်နီၤ. ပမ့ၢ်တူၢ်လိာ်ခရံာ်န့ၣ် ပမ့ၢ်အၢၣ်လီၤတူၢ်လိာ်ဝဲဒၣ်လၢအတၢ်မၤတၢ်လၢထူၣ်စုညါလိၤန့ၣ်မ့ၢ်နီၤ ပပၣ်ဃုာ်လံ. အဃိန့ၣ် ယဲစ့ၢ်ကီး ယအိၣ်ဖျဲၣ်ကဒါအံၤ မ့ၢ်ကီးလၢာ်ဒီးန့ၣ် ယပၣ်ဃုာ်လံ ယတူၢ်လိာ်သ့လီၤမ့ၢ်နီၤ. အဃိန့ၣ် ပဝဲဒၣ်ဖိမုၣ်ဖိခွါကိးဒံကိးဂၤန့ၣ် ခဲအံၤန့ၣ် ပအိၣ်ဝဲဒၣ်ဒီး နီၢ်ခိ နီၢ်သး သးသမူသၢမံၤမ့ၢ်နီၤ. ဘၣ်သ့ၣ်သ့ၣ်ပကသ့ၣ်ညါဝဲဒၣ်ခံမံၤလီၤ ပကပလၢၢ်ဘၣ်လၢပတၢ်အိၣ်မူပူၤန့ၣ် နီၣ်ဂံၢ်တၢနီၢ်ခိ ပအိၣ်ဒီးနီၢ်ခိ တဘျီတခီၣ်ပကထံၣ်ဘၣ်ဝဲနီၢ်ခိတၢ်လီၤဘှံးတီၤတီၤ တၢ်သ့ၣ်မးနီၢ်ခိ သး ပသးတဖျၢၣ်န့ၣ် ဒုးပတၢ်ဘၣ်သး ယကဘၣ်သးကဲထီၣ်ကသံၣ်သရၣ်မုၣ်အဒိဒၣ်လီၤမ့ၢ်နီၤ ဟ့ၣ်တၢ်အဒိဒၣ်လီၤ ကၢ်သိးသုတၢ်ပလၢၢ် ယဘၣ်သးလဲၤလၢကီၢ်ချၢ နသးတဖျၢၣ်န့ၣ် ဒုးအဝဲ ပဘၣ်သးန့ၣ် ပဆိကမိၣ်ထီၣ်န့ၣ် ပသးန့ၣ်လဲၤတုၤလံ ဘၣ်ဆၣ်ပနီၢ်ခိန့ၣ်အိၣ်ဒံးဖဲအံၤလီၤ. အန့ၣ်တၢ်ခံမံၤလၢပပလၢၢ်ဘၣ်လၢပတၢ်အိၣ်မူပူၤနီၤ. မ့ၢ်နီၢ်သးတဖျၢၣ်လၢကစၢ်ယွၤဟ့ၣ်ပဝဲအဒုးသံလံမ့ၢ်နီၤ လၢအၤဒၣ်န့ၣ် နီၢ်အံၣ်အုးလၢစီၤအၤဒၣ်အီသံးသၣ်ဝံၤလီၢ်ခံန့ၣ် သံလံပာ်စၢၤလံမ့ၢ်နီၤ. ပဟဲအိၣ်ဖျဲၣ်လီၤက့ၤဝဲဒၣ်လၢပမ့ၢ်ပှၤတၢ်ဒဲးဘးဖိ ပဟဲလီၤစၢၤဝဲဒၣ်လၢနီၢ်အံၣ်အုးဒီးစီၤအၤဒၣ် အစၢၤအသွဲၣ်ကိးဂၤဒဲးလီၤ. ကီၤလၤဝါဖိမ့ၢ်ဂ့ၤ ကီၤလၤသူဖိမ့ၢ်ဂ့ၤ မ့ၢ်ဧါ ခဲအံၤန့ၣ် ပထံၣ်ဘၣ်ဝဲဒၣ်ပှၤကညီဖိလဲၤလဲၤလီၤ. ဘၣ်သ့ၣ်ပှၤဟဲက့ၤကဒါဖဲမုၢ်ကီၢ်ချၢတဒူၣ်အံၤ ပှၤဆိကမိၣ်လၢကလီၤဝါဖိတၢ်တဲကလီၤဝါလဲၤလဲၤလီၤ အမိၢ်ဒီးအကဲပှၤကညီ သုကလီၤကမၢကမၣ်မ့ၢ်နီၤ. န့ၣ်တမ့ၢ်ထဲလၢအဝဲဒၣ်ပဝဲပှၤကညီဖိဘၣ် ကဲယဲၢ်ဟီၣ်ခိၣ်ဖိခဲလၢာ်လီၤ ပဟဲလီၤစၢၤဝဲဒၣ်လၢ နီၢ်အံၣ်ဒီးစီၤအၤဒၣ်မ့ၢ်နီၤ အစၢၤအသွဲၣ်. အဃိန့ၣ် ကစၢ်ယွၤန့ၣ် ကတဲာ်ကတီၤဝဲဒၣ်အကျဲလၢဒ်သိးပသုတလဲၤလၢ ရၤတဂ့ၤအဂီၢ်န့ၣ်နီၤ အဟ့ၣ်လီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်လၢကဟဲလီၤ အဝဲဒၣ်အုၣ်က့ၤခီၣ်က့ၤပဝဲနၤယၤလၢဟီၣ်ခိၣ်ချၢအံၤမ့ၢ်နီၤ. အဃိန့ၣ် တၢ်သ့ၣ်တဖၣ်ယဒိးန့ၢ်ဘၣ်က့ၤဝံၤလီၢ်ခံန့ၣ် ယအိၣ်တသ့ဘၣ်နီၤ. ယအဲၣ်ဒိး ယသ့ၣ်နီၣ်ထီၣ်ဝဲဒၣ်ယမိၢ်ယပၢ်, သ့ၣ်နီၣ်ထီၣ်ဝဲဒၣ်ယဘူးယတံၢ်ဆွေမျိုးအကျါ လၢယကဘၣ်တဲဝဲသ့ၣ်လၢတၢ်ထူၣ်ဖျဲးလၢအဝဲသ့ၣ်ယဒိးန့ၢ်သ့ၣ်တဖၣ်အဂီၢ် ကစၢ်ယွၤအတၢ်မၤဂ့ၤသ့ၣ်တဖၣ်မ့ၢ်နီၤ. အဃိန့ၣ် ယအိၣ်တသ့ဘၣ်အဃိန့ၣ် ပကတဲာ်ကတီၤဝဲဒၣ်လၢပကဟးက့ၤဝဲဒၣ်လၢကီၢ်တဘ့ၣ်အပူၤန့ၣ် အဝဲဒၣ်တဖျးမဲာ်ဖိလီၤမ့ၢ်နီၤ. မ့မ့ၢ်န့ၣ် ပပှၤကဟဲက့ၤကီၢ်လၢယိၤကီၢ်အဂီၢ်န့ၣ် ပှၤကတဲာ်ကတီၤဝဲဒၣ်တၢ်လၢထးလံမ့ၢ်နီၤ. တဖျးမဲာ်ဖိန့ၣ် ပကတဲာ်ကတီၤဝဲဒၣ်ဒီးပတၢ်လၢာ်ဘူၣ်လီၤစ့သ့ၣ်ကအိၣ်ဝဲ ဒီးတကးဒံးဘၣ် ပဟဲက့ၤလၢကျဲလီၤ ပထံၣ်ဘၣ်ဝဲဒၣ်တၢ်ကီတၢ်ခဲအကလုာ်ကလုာ်လီၤမ့ၢ်နီၤ. ပှၤတနီၤနီၤဟဲက့ၤလၢကီၢ်ချၢန့ၣ် ပကွၢ်ဝဲဒၣ်လၢ အဝဲသ့ၣ်ဟးစဲးသးညါဒိလီၤဝဲဒၣ် YouTube ပူၤလၢ အဝဲဒၣ် ပဆိကမိၣ်လၢ အဝဲဒၣ် ယိၤကီၢ်ဒုးမုာ်ညါ အဝဲသ့ၣ်ဒိလီၤဝဲဒၣ်. ပဟဲက့ၤခဲအံၤန့ၣ် ယနီၢ်ကစၢ်ဒၣ်လဲာ် ယတူၢ်ဘၣ်ယကနီၢ်ကစၢ်တဂၤလီၤ. ယခိၣ်သၣ်ဃံမၤသးဒ်လဲၣ် ယမဲာ်သၣ်မၤသးဒ်လဲၣ် ယတၢ်ပလၢၢ်တဖၣ်န့ၣ် တအိၣ်လၢယပူၤဘၣ်. ဒီးယဆိကမိၣ်အနီၣ်ဂံၢ်တၢတထံၣ်လၢ အဝဲဒၣ်ပကဘၣ်ဟဲက့ၤအုၣ်သးဒီးပမိၢ်ပပၢ် လၢအဝဲဒၣ်ယွၤအဝဲဒၣ်လၢအမူဝဲတဂၤ ပကဘၣ်ဟဲက့ၤမဲာ်ဆှးန့ၢ်အဝဲသ့ၣ်လီၤ. အဃိန့ၣ် အဝဲဒၣ်ပဃ့ဘါထုကဖၣ်တ့ၢ်လံဝဲဒၣ်လၢပတၢ်အိၣ်ဖှိၣ်အပူၤမ့ၢ်နီၤ. ဒ်ပဘၣ်ဃ့ဘါထုကဖၣ်တ့ၢ်လံအသိးန့ၣ် ခဲအံၤတနံၤညါအံၤ အလၢထီၣ်ပှဲၤထီၣ်ဝဲဒၣ်လၢ ဒူၣ်ဖိထၢဖိအကျါမ့ၢ်နီၤ. ကစၢ်ယွၤစၢခီဖျိပဝဲ အန့ၣ်ကစၢ်ယွၤအိးထီၣ်န့ၢ်ဝဲဒၣ်ပကျဲမ့ၢ်နီၤ. အဃိန့ၣ် ပစံးဘျုးဝဲဒၣ်ကစၢ်ယွၤတဂၤလၢ အဝဲဒၣ်အမၤတၢ်လီၤလးအံၤနီၤ. အဝဲဒၣ်လီၤဆီဆီလၢပဝဲဒူၣ်ဖိထၢဖိအကျါလီၤမ့ၢ်နီၤ. အဃိန့ၣ် အဝဲဒၣ်ခါဆူညါန့ၣ် ပတၢ်ပညိၣ်အိၣ်ဒ်လဲၣ်ဒီး အဝဲဒၣ် ပတသ့ၣ်ညါဘၣ် ကစၢ်ယွၤကစၢခီဖျိဒံးပဝဲဒ်တသ့ၣ်ညါဘၣ်. တၢ်ပညိၣ်တခါလၢပဘၣ်သးလၢပဘူးတံၢ်ဆွေမျိုးအကျါကထူၣ်ဖျဲး တကးဒံးဘၣ် တမ့ၢ်လၢပဘူးတံၢ်ဆွေမျိုးအကျါဘၣ်. ပှၤလၢတသ့ၣ်ညါထူတသ့ၣ်ညါယွၤသ့ၣ်တဖၣ်စ့ၢ်ကီးန့ၣ် ပအဲၣ်ဒိးလၢအဝဲသ့ၣ်ကလဲၤဝဲဒၣ်လၢမူခိၣ်ဘီမုၢ်အကျဲစ့ၢ်ကီးလီၤမ့ၢ်နီၤ. အဃိန့ၣ် ဖဲမုၢ်ကီးယတဲပၠးဝဲဒၣ်ရၤမ့ၣ်အူတခါန့ၣ် တမ့ၢ်လၢပကလဲၤဘၣ်အိၣ်တကၠိၢ်ဖိဘၣ်, ပတဘၣ်လဲၤအိၣ်တသီဖိဘၣ်. ပမ့ၢ်ဘၣ်လဲၤကိးပသူန့ၣ် ပအိၣ်တဲအီၤ အိၣ်ဘှံး ပအိၣ်ဘှံးတသ့ဘၣ်နီၤ, ကသံၣ်ကသီလၢပကအီၣ်စ့ၢ်ကီးကကိၢ်ညါလီၤတအိၣ်ဘၣ်မ့ၢ်နီၤ. အဃိန့ၣ် ပကထံၣ်ဘၣ်ဝဲလံာ်စီဆှံအိၣ်လီၤမ့ၢ်နီၤ, သထ့ အဝဲဒၣ်သထ့ ဒီးအဝဲဒၣ်လါစူၤအဂ့ၢ် ဖဲန့ၣ်န့ၣ် ကျဲလၢပှၤလဲၤလၢမူခိၣ်ဘီမုၢ်ဒီးရၤန့ၣ် ပာ်ဖျါဝဲဒၣ်မ့ၢ်နီၤ. ပှၤတနီၤနီၤ ယကၢ်သိးပဝဲဒၣ်န့ၣ် ပအိၣ်လၢန့ၣ်န့ၣ် ပတုၤလၢပထူၣ်ဖျဲးဘျီ ပတဲဝဲဒၣ်လၢပှၤကညီ လီၤဂာ်လၢနသုလဲၤထီၣ်ဘၣ်မူခိၣ်ဘီမုၢ်န့ၣ် ပတလဲၤထီၣ်ဘၣ်ဘၣ် နာ်က့သ့ၣ်မူခိၣ်ဘီမုၢ်အရီၣ်န့ၣ်မ့ၢ်နီၤ ပပလၢၢ်ဝဲသ့လီၤမ့ၢ်နီၤ. ပကဲထီၣ်ယွၤအဖိမုၣ်ဖိခွါန့ၣ်မ့ၢ်နီၤ, ပကဲထီၣ်ယွၤအဖိမုၣ်ဖိခွါဝံၤလီၢ်ခံန့ၣ် ပမ့ၢ်တလဲၤတုၤဘၣ်ဒၣ်လဲာ် ပပလၢၢ်ဝဲဒၣ်သ့လီၤမ့ၢ်နီၤ. ယွၤကလုၢ်ကထါပာ်ဖျါဝဲဒၣ်လီၤတံၢ်လီၤဆဲးလၢ အဝဲဒၣ်လံာ်စီဆှံပူၤလံမ့ၢ်နီၤ. ဘၣ်မနုၤဃိလၢအဂၤတထံၣ်လၢယအဲၣ်ဒိးတဲဝဲဒၣ်လံာ်စီဆှံတဆၢအံၤမ့ၢ်နီၤ, မ့ၢ်တၢ်လီၤပျံၤလၢအဒိၣ်ကတၢၢ်လီၤမ့ၢ်နီၤ. ပှၤတနီၤနီၤန့ၣ် ဖးဝဲဒီးတနၢ်ပၢၢ်ဝဲဘၣ်. ပဝဲပှၤခရံာ်ဖိကိးလီၤသးဒၣ်လဲာ်န့ၣ် ဖးစ့ၢ်ကီးတနၢ်ပၢၢ်ဘၣ်မ့ၢ်နီၤ. ယွၤကလုၢ်ကထါအဝဲဒၣ်တတီၤန့ၣ် ဘၣ်မနုၤဃိလဲၣ်, အကဲပကထံၣ်ဘၣ်ဝဲလံာ်လီၣ်ဖျါစူၤ ပတဖးကျီဘၣ်, လီၤပျံၤထဲထဲလဲၣ်. လံာ်လီၣ်ဖျါစူၤန့ၣ် အဝဲတဲပၠးဝဲဒၣ်ဘၣ်ဃးဒီး ဟီၣ်ခိၣ်တဘ့ၣ်အံၤ အတၢ်အိၣ်သးမ့ၢ်ဂ့ၤ, အဝဲဘျီန့ၣ် မူခိၣ်ဘီမုၢ်စ့ၢ်ကီး အဝဲတဲဝဲဒၣ် ဟီၣ်ခိၣ်စ့ၢ်ကီးန့ၣ် အစိၤကကတၢၢ်ဟီၣ်ခိၣ် အဝဲဒၣ်မူခိၣ်ဘီမုၢ်စ့ၢ်ကီး အဝဲသ့ပၠးဝဲအါမး. အဃိန့ၣ် ပဝဲဒၣ်နအိၣ်လၢအံၤန့ၣ် ပအိၣ်ဒီးတၢ်ဆၢကတီၢ်သ့ၣ်တဖၣ်လၢပကမၤ ပကဖံးပကမၤမ့ၢ်ဧါ, ပအိၣ်ဒီးပကစၢ်တၢ်ဖျဲးပတၢ်ဆၢကတီၢ်လၢအံၤမ့ၢ်နီၤ. တၢ်ဂီၤတဖျၢၣ်အံၤ ကစၢ်ယွၤစ့ၢ်ကီးန့ၣ် အိၣ်ဒီးတၢ်ဆၢကတီၢ်လၢအဝဲအမၤတၢ်လၢအကစၢ်သနၢၣ်ဒၣ်ဝဲလီၤ. ပတသ့ၣ်ညါဘၣ်. အဃိန့ၣ် ကစၢ်ယွၤန့ၣ် အိၣ်ဒီးအတၢ်ဆၢကတီၢ်သံတၢ်လၢအဝဲဒၣ်ပှၤဟီၣ်ခိၣ်ဖိအဂီၢ်လီၤ. ကစၢ်ယွၤန့ၣ် ပမ့ၢ်ထံၣ်ဝဲဒၣ်ကစၢ်ခရံာ်န့ၣ် က့ၤထီၣ်ဝဲဒၣ်လၢမူခိၣ်န့ၣ် ခဲအံၤန့ၣ် န့ၢ်ဝဲဒၣ်အနံၣ် 2000 ဘျဲၣ်လံမ့ၢ်နီၤ. ကဟဲက့ၤဘူးထီၣ်လံမ့ၢ်နီၤ. အဝဲယွၤကလုၢ်ကထါစ့ၢ်ကီးပာ်ဖျါဝဲဒၣ် ပကဖးဝဲဒၣ်လံာ်မးသဲက့ၤဖးမ့ၢ်နီၤ. ပကဲဒၣ်ပှၤခရံာ်ဖိသ့ၣ်တဖၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး မးသဲအဆၢဒိၣ် 24 ပူၤစိၤန့ၣ် လၢထီၣ်ပှဲၤထီၣ်ဒီဒူၣ်လံနီၤ. ဘၣ်မနုၤဃိလဲၣ် ကစၢ်ယွၤန့ၣ် တယံာ်လၢၤဘၣ် ကဟဲက့ၤကိးဝဲဒၣ်အဖိမုၣ်ဖိခွါလီၤ. အဃိန့ၣ် တချုးကစၢ်ခရံာ်ဟဲက့ၤဒံးဘၣ်န့ၣ် ပကဒိးန့ၢ်ဘၣ်ဝဲတၢ်အုၣ်က့ၤခီၣ်က့ၤလီၤတံၢ်လီၤဆဲးအဂီၢ်န့ၣ် ပကသမံလိာ်ပသမူၤလီၤပသးမ့ၢ်နီၤ. အဃိန့ၣ် တၢ်သ့ၣ်တဖၣ်ယသ့ၣ်ညါဝဲဒၣ်ကစၢ်ယွၤအတၢ်ဖျဲးတစဲးဖိလီၤမ့ၢ်နီၤ. ပသ့ၣ်ညါဒုးခဲလၢာ်ဘၣ်မ့ၢ်နီၤ. အသိးန့ၣ်နီၤ အဝဲဒၣ်ယဟဲက့ၤကရီဝဲဒၣ်လၢယမိၢ်ယပၢ်အိၣ်မ့ၢ်နီၤ. ဘၣ်မနုၤဃိလဲၣ် မုၢ်တနံၤလၢကစၢ်ခရံာ်မ့ၢ်ဟဲက့ၤစိာ်ဝဲဒၣ် ပဝဲပှၤစီဆှံဖိ ပှၤစိာ်တၢ်စိာ်ထီၣ်န့ၣ်မ့ၢ်နီၤ အဝဲသ့ၣ်မ့ၢ်တပၣ်ဃုာ်ဘၣ်န့ၣ် အဝဲသ့ၣ်ကဘၣ်လဲၤလၢတၢ်ကီတၢ်ခဲအပူၤမ့ၢ်နီၤ. နမ့ၢ်ဒံးခဲအံၤန့ၣ် သုအိၣ်လၢကလီၤဝဲ သုထံတအိၣ်ဘၣ်, သုကအီၣ်ဘၣ်ခဲမုၢ်ဆ့ၣ်အဂီၢ် သုကဘၣ်လဲၤဖံးလဲၤမၤမ့ၢ်နီၤ. တၢ်သ့ၣ်တဖၣ်အံၤ အဝဲဒၣ်ယဖးဝဲဒၣ်လံာ်စီဆှံဒုးနၢ်ပၢၢ်ယၤအသိးန့ၣ် ယအိၣ်တသ့ဘၣ်မ့ၢ်နီၤ. ယဟဲက့ၤဝဲဒၣ်လၢယမိၢ်အိၣ်လီၤ. အဃိန့ၣ် ပကဖးဒိကနၣ်ဝဲဒၣ်လံာ်စီဆှံတတီၤဖဲ 2 ပ့းတရူးအဆၢဒိၣ် 3 အဆၢဖိ 8 တုၤလၢ 10 မ့ၢ်နီၤ. အဝဲဒၣ်ယအဲၣ်ဒိးဖးမ့ၢ်နီၤ, မ့ၢ်တၢ်လၢအရ့ဒိၣ်အဃိန့ၣ် တၢ်လၢယတဲဖဲမုၢ်ကီၢ်တဖၣ်န့ၣ် အိၣ်လၢလံာ်စီဆှံပူၤခဲလၢာ်လီၤ. အဃိန့ၣ် မ့ၢ်ကမၣ်စ့ၢ်ကီး ဝံသးစူၤပျၢ်လၢယတၢ်ဂံၢ်စံးဘၣ်စၢ်မ့ၢ်နီၤ. အဝဲဒၣ် 2 ပ့းတရူး အဆၢဒိၣ် 3 အဆၢဖိ 8 တုၤလၢ 10 န့ၣ် တဲဘၣ်ပှၤဒ်လဲၣ်နီၤ. ဘၣ်ဆၣ်ဒီးပှၤလၢတၢ်အဲၣ်အီၤသ့ၣ်ဧၢ, တၢ်အံၤတမံၤန့ၣ် သးပ့ၤနီၣ်သုဝဲတဂ့ၤ. လၢကစၢ်အမဲာ်ညါန့ၣ် မုၢ်တနံၤမၤအသးဒ်အနံၣ် 1000 အသိးဒီး နံၣ် 1000 မၤအသးဒ်မုၢ်တနံၤအသိးလီၤ. ဖဲအံၤန့ၣ် အဝဲလံာ်စီဆှံတဲဝဲဒၣ် ပဝဲဒၣ်ပအိၣ်လၢဟီၣ်ခိၣ်ချၢအံၤန့ၣ် ပမ့ၢ်က့ၤကွၢ်လၢကီၤလၤဝါအ calendar န့ၣ် အနံၣ် 2000 ဘျဲၣ်လံမ့ၢ်နီၤ. အဃိန့ၣ် လၢမူခိၣ်န့ၣ် တသီန့ၣ်လၢပအိၣ်န့ၣ် အနံၣ်လၢအံၤန့ၣ် အဝဲဒၣ်ယွၤကွဲးဝဲဒၣ်လၢအနံၣ် 1000 မ့ၢ်နီၤ, ကစၢ်ယွၤအနံၣ်. အဃိန့ၣ် ကစၢ်ယွၤအတၢ်ဆၢကတီၢ်လၢပတၢ်ဆၢကတီၢ်ဒ်သိးဘၣ် အဝဲတဲဝဲဒၣ်. အဃိန့ၣ် ကစၢ်ယွၤန့ၣ် ကစၢ်တမၤယံာ်မၤနီၢ်တၢ်လၢအတၢ်စံးပာ်အဂ့ၢ်အကျိၤ ဒ်ပှၤကညီတနီၤနီၤပာ်တၢ်မၤယံာ်မၤနီၢ်အသးန့ၣ်ဘၣ်. မ့မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤသးလီၤ. မ့မ့ၢ်ကစၢ်အမုၢ်နံၤတနံၤန့ၣ် ကဟဲဝဲဒ်တၢ်ဘျၣ်အသိးလီၤ. ဒီးလၢအပူၤန့ၣ် မူခိၣ်တဖၣ်ကဒံကွံာ်ဒံဖျိးလၢတၢ်သီၣ်ဖးဒိၣ်, ဒီးတၢ်မူပှၢ်တဖၣ်ကကဲထီၣ်, ဒီးကဒံကွံာ်ဝဲ, ဒီးဟီၣ်ခိၣ်ဒီးတၢ်မၤတဖၣ်လၢအပူၤန့ၣ် မ့ၣ်အူကအီၣ်ကွံာ်ဝဲလီၤ. လံာ်စီဆှံတဆၢအံၤ နမ့ၢ်က့ၤဖးန့ၣ် လီၤပျံၤတထဲလဲၣ်မ့ၢ်နီၤ. ကစၢ်ယွၤန့ၣ် အဝဲကဟဲက့ၤန့ၣ်မ့ၢ်နီၤ ဘူးထီၣ်လံစ့ၢ်ကီး အဝဲဒုးဟ့ၣ်ပလီၢ်ပဝဲ. အဃိန့ၣ် ကစၢ်အခ့န့ၣ် တဟဲက့ၤဒံးဘၣ်, ကစၢ်ခရံာ်တဟဲက့ၤဒံးဘၣ်. ဘၣ်မနုၤ အဝဲဝံသးစူၤဝဲဒၣ်နၤယၤပှၤဟီၣ်ခိၣ်ဖိသ့ၣ်တဖၣ်. ဘၣ်မနုၤဃိ နမ့ၢ်က့ၤကွၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်တနီၤနီၤခဲကနံၣ်အံၤ အဝဲတနီၤနီၤအိၣ်လၢကစၢ်ကျိၤကျါလီၤ. နတဲယွၤကလုၢ်ကထါဒၣ်လဲာ်န့ၣ် အဝဲအတတူၢ်လိာ်ဘၣ်. အဃိန့ၣ် ကစၢ်ယွၤန့ၣ် အဝံသးစူၤဝဲဒၣ်နၤယၤပှၤဟီၣ်ခိၣ်ဖိ ဒ်သိးအသုတဟးဂီၤလၢ အသုတလဲၤလၢတၢ်ဟးဂူာ်ဟးဂီၤတဂ့ၤ. တၢ်ဟးဂူာ်ဟးဂီၤန့ၣ် သုကဆိကမိၣ်လၢမုၢ်ဆ့ၣ်မုၢ်ဂီၤလၢ ပှၤတဂၤပှၤဟးဂီၤဖိအီသံးမူလၢကျဲကပၤ သုကဆိကမိၣ်ကန့ၣ်လီၤ. တၢ်ဟးဂီၤလၢသုကဟးဂီၤခါအံၤ သုကလဲၤတုၤလၢရၤအဂီၢ်လီၤ. အဝဲဘၣ်ယိၣ်ဝဲဒၣ်မ့ၢ်နီၤ. အဃိန့ၣ် သုကဟဲက့ၤပီၢ်ယၢ်လီၤက့ၤသးလၢ သုကဒိးန့ၢ်ဝဲဒၣ်ခရံာ်အတၢ်အုၣ်က့ၤခီၣ်က့ၤအဂီၢ်မ့ၢ်နီၤ. ကစၢ်ယွၤန့ၣ် ဝံသးစူၤပဝဲနၤယၤလီၤမ့ၢ်နီၤ. အဃိန့ၣ် ကစၢ်ခရံာ်မ့ၢ်ဟဲက့ၤန့ၣ် ကဟဲက့ၤစ့ၢ်ကီးဒ်တၢ်ဘျၣ်အသိးနီၤ. အဝဲဒၣ်ခဲမုၢ်ဆ့ၣ်ယကဟဲက့ၤလီၤ အဝဲတတဲနၤနၣ်ရံၣ်ဘၣ်. အဃိန့ၣ် အမ့ၢ်ဟဲက့ၤန့ၣ် ကဟဲက့ၤကၠီထီၣ်ဝဲဒၣ်ကစၢ်ယွၤအဖိမုၣ်ဖိခွါလီၤ. နၤယၤလၢပတမ့ၢ်တဒိးန့ၢ်ခရံာ် ပမ့ၢ်တကဲအဖိမုၣ်ဖိခွါန့ၣ် ပကအိၣ်တ့ၢ်လၢဟီၣ်ခိၣ်တဘ့ၣ်အချၢဘျီ ပအိၣ်တ့ၢ်စ့ၢ်ကီး ပတအိၣ်တ့ၢ်ယံာ်ဘၣ် ဖဲလံာ်စီဆှံပာ်ဖျါဝဲဒၣ်မ့ၢ်နီၤ. ဘၣ်မနုၤအဃိလဲၣ်, မူခိၣ်ဒီးဟီၣ်ခိၣ်န့ၣ် ကဟးဂီၤဝဲ ကစၢ်ယွၤတဲဝဲဒၣ်ဖဲအံၤန့ၣ် အဝဲအကဟးဂီၤမတၤဒ်လဲၣ်, အကဟးဂီၤဝဲဒၣ်လၢမ့ၣ်အူ ဒီးမူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ဘျီ နၤယၤကလဲၤအိၣ်ဖဲလဲၣ်. ပအိၣ်သ့လၢအဟီၣ်ခိၣ်တဘ့ၣ်, ပအိၣ်တသ့ဘၣ်, ပကဘၣ်သံဝဲကိးဂၤဒဲးလီၤမ့ၢ်နီၤ. ဘၣ်မနုၤအဃိလဲၣ်, ပမ့ၢ်ပှၤတၢ်ဒဲးဘးဖိ, လံာ်စီဆှံပာ်ဖျါဝဲဒၣ်လၢ တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. ပဝဲနၤယၤ ပကဘၣ်သံကိးဂၤဒဲးလီၤ. ပတပူၤနီတဂၤဘၣ်လၢတၢ်သံ. အဃိန့ၣ် ဖဲအံၤန့ၣ် အဝဲ ပမ့ၢ်တသံဘၣ်ဒၣ်လဲာ်ခဲ ပမ့ၢ်မူဒ်လဲၣ်န့ၣ် မုၢ်တနံၤန့ၣ် ကစၢ်ယွၤကမၤဟးဂီၤဝဲဒၣ်လၢမ့ၣ်အူလၢဟီၣ်ခိၣ်တဘ့ၣ်, တၢ်ခဲလၢာ်လၢအအိၣ်လၢဟီၣ်ခိၣ်တဘ့ၣ်အပူၤ ပကထံၣ်ဘၣ်သ့ၣ်မ့ၢ်ဂ့ၤ, ဝၣ်မ့ၢ်ဂ့ၤ, ဟံၣ်တၢ်မ့ၢ်ဂ့ၤနီၤ, ကယဲၢ်လၢတၢ်ဘၣ်တ့လၢပှၤကညီထွံၣ်ထီၣ်မ့ၢ်ဂ့ၤ ကစၢ်ယွၤတ့ပာ်မ့ၢ် ကဟးဂီၤခဲလၢာ်လီၤ. တအိၣ်နီတမံၤလၢၤဘၣ်. အဃိန့ၣ် နၤယၤန့ၣ် ပကလဲၤအိၣ်ဖဲလဲၣ်, ပကဆိကမိၣ်လီၤပသးမ့ၢ်နီၤ. အဃိန့ၣ် တၢ်သ့ၣ်တဖၣ်ယထံၣ်ဝံၤလီၢ်ခံန့ၣ် ယအိၣ်တသ့ဘၣ်အဃိန့ၣ် အဝဲဖဲမုၢ်ကီၢ်ယတဲပၠးတ့ၢ်လံမ့ၢ်နီၤ, ပှၤကညီန့ၣ် အိၣ်ဝဲဒၣ်နီၢ်ခိနီၢ်သး သၢမံၤအံၤမ့ၢ်နီၤ. ပနီၢ်သးတဖျၢၣ်န့ၣ် အရ့ဒိၣ်ကတၢၢ်လၢ အဝဲဒၣ်ပနီၢ်ခိမ့ၢ်သံလံ, အဝဲဒၣ်ပသးတဖျၢၣ်န့ၣ် ပမ့ၢ်သံလံဘၣ်ဆၣ် ပနီၢ်သးလၢကစၢ်ယွၤဟ့ၣ်ပဝဲန့ၣ် သံတသ့ဘၣ်မ့ၢ်နီၤ. ကဘၣ်လဲၤဝဲဒၣ်တၢ်လီၢ်ခံတီၤ ဖဲမုၢ်ကီၢ်လၢယပၠးဝဲလၢမ့ၢ်နီၤ. အဃိန့ၣ် တၢ်လီၢ်ခံတီၤန့ၣ် ပကဘၣ်မၤလီၤတံၢ်အီၤလီၤတံၢ်လီၤဆဲးလၢတချုးလၢပသံဘၣ်, ဖိသၣ်မ့ၢ်ဂ့ၤ သးပှၢ်မ့ၢ်ဂ့ၤ ခဲလၢာ်လီၤမ့ၢ်နီၤ. အဃိန့ၣ် အီ တနီၤနီၤကတဲဝဲဒၣ်လၢ ယဒိးဘျၢထံဝံၤလံနီၤ, ယကဲထီၣ်ပှၤခရံာ်ဖိလံ, အဝဲသ့ၣ်ကဆိကမိၣ်ဘၣ်ဖုးဝဲအိၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤ ပတစ့ပၠးသုဘၣ်, ပတဟဲတဲသုလၢဘၣ်ဃးဒီးပှၤခရံာ်ဖိအဂ့ၢ်အကျိၤဘၣ်, ပတဟဲတဲသုလၢတၢ်ဘူၣ်တၢ်ဘါအဂ့ၢ်ဘၣ်, ပဟဲက့ၤလၢပကအုၣ်သးလၢကစၢ်ယွၤအတၢ်အုၣ်က့ၤခီၣ်က့ၤလီၤမ့ၢ်နီၤ. အဃိန့ၣ် လံာ်စီဆှံအဂၤတတီၤတတီၤလီၤမ့ၢ်နီၤ, ယကမၤကတၢၢ်က့ၤဝဲဒၣ် ဘၣ်မနုၤဃိလဲၣ် အဝဲဒၣ်အိၣ်ဝဲဒၣ်လၢ လံာ်လီၣ်ဖျါပူၤမ့ၢ်နီၤ, အဝဲဒၣ်ယကစ့ပၠးက့ၤကန့ၣ်လီၤမ့ၢ်နီၤ. ဘၣ်မနုၤလဲၣ် လံာ်လီၣ်ဖျါအဆၢဒိၣ် 20 ပူၤန့ၣ် ပကထံၣ်ဘၣ်ဝဲဒၣ်လၢ မုၢ်တနံၤပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဘၣ်က့ၤဒိးဝဲဒၣ်တၢ်စံၣ်ညီၣ်လၢ ကစၢ်ခရံာ်မဲာ်ညါမ့ၢ်နီၤ. အဃိန့ၣ် ဖိသၣ်မ့ၢ်ဂ့ၤ ပှၤသးပှၢ်မ့ၢ်ဂ့ၤ ပမ့ၢ်သံဝံၤအလီၢ်ခံန့ၣ် ပကဘၣ်က့ၤဒိးဝဲဒၣ်တၢ်စံၣ်ညီၣ်ကိးဂၤဒဲးလီၤ. ပတပူၤဒီးတၢ်စံၣ်ညီၣ်နီတဂၤဘၣ်. အဃိန့ၣ် တၢ်စံၣ်ညီၣ်န့ၣ် ကအိၣ်ဝဲဒၣ်လၢအပတီၢ်, ဘၣ်ဆၣ်န့ၣ် ပှၤလၢတဒိးန့ၢ်ခရံာ်အဂီၢ်ဒီး တၢ်စံၣ်ညီၣ်လၢကစၢ်ယွၤကစံၣ်ညီၣ်ပဝဲန့ၣ် ဒ်ပမၤတၢ်အသိးန့ၣ် ပမ့ၢ်တဒိးန့ၢ်ခရံာ်ဘၣ်န့ၣ် ပကဘၣ်လဲၤဝဲဒၣ်လၢရၤပူၤလီၤတံၢ်လံမ့ၢ်နီၤ. အဃိန့ၣ် သုအဲၣ်ဒိးလဲၤနီတဂၤဘၣ်မ့ၢ်နီၤ, နမ့ၢ်အဲၣ်ဒိးစးဒုး ပှၤတအဲၣ်ဒိးလဲၤနီတဂၤဘၣ်, အဲၣ်ဒိးလဲၤဝဲဒၣ်လၢမူခိၣ်ဘီမုၢ်အကျဲယဲအံၤမ့ၢ်နီၤ, အဝဲပာ်ဖှိၣ်ဝဲဒၣ် မူခိၣ်ဘီမုၢ်အကျဲန့ၣ် မုာ်ထဲလဲၣ်မ့ၢ်နီၤ, ပအဲၣ်ဒိးလဲၤလီၤ, ပတအဲၣ်ဒိးသံဘၣ်, ပတအဲၣ်ဒိးဆူးဆါဘၣ်မ့ၢ်ဧါ, ကိးဂၤဒဲးလီၤ, ပမ့ၢ်စးဒုးပကလဲၤလီၤ. ဘၣ်ဆၣ်န့ၣ် တနီၤနီၤန့ၣ် အါကလဲၤမူခိၣ်ဧါ ကလဲၤဖဲလဲၣ်တကျၢၤဘၣ် အိၣ်ဒီးဒူၣ်ညါမ့ၢ်နီၤ, ပမၤဝဲဒၣ်တၢ်သးခုကစီၣ်လၢအဝဲဒၣ်ကီၢ်အမဲရကၤပူၤသ့ၣ်တဖၣ်န့ၣ် ပဟးစးဝဲဒၣ်ဒီး အဝဲဒၣ်ပှၤကညီသ့ၣ်တဖၣ်မ့ၢ်နီၤ, အဝဲသ့ၣ်တသ့ၣ်ညါဘၣ်နီၤ. အဃိန့ၣ် လီၤသးဘၣ်ဒိတထဲလဲၣ်နီၤ ပကဲထီၣ်ဝဲဒၣ် ပှၤကညီဖိအံၤနီၤ ပတၢ်အိၣ်မူန့ၣ် ပကမၤကတၢၢ်အီၤဖဲဟီၣ်ခိၣ်တဘ့ၣ်အပူၤလီၤဧါနီၤ. အဘၣ်ကက့ၤသမံသမိးလီၤပသးမ့ၢ်နီၤ. ယနာ်စ့ၢ်ကီးလၢသုစ့ၢ်ကီးန့ၣ် အဝဲသုတမ့ၢ်အဝဲဒၣ် ဒ်န့ၣ်တဂ့ၤဝဲမ့ၢ်နီၤ. အဝဲဒၣ် ပကဒိးန့ၢ်ဝဲဒၣ်ခရံာ်အတၢ်အုၣ်က့ၤခီၣ်က့ၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်လီၤ. အဃိန့ၣ် နဆိကမိၣ်လီၤသး ယသ့ၣ်ညါလံ ယနၢ်ပၢၢ်လံ တနီၤနီၤန့ၣ်ကအိၣ်ဝဲလီၤ ဘၣ်သ့ၣ်သ့ၣ်မ့ၢ်နီၤ. ဘၣ်ဆၣ်န့ၣ်နီၤ အဝဲဒၣ်လၢတနံၤညါအံၤန့ၣ် တၢ်အုၣ်သးဖုၣ်ကိာ်လီၤမ့ၢ်နီၤ. ပမ့ၢ်တဲဒုးကတၢၢ်လီၤ ပှၤကနၣ်တကဲလၢၤဘၣ်လံန့ၣ် ပှၤဟးဖှဲးလီၤဘဲလံဘၣ်သ့ၣ်သ့ၣ်မ့ၢ်နီၤ. အဃိန့ၣ်နီၤ ခဲကီးန့ၣ် သရၣ်ကဃိ အဝဲဒၣ်ကဟ့ၣ်ဟ့ၣ်ဘါသုဒ်လၢယွၤကလုၢ်ကထါမ့ၢ်နီၤ. ခဲန့ၣ် အကဲဒၣ်အံၤ တၢ်အုၣ်သးလၢယကစၢ်ဒၣ်ဝဲအဂီၢ်လၢယဒိးန့ၢ်ဝဲဒၣ်ခရံာ်အတၢ်အုၣ်က့ၤခီၣ်က့ၤဝံၤအလီၢ်ခံန့ၣ် ယအဲၣ်ဒိးဝဲဒၣ်လၢပှၤကညီကိးဂၤဒဲးလၢအပူၤန့ၣ် ယထံၣ်ဝဲဒၣ်တၢ်အိၣ်တမံၤမ့ၢ်နီၤ. အလုၢ်ပှ့ၤဒိၣ်န့ၢ်ဒံးတၢ်ခဲလၢာ်မ့ၢ်နီၤ. ယတဲတသ့ဘၣ်မ့ၢ်နီၤ. ဘၣ်မနုၤဃိလဲၣ် ပဝဲဒၣ်ပအိၣ်မူလၢဟီၣ်ခိၣ်ချၢန့ၣ် ပကပာ်ဒိၣ်ဝဲဒၣ်မတၤဒ်လဲၣ် ပနီၢ်ခိ ဒီးပတၢ်ဘၣ်သးသ့ၣ်လီၤ. တၢ်အံၤသ့ၣ်ကစၢ်ယွၤန့ၣ် အဝဲပာ်ဒိၣ်ပာ်လုၢ်ပာ်ပှ့ၤဝဲဒၣ်ပနီၢ်သး ဖဲမ့ၢ်ကီးပတဲလံနီၤ ကစၢ်ယွၤန့ၣ်လိၣ်ဘၣ်ဝဲဒၣ် ပှၤကိးဂၤဒဲးကတုၤလၢတၢ်အုၣ်က့ၤခီၣ်က့ၤဒံးဧါန့ၣ်. အဃိန့ၣ် ဝံသးစူၤပဝဲဒီးအိၣ်ခိးဝဲဒၣ်လၢပကဟဲက့ၤလၢတၢ်ပီၢ်ယၢ်အပူၤလၢပကဒိးန့ၢ်ဝဲဒၣ်ခရံာ်အတၢ်အုၣ်က့ၤခီၣ်က့ၤလီၤ. အဃိန့ၣ် ယနီၢ်ကစၢ်ဒၣ်လဲာ်န့ၣ် ခဲအံၤစ့ၢ်ကီး အဝဲဒၣ်ဘူးတံၢ်စ့ၣ်မံၤအကျါန့ၣ်နီၤ ယထံၣ်ဝဲဒၣ်လၢတၢ်လုၢ်ဒိၣ်ပှ့ၤဒိၣ်အိၣ်အသိးန့ၣ် ယဂုာ်ကျဲးစၢးဟဲက့ၤဒီး တူၢ်ဆါယသး ယဟ့ၣ်တၢ်ဆၢကတီၢ်မ့ၢ်ဂ့ၤ ယဟ့ၣ်အဝဲဒၣ်ကျိၣ်စ့မၤလၢာ်ဝဲဒၣ်မ့ၢ်ဂ့ၤနီၤ ခဲလၢာ်လီၤ. ပဟဲက့ၤခဲအံၤန့ၣ် ယအဲၣ်ဒိးအုၣ်သးတစဲးဖိမ့ၢ်နီၤ. ပဟဲက့ၤန့ၣ် ပကမၤဝဲဒၣ်တၢ်ပျီၢ်လၢပကဟးမးန့ၣ် တၢ်ဆၢကတီၢ်တအိၣ်ဘၣ်. ဘၣ်မနုၤဃိလဲၣ် ပဟဲက့ၤထံၣ်လိာ်သးလၢပဘူးတံၢ်စ့ၣ်မံၤပူၤဘျီန့ၣ် ပတဲအဝဲသ့ၣ်လၢ ပမ့ၢ်စဲးန့ၢ်အဝဲသ့ၣ်လၢကစၢ်ခရံာ်အဝဲအဂ့ၢ်အကျိၤခဲလၢာ်လီၤမ့ၢ်နီၤ. အဃိန့ၣ် အဝဲဒၣ်တၢ်သ့ၣ်တဖၣ်အံၤ ကစၢ်ယွၤအတၢ်ဖျါလၢပဂီၢ်မ့ၢ် ဒ်ပဃ့တ့ၢ်လံအသိးန့ၣ် ကစၢ်ယွၤန့ၣ် အဝဲမၤတၢ်လီၤလးမ့ၢ်နီၤ. အဃိန့ၣ် ယကမၤကတၢၢ်ဖဲအံၤလီၤ. ဒီးယစံးဘျုးစ့ၢ်ကီးသုလၢအဒိကနၣ်တၢ်ကိးဒံကိးဂၤဒဲး, ယနာ်စ့ၢ်ကီးလၢယအုၣ်သးသ့ၣ်တဖၣ်ကမ့ၢ်ဝဲဒၣ်တၢ်ဂံၢ်တၢ်ဘါလၢသုဂီၢ်စ့ၢ်ကီး ကဲထီၣ်ဝဲဒၣ်တၢ်မၤလိလၢသုဂီၢ်စ့ၢ်ကီးလီၤနီၤ. အဃိန့ၣ် ကစၢ်ယွၤလၢအမူဝဲတဂၤအံၤ ဒီးအမံၤဘၣ်တၢ်မၤလၤကပီၤ ဒီးယမၤလၤကပီၤ အဝဲဒၣ်အီၤမ့ၢ်နီၤ. အဝဲဒၣ်လၢသုစ့ၢ်ကီး ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးလီၤနီၤ. တၢ်ဘျုးလီၤမ့ၢ်နီၤ. တၢ်ဘျုးလီၤနီၤ. ပစံးဘျုးက့ၤပသရၣ်မုၣ်နီၤ အဝဲအုၣ်သးလီၤတံၢ်လီၤဆဲးလၢကစၢ်ယွၤမၤတၢ်လီၤလးမၤတၢ်ဒိၣ်လၢအဂီၢ် အဃိသတးဒီးန့ၣ်နီၤ အဝဲဟဲက့ၤလၢကစၢ်ယွၤအဂံၢ်အဘါဒီးပာ်ဖျါထီၣ်က့ၤဝဲဒၣ် အတၢ်အုၣ်သးလၢလၢပှဲၤပှဲၤ လၢတံၤဖိသကိးဖိကျါမ့ၢ်ဂ့ၤ, လၢဒီပုၢ်ဒီဝဲၢ်ကျါမ့ၢ်ဂ့ၤ, လၢမိၢ်ပၢ်မုၢ်ဂၢ်ဖါတံၢ်အကျါသ့ၣ်တဖၣ်မ့ၢ်ဂ့ၤနီၤ မ့ၢ်တၢ်လၢတၢ်ပှဲၤ အဃိသတးဒီးပစံးဘျုးက့ၤပသရၣ်မုၣ်ဒိၣ်မး. ခဲအံၤပကလဲၤ ပကနၢ်ဟူဒီးတၢ်ဟ့ၣ်ဂံၢ်ဘါလၢပသရၣ်ဒီးမး. အဆိန့ၣ်နီၤ စံးဘျုးယွၤမ့ၢ်နီၤ လၢဒိးန့ၢ်ဘၣ်တၢ်ခွဲးတၢ်ယာ် ဒီးဒိးန့ၢ်ဘၣ်တၢ်ဆၢကတီၢ်ဒ်အံၤမ့ၢ်နီၤ. အဝဲတၢတၢန့ၣ်အီၤဒ်န့ၣ် အဲၣ်ဒိးတဲဒ်လဲၣ်န့ၣ် ပဝဲ ပအိၣ်လၢ အဝဲအမဲရကၤမ့ၢ်နီၤ ပအိၣ်သနာ်က့န့ၣ်န့ၣ် ပကဲလီၤထံဖိကီၢ်ဖိ ခီဖျိလၢနမ့ၢ်ကဲလီၤထံဖိကီၢ်ဖိမးန့ၣ်န့ၣ် နဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးဒီးအဝဲသ့ၣ်ထံဖိကီၢ်ဖိမ့ၢ်နီၤ. သနာ်က့န့ၣ်န့ၣ် ပနီၢ်ကစၢ်ဒၣ်ဝဲအီၤဒ်န့ၣ် လၢပတၢ်အီၣ်တၢ်အီ တၢ်ပာ်သူၣ်ပာ်သး တၢ်သကဲးပဝးခဲလၢာ်ခဲဆ့န့ၣ်န့ၣ် ဒ်သိးဒီးအဝဲအံၤလီၤမ့ၢ်နီၤ. ပအိၣ်လၢန့ၣ်န့ၣ် အဝဲလီၤဆီလိာ်သးလီၤ. ကီၤလၤဝါသ့ၣ် အသုဝဲသ့ၣ်န့ၣ်အိၣ်န့ၣ် အသ့ၣ်တၢ်သကဲးပဝးတမံၤ ပဝဲပအိၣ်န့ၣ်တမံၤ သနာ်က့ထံဖိကီၢ်ဖိအီၤဒ်သိးသိးမ့ၢ်နီၤ. သနာ်က့ပတၢ်သကဲးပဝးတၢ်ခဲလၢာ်ခဲဆ့န့ၣ် ဒ်အံၤခဲလၢာ်လီၤမ့ၢ်နီၤ. အဝဲဆီတလဲတန့ၢ်ဘၣ်. သနာ်က့လၢပဖိသ့ၣ်တဖၣ်အလီၢ်ဒ်န့ၣ် အသ့ၣ်တထံၣ်ဘၣ်တၢ်သ့ၣ်တဖၣ်အံၤဘၣ်မ့ၢ်နီၤ. အသ့ၣ်အီၤဒ်န့ၣ်အီၤဒ်န့ၣ် သနာ်က့န့ၣ် ထံၣ်ဘၣ်ဝဲဒၣ်လၢပအိၣ်လၢဟံၣ်အီၤ ပအိၣ်အီၣ်ပအီသ့ၣ်အလီၤဆီန့ၢ်ဒံးပှၤဂၤဒံးမ့ၢ် ထံကီၢ်ဝဲန့ၣ်အီၣ်တၢ်ဒံးမ့ၢ်နီၤ. အဝဲန့ၣ်န့ၣ် ထံၣ်ဝဲဒၣ်ဒ်န့ၣ်မ့ၢ်နီၤ. ဘျီဂၤတမံၤအီၤဒ်န့ၣ် ယအဲၣ်ဒိးတဲယၤလၢန့ၣ် အဝဲစံးဘျုးယွၤမ့ၢ်နီၤ. ဘျီဒီး စံးဘျုးဘၣ်ပဝဲတၢ်အိၣ်ဖှိၣ် ဖဲကလီၤဂီၤအံၤမ့ၢ်နီၤ. ပဝဲဒၣ်သ့ၣ်တဖၣ်အံၤန့ၣ် ပဟဲက့ၤလီၤအီၤဒ်န့ၣ် ပတမ့ၢ်တၢ်အိၣ်ဖှိၣ်သရၣ်ဘၣ်မ့ၢ်နီၤ. သနာ်က့ပမၤတၢ်လၢတၢ်အိၣ်ဖှိၣ်ပူၤ ဒီးဒ်မုၢ်ကၢဒီး အဝဲအံၤန့ၣ် သရၣ်မုၣ်ညၣ်ဝါ အဝဲမ့ၢ်ပှၤလၢပၢၤစ့လၢတၢ်အိၣ်ဖှိၣ်ပူၤ ဘျီဒ်န့ၣ် အဝဲဒၣ်လၢ ပိာ်မုၣ်ကရၢတက့စ့ၢ်ကီးန့ၣ် အဝဲမၤစၢၤတၢ် ဘျီဒီး လၢတၢ်ဟးတဲယွၤကလုၢ်ယွၤကထါအုၣ်သးလၢဟံၣ်တဖျၢၣ်တဖျၢၣ်ဟးတကျိးပဲတြီစ့ၢ်ကီးန့ၣ် အဝဲန့ၣ် မၤဝဲဒၣ် ဒီးယနီၢ်ကစၢ်ဒၣ်ဝဲန့ၣ် ယမ့ၢ်ဝဲဒၣ် Sunday School သရၣ်မ့ၢ်နီၤ, ဒ်သိးလၢသိၣ်လိဖိသၣ်ဆံးဆံးဖိကဲအံၤမ့ၢ်နီၤ ဘၣ်ဃးဒီးယွၤကလုၢ်ယွၤကထါ, ဘျီဒ်န့ၣ် အဝဲယမၤစၢၤလၢတၢ်ကျိးထံတၢ်လၢကလီၤဝါကျိး ဒ်သိးလၢ ပသရိာ်န့ၣ် ပှၤနီၢ်ဒိၣ်မ့ၢ်ပှၤကညီ ဒီးဖိသၣ်သ့ၣ်တဖၣ်ဒီး အံၤကဲအံၤန့ၣ် တဲပှၤကညီတဘၣ်လၢၤဘၣ် တဲကနဲကလီၤဝါကျိးလီၤ. အဃိသတးန့ၣ် ဒ်သိးအသ့ၣ်ကသ့ၣ်ညါယွၤကလုၢ်ယွၤကထါအဂီၢ်န့ၣ် ပဘၣ်ကျိးထံအီၤလၢကလီၤဝါကျိးမးန့ၣ် အသ့ၣ်နၢ်ဟူဒီးသ့ၣ်ညါဝဲဒၣ်. အဃ ဃိသတးန့ၣ် အဝဲ ပဘၣ်မၤဒၣ်ကန့ၣ် ဘျီလၢတၢ်ဟးတကျိးပဲတြီ ပဲတြီတၢ် တဲယအုၣ်သးသ့ၣ်တဖၣ်စ့ၢ်ကီးန့ၣ် ယမၤစ့ၢ်ကီးမ့ၢ်နီၤ. ယအဲၣ်ဒိးတဲန့ၣ်ဒ်လဲၣ်န့ၣ် ပဟဲက့ၤလၢအီၤဒ်န့ၣ် လၢတၢ်အိၣ်ဖှိၣ်အီၤဒ်န့ၣ် အိၣ်ဝဲဒၣ်လၢ အိၣ်ဒီးအလီၢ်အသနၢၣ်ဒၣ်ဝဲ သနာ်က့န့ၣ်အီၤဒ်န့ၣ် ဟ့ၣ်ပှၤတၢ်ခွဲးတၢ်ယာ် လၢ ပကတဲယွၤကလုၢ်ယၤထါကါအံၤမ့ၢ်နီၤ. အဃိသတးဒီး အဝဲပသးခု ဒီးပစံးဘျုးဘၣ်အဝဲဒၣ် ယွၤဒီးစံးဘျုးဘၣ်သုကိးဂၤဒဲးမ့ၢ်နီၤ. ဘၣ်မနုၤဃိလဲၣ်အီၤဒ်န့ၣ် အဂၤတမံၤအီၤဒ်န့ၣ် ပဟဲက့ၤအီၤပတၢ်ပညိၣ်အီၤဒ်န့ၣ် အိၣ်ခံမံၤမ့ၢ်နီၤ. တၢတမံၤန့ၣ် လၢပကဟဲက့ၤထံၣ်လိာ်သးလၢ ဘူးတံၢ်ဆွေမျိုး မ့ၢ်နီၤ လၢတထံၣ်ဘၣ်လိာ်သးဘၣ်လီၤဖးယံာ်လံ. ခံထံၣ်တထံၣ်အီၤဒ်န့ၣ် လၢပကအုၣ်ပသးလၢယွၤအဂ့ၢ်အကျိၤမ့ၢ်နီၤ. အဃိသတးဒီး အဝဲပသးဆူၣ်ဒီးပသးအိၣ်လၢပအဲၣ်ဒိးမၤမ့ၢ်နီၤ. အဝဲန့ၣ် အဲၣ်ဒိးတဲတၢ်ဝဲန့ၣ်မ့ၢ်နီၤ. လၢပတၢ်အုၣ်သးလၢယွၤကလုၢ်ယၤထါ ဘၣ်မနုၤဃိလၢပ တမ့ၢ်ထဲလၢတၢ်အိၣ်ဖှိၣ်သရၣ်လဲၣ်, ဒီးတမ့ၢ်ထဲလၢပှၤလၢအဝဲပတဲလဲၣ် တရူးသရၣ်သ့ၣ်တဖၣ်လဲၣ် လၢအုၣ်သးလၢပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ်လဲၣ်. ဘၣ်မနုၤဃိပဝဲဒၣ်သ့ၣ်တဖၣ်လၢတူၢ်လိာ်ကစၢ်ယ့ၣ်ၡူးခရံာ် ဒီးဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဒီး ဟးအုၣ်သးလၢပှၤဂၤတဲကစၢ်ယ့ၣ်ၡူးခရံာ်အဂ့ၢ်လဲၣ်န့ၣ် ပအဲၣ်ဒိးကွၢ်လၢလံာ်စီဆှံအဝဲတတီၤခံတီၤမ့ၢ်နီၤ. ပမ့ၢ်ကွၢ်လၢမးသဲအဆၢဒိၣ် 28 အဆၢဖိ 19, 20 ပူၤန့ၣ် ပသ့ၣ်ညါခဲလၢာ်လီၤမ့ၢ်နီၤ. အဝဲန့ၣ် ကစၢ်ယ့ၣ်ၡူးခရံာ်တချုးလၢအက့ၤထီၣ်ဒံးလၢ မူခိၣ်ဘီမုၢ်ဘၣ်န့ၣ် အဝဲဟ့ၣ်လီၤဝဲဒၣ် ပှၤလၢအပိာ်အခံ အပျဲၢ်အဘီၣ်သ့ၣ်တဖၣ် ကိးဒံနီၣ်ဒဲး ဟ့ၣ်လီၤဝဲဒၣ်အမူဒါလၢမနုၤလဲၣ်န့ၣ်န့ၣ် လၢ ပမ့ၢ်ဖးန့ၣ်ဖဲန့ၣ်လဲၣ် တဲဝဲဒၣ်လၢ မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ဖဲန့ၣ် အၤမ့ၣ်. ဖဲန့ၣ်ပထံၣ်ဘၣ်ဒၣ်ဖဲန့ၣ်နီၤ. ဘျီန့ၣ်ပမ့ၢ်ကွၢ်ဒီးလၢ မၤတၢ်အဆၢဒိၣ် 1 အဆၢဖိ 8 အပူၤစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢမနုၤလဲၣ်. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိကမီၤ, ဒီးသုကကဲထီၣ်ယပှၤအုၣ်သးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ညါ, ဒီးစၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. အဃိသတးဒီး ဘၣ်မနုၤဃိလဲၣ်န့ၣ်န့ၣ် ပဝဲဒၣ်ပှၤလၢစူၢ်က့ၤနာ်က့ၤခရံာ်, ပှၤလၢတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အဝဲန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤပဝဲဒၣ်ကိးဒံနီၣ်ဒဲး ပမူပဒါလၢ ပကဘၣ်အုၣ်ပသးလၢကစၢ်ယ့ၣ်ၡူးခရံာ်အဂ့ၢ်, လၢအဝဲတူၢ်သံပသးလၢပဂီၢ် လၢပတၢ်ဒဲးဘး လၢပကဘၣ်တူၢ်လၢပနီၢ်ကစၢ်ဒၣ်ဝဲ, တၢ်သံလၢပကဘၣ်တူၢ်လၢပနီၢ်ကစၢ်ဒၣ်ဝဲန့ၣ်န့ၣ် အဝဲဟဲတူၢ်န့ၢ်ပဂီၢ်, ဒီးပမ့ၢ်တူၢ်လိာ်အီၤန့ၣ်န့ၣ် ပတဘၣ်လိၣ်လဲၤခီဖျိတၢ်သံလၢၤဘၣ်သတးဒီး အဝဲန့ၣ်န့ၣ် ပကဘၣ်အုၣ်ပသးတၢ်ဂ့ၢ်ဝဲန့ၣ်လၢပှၤအါဂၤမ့ၢ်နီၤ. တၢ်သံန့ၣ်န့ၣ် အိၣ်ဝဲဒၣ် မ့ၢ်နီၤ လၢပနီၢ်ခိ ပသးသမူဟးထီၣ်သံတမံၤ, ဘျီန့ၣ်န့ၣ် လၢအဂၤအကျါစ့ၢ်ကီးန့ၣ်န့ၣ် လၢမနုၤလဲၣ်, လၢပကဘၣ် ပမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ် ဒီးပမ့ၢ်တကဲထီၣ်ယွၤဖိမုၣ်ဖိခွါဘၣ်ဒီး ပကဘၣ်လဲၤလၢလရာ်ပူၤစ့ၢ်ကီးန့ၣ် အဝဲန့ၣ်မ့ၢ်တၢ်သံအထူအယိာ်, ဘျီဒ်န့ၣ် လၢတၢ်သံလၢအဂၤတမံၤစ့ၢ်ကီးန့ၣ် လၢမနုၤလဲၣ်, လၢပဝဲဒၣ်ဖဲလၢယွၤတ့လီၤပှၤ, ယွၤတ့လီၤစီၤအၤဒၣ်ဒီးနၢ်အုခါန့ၣ်န့ၣ် တၢ်ဒဲးဘးတအိၣ်ဒံးဘၣ်အခါန့ၣ်န့ၣ် ပဝဲဒၣ်န့ၣ် ပမ့ၢ်ဝဲဒၣ် ယွၤဖိမုၣ်ဖိခွါသ့ၣ်တဖၣ်လီၤ. သနာ်က့န့ၣ်န့ၣ် တုၤလၢပတဒိကနၣ်ဝဲဒၣ် ယွၤအကလုၢ်ဘၣ်, ဒီးဒိကနၣ်ဝဲဒၣ် မုၣ်ကီၤလံၢ်အကလုၢ် လၢသ့ၣ်လၢသ့ၣ်ညါတၢ်ဂ့ၢ်ဒီးတၢ်အၢသ့ၣ်တထူၣ်န့ၣ် အီၣ်အသၣ်တဂ့ၤန့ၣ် အီၣ်ဝဲဒၣ်သတးဒီး မနုၤလဲၣ်, သံစ့ၢ်ကီးလီၤ. သံလၢတမ့ၢ်လၢသံလၢဝံၤတမ့ၢ်ဘၣ်မး, သံလၢနီၢ်သးန့ၣ် လီၤဖးကွံာ်ဝဲဒၣ်ဒီးယွၤ, ဒီးပထံၣ်လိာ်သးဒီးယွၤမဲာ်တကိးမဲာ်, ဒ်သိးဒီးလၢအတ့လီၤပှၤလၢတၢ်ဒဲးဘးတအိၣ်ဒံးဘၣ်အကတီၢ်န့ၣ် ထံၣ်လိာ်သးယွၤဒ်န့ၣ်တသ့လၢၤဘၣ်. ဘျီန့ၣ် ယွၤတၢ်ဘၣ်သးစ့ၢ်ကီးန့ၣ် ပသ့ၣ်ညါတသ့လၢၤဘၣ်မ့ၢ်နီၤ. အဃိသတးဒီး ပမ့ၢ်ကွၢ်ကဒီးဝဲဒၣ်လံာ်စီဆှံအဂၤတတီၤဒီးမ့ၢ်နီၤ, ဖဲလၢယိၤဟၣ်အဆၢဒိၣ် 14 အဆၢဖိ 6 ပူၤန့ၣ်မ့ၢ်နီၤ, စံးဘၣ်ပှၤဒ်လဲၣ်န့ၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး, မ့တမ့ၢ်ဘၣ်ယၤ, မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. အဃိသတးဒီး တၢ်လၢပၢ်အအိၣ်အလီၢ်န့ၣ် အိၣ်ဝဲဒၣ်ဖဲလဲၣ်. အိၣ်ဝဲဒၣ်လၢမူခိၣ်ဘီမုၢ်လီၤမ့ၢ်နီၤ, အိၣ်ဝဲဒၣ်လၢမူခိၣ်လီၤ. အဃိသတးဒီး ပကလဲၤဘၣ်လၢမူခိၣ်အဂီၢ်န့ၣ် ပကဘၣ်မနုၤလဲၣ်, ပကဘၣ်လဲၤခီဖျိကစၢ်ယ့ၣ်ၡူးခရံာ်. အဃိသတးဒီး ပှၤလၢပအဲၣ်အီၤ, ပှၤလၢပသ့ၣ်ညါ, ဒီးပှၤလၢပသးအိၣ်, တမ့ၢ်ထဲလၢပှၤသ့ၣ်တဖၣ်န့ၣ်ဘၣ်, ခဲလၢာ်ခဲဆ့လၢ ပှၤဟီၣ်ခိၣ်ဖိခဲလၢာ်ခဲဆ့, ပှၤလၢပဘူး ပဟံၣ်ခိၣ်ဟံၣ်ဃၢၤ, ပှၤလၢပထံၣ်အီၤသ့, ဒီးဖဲလၢပလဲၤတပူၤလၢ်လၢ်န့ၣ်န့ၣ် ပကဘၣ်တဲအီၤလၢမနုၤလဲၣ်, ပကဘၣ်တဲအီၤလၢကစၢ်ယ့ၣ်ၡူးခရံာ်. ပကဘၣ်အုၣ်ပသးလၢ အဝဲဒၣ်မၤပူၤဖျဲးပှၤအဂ့ၢ်အကျိၤ လၢပဝဲဒၣ်န့ၣ် ပကဲဒၣ်ပှၤကညီဒ်လဲၣ်မ့ၢ်နီၤ, ဘျီန့ၣ် ပကဘၣ်လဲၤဖဲလဲၣ်, တၢ်သ့ၣ်တဖၣ်န့ၣ် ပကဘၣ်အုၣ်ပသးဒီး ထဲန့ၣ်မးဒီး ပဝဲလၢနၢ်ဟူဒီးတူၢ်လိာ်သ့ၣ်တဖၣ်န့ၣ် က့ၤထီၣ်ဘၣ်ဆူပၢ်အိၣ်ကသ့, ဒီးမ့တမ့ၢ်လၢ ကစၢ်ယ့ၣ်ၡူးခရံာ်ဘၣ်ဒီး လဲၤလၢပၢ်အိၣ်တသ့ဘၣ်သးဒီး အဝဲန့ၣ်န့ၣ် မ့ၢ်တၢ်သးအုးမ့ၢ်နီၤ. အဃိသတးန့ၣ် ပကဘၣ်မၤဝဲဒၣ် လၢတမ့ၢ်ထဲလၢတၢ်အိၣ်ဖှိၣ်သရၣ်, တမ့ၢ်ထဲလၢ သရၣ်သမါသ့ၣ်တဖၣ်ဘၣ်မ့ၢ်နီၤ, လၢဟ့ၣ်လီၤမူဒါသ့ၣ်တဖၣ်ဘၣ်, ကယဲၢ်မ့ၢ်ခရံာ်ဖိ, ကယဲၢ်မ့ၢ်ပဝဲလၢတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်, ကယဲၢ်မ့ၢ်ဝဲဒၣ် ပပိာ်ကစၢ်ယ့ၣ်ၡူးခရံာ်ဖိခံသ့ၣ်တဖၣ်န့ၣ် ပဝဲဒၣ်ကိးဒံနီၢ်ဒဲး ပကဘၣ်အုၣ်ပသးလီၤမ့ၢ်နီၤ. အဝဲန့ၣ် လၢတၢ်ဂ့ၢ်ဝဲန့ၣ်အဃိသတးဒီး ပဟဲက့ၤလီၤလၢအံၤ ပတမ့ၢ်နာ်က့သ့ၣ်တၢ်အိၣ်ဖှိၣ်သရၣ်ဘၣ်သနာ်က့န့ၣ်န့ၣ် ပသူၣ်ဆူၣ်သးဂဲၤလၢပကအုၣ်ပသးလၢကစၢ်ယ့ၣ်ၡူးခရံာ်အဂ့ၢ်မ့ၢ်နီၤ. အဃိသတးန့ၣ် ပနာ်စ့ၢ်ကီးလၢပှၤလၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်န့ၣ် မ့မ့ၢ်ယွၤကလုၢ်ယွၤကထါန့ၣ်ကဲလီၤမ့ၢ်နီၤ, ပှၤလၢတူၢ်လိာ်န့ၣ်န့ၣ် အဝဲဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤမ့ၢ်နီၤ. အဝဲန့ၣ် မ့ၢ်ဒၣ်တၢ်ကတိၤ အိးထီၣ်တစဲးဖိမ့ၢ်နီၤ. အဝဲန့ၣ်လၢ အဝဲဒၣ်ဖဲမုၢ်ကတချုးလၢပဘါဝဲတၢ်ဘၣ်န့ၣ် ယတဲသကိးတၢ်ဒီးသရၣ်မုၣ်မ့ၢ်နီၤ, လၢပဝဲဒၣ်န့ၣ် ပတဲယွၤကလုၢ်ယွၤကထါထီမး အဃိသတးန့ၣ် အဝဲဝံသးစူၤပှၤမ့ၢ်နီၤ, အဝဲဒၣ်ဘၣ်မနုၤဃိလဲၣ်န့ၣ် အရ့ဒိၣ်မ့ၢ်နီၤ, အရ့ဒိၣ်မ့ၢ်ဒံး လၢပနာ်လၢအရ့ဒိၣ်မ့ၢ်ဒံးတၢ်ခဲလၢာ်မ့ၢ်နီၤ. အဃိသတးန့ၣ် ဝံသးစူၤမ့ၢ်နီၤ, အဃိလၢယွၤကလုၢ်ယွၤကထါအဂီၢ်န့ၣ် ယအဲၣ်ဒိးဃ့ဘါထုကဖၣ်တစဲးမ့ၢ်နီၤ. တီဝဲလိၤဝဲ စီၤဝဲစံးဝဲ ယွၤပကစၢ်လၢမူခိၣ်ဧၢ, စံးဘျုးပၢ်ကစၢ်လီၤပၢ်ယွၤလၢအိၣ်ဒီးပဝဲဒၣ် ဆၢခီဖျိပဝဲဒၣ်, ဒီးအိးထီၣ်န့ၢ် ဒီးဆိၣ်ဂ့ၤပှၤ ဒီးသုးကျဲၤန့ၢ်ပှၤလၢတၢ်ဆၢကတီၢ်ဒ်အံၤ, ဒီးလၢတၢ်ခွဲးတၢ်ယာ်ဝဲအံၤအသးဒီး စံးဘျုးပၢ်ကစၢ်လီၤပၢ်ယွၤဧၢ, တကးဒံးဘၣ် ယနီၢ်ကစၢ်ဒၣ်ဝဲ လၢတၢ်လီၢ်ဝဲအံၤ ပၢ်ကစၢ် ဟ့ၣ်ယၤတၢ်ခွဲးတၢ်ယာ် လၢယကအုၣ်ယသး ဒီးတဲဘၣ်အီၤလၢ ယွၤကလုၢ်ယွၤကထါ လၢယဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤမ့ၢ်ဂ့ၤ, ဒီးလၢယွၤကလုၢ်ယွၤကထါပူၤမ့ၢ်ဂ့ၤသတးဒီး ယစံးဘျုးဘၣ်ပၢ်ကစၢ်လီၤပၢ်ယွၤဧၢ, ပၢ်ကစၢ်ကသူယၤဒ်တၢ်ပီးတၢ်လီအသိးတခါ, ဒီးယွၤကလုၢ်ယွၤကထါလၢယတဲသ့ၣ်တဖၣ် ကမ့ၢ်တၢ်ဘၣ်ယွၤသး နီၢ်နီၢ်အဂီၢ်စ့ၢ်ကီးန့ၣ် အိၣ်ပှဲၤဒီးယၤ ဒီးဆၢခီဖျိဘၣ်ယၤတက့ၢ်န့ၣ် ယဃ့ဝံသးစူၤပၢ်ကစၢ်လီၤပၢ်ယွၤဧၢ, ပဝဲကိးဒံနီၢ်ဒဲး လၢပနၢ်ဟူဘၣ်တၢ်အုၣ်သးမ့ၢ်ဂ့ၤ, တၢ်သူၣ်ဝံသးဆၢ တၢ်စံးထီၣ်ပတြၢၤမ့ၢ်ဂ့ၤ, ဒီးလၢတၢ်ဟ့ၣ်ဂံၢ်ဘါခါအံၤနံၣ်စ့ၢ်ကီးမ့ၢ်ဂ့ၤန့ၣ် ကကဲလီၤနီၢ်သးတၢ်ဂံၢ်တၢ်ဘါနီၢ်နီၢ်လၢပဝဲပဂီၢ်, ဒီးပကနၢ်ပၢၢ်အီၤဒ်တၢ်ဘၣ်ယွၤသးနီၢ်နီၢ်အဂီၢ်, ဒီးပကတူၢ်လိာ်အီၤ, ဒီးပကတုၤလၢတၢ်ထူၣ်ဖျဲးနီၢ်နီၢ်အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ပဝဲကိးဒံနီၢ်ဒဲးတက့ၢ်န့ၣ် ပာ်အလီၤပသးခဲလၢာ်ခဲဆ့လၢပၢ်ကစၢ်စုပူၤ, ဒီးဃ့ထီၣ်တၢ်သးကညီၤဆူပၢ်ကစၢ်လၢကစၢ်ယ့ၣ်ၡူးခရံာ်မံၤပျၢ်ပၢ်လၢမူခိၣ်ဧၢ, အၤမ့ၣ်. အဝဲအံၤန့ၣ် ပကလဲၤဝဲဒၣ်လၢ မဟါတနံၤမ့ၢ်နီၤ, လၢအဝဲ ပဝဲဘူးတံၢ်ဆွေမျိုးတက့ၢ်, ဘူးတံၢ်ဆွေမျိုးစံးယါန့ၣ်လၢ ယမါတက့ၢ် လၢယနီတက့ၢ်မ့ၢ်နီၤ, ပတဲအီၤလၢယွၤကလုၢ်ယွၤကထါဝံၤတဂီၤလံမ့ၢ်နီၤ, လၢအဘၣ်ထွဲဒီးမနုၤလဲၣ်န့ၣ်, ဘၣ်ထွဲလၢ ပဝဲဒၣ်န့ၣ်န့ၣ် တမ့ၢ် ပဝဲဒၣ်န့ၣ်န့ၣ် ပမ့ၢ်သံန့ၣ် ပကလဲၤဖဲလဲၣ်မ့ၢ်နီၤ, တဲတ့ၢ်ဘၣ်ဃးဒီးတၢ်ဝဲန့ၣ်န့ၣ်, အဝဲပဝဲပှၤဟီၣ်ခိၣ်ဖိအီၤဒ်န့ၣ် အါဒၣ်တက့ၢ်ပဆိကမိၣ်လၢတနီၤနီၤန့ၣ်န့ၣ် ပဆိကမိၣ်လၢကလဲၣ်န့ၣ် ပဆိကမိၣ်လၢ ပမ့ၢ်သံန့ၣ်ဝံၤလံမ့ၢ်နီၤ, အဝဲန့ၣ် အလီၤမၢ်လီၤမ့ၢ်နီၤ, တနီၤနီၤန့ၣ်အီၤဒ်န့ၣ် ပဆိကမိၣ်လၢမ့ၢ်မနုၤလဲၣ်, ပမ့ၢ်သံန့ၣ်န့ၣ် ပမ့ၢ်မၤတၢ်ဂ့ၤဒီး ပကထံၣ်တၢ်ဂ့ၤ, ပမ့ၢ်မၤတၢ်အၢဒီး ပကထံၣ်တၢ်အၢမ့ၢ်နီၤ, သနာ်က့န့ၣ်န့ၣ် ပမ့ၢ်ကွၢ်လၢယွၤကလုၢ်ယွၤကထါအပူၤန့ၣ်န့ၣ် ပမ့ၢ်သံန့ၣ်န့ၣ် တဝံၤဘၣ်မ့ၢ်နီၤ, ပမ့ၢ်သံန့ၣ်န့ၣ် တၢ်လီၢ်လၢပကဘၣ်လဲၤအလီၢ်န့ၣ် အိၣ်ဒံးဝဲဒၣ်မ့ၢ်နီၤ, အဝဲန့ၣ်န့ၣ် ပတဲဝဲဒၣ် ပတဲပျးဝဲဒၣ်တၢ်သ့ၣ်တဖၣ်န့ၣ် ဝံၤဒၣ်တစဲးမ့ၢ်နီၤ, ပမ့ၢ်သံန့ၣ်န့ၣ် ပကဘၣ်လဲၤဒၣ်ကျဲအိၣ်ဒၣ်ခံဘိမ့ၢ်နီၤ, လၢပကလဲၤအိၣ်ဒီးယွၤ မ့တမ့ၢ်ဘၣ်ဟီဒ်န့ၣ် ပကလဲၤပိာ်ဝဲဒၣ်မုၣ်ကီၤလံၢ်အခံ လၢယွၤကတဲာ်ကတီၤန့ၢ်အီၤတၢ်လီၢ်လၢအမ့ၢ်ဝဲဒၣ်လရာ်မ့ၢ်နီၤ, အဝဲန့ၣ် ပမၤလိဘၣ်ဃးဒီးတၢ်ဝဲန့ၣ် ဘျီဒီးပဝဲဒၣ်န့ၣ် ပအိၣ်မူဝဲဒၣ်အခါကနံၣ်န့ၣ် ဘၣ်မနုၤဃိလၢပထံၣ်ယွၤတသ့လၢၤဘၣ်လဲၣ်, ဘၣ်မနုၤဃိလၢပသ့ၣ်ညါယွၤတၢ်ဘၣ်သးတသ့လၢၤဘၣ်လဲၣ်မ့ၢ်နီၤ, လၢယွၤတ့လီၤပှၤသီသီခါန့ၣ်န့ၣ် စီၤအၤဒၣ်ဒီးနီၢ်အံၤအုခါန့ၣ်န့ၣ် အဝဲသ့ၣ်န့ၣ် ယွၤအိၣ်ဒီးတၢ်ရ့လိာ်သးဒီးအဝဲသ့ၣ် ဒီးထံၣ်လိာ်သးဒီးမဲာ်တကိးမဲာ် ခီဖျိလၢတၢ်ဒဲးဘးတအိၣ်ထီၣ်ဒံးဘၣ်. အခါန့ၣ်န့ၣ် ခီဖျိလၢပယူၤထီၣ်လၢယွၤ ဒီးပထံၣ်ယွၤလၢမဲာ်တကိးမဲာ်တသ့လၢၤဘၣ် ခီဖျိလၢတၢ်ဒဲးဘးမ့ၢ်နီၤ, ဒီးတၢ်ဒဲးဘးဝဲန့ၣ်န့ၣ် ဟဲနုာ်လီၤဝဲဒၣ်လၢဟီၣ်ခိၣ်ဝဲအံၤ လၢပဝဲဒၣ်ခဲလၢာ်ခဲဆ့ ပကဲထီၣ်ဘၣ်တၢ်ဒဲးဘးဖိလၢပှၤတဂၤအဃိ လၢအမ့ၢ်စီၤအၤဒၣ်မ့ၢ်နီၤ, ဒီးတၢ်ဒဲးဘးအဘူးအလဲန့ၣ် မ့ၢ်ဝဲဒၣ်တၢ်သံမ့ၢ်နီၤ, ဘျီန့ၣ်န့ၣ် တၢ်သံဝဲန့ၣ်န့ၣ် အဝဲန့ၣ် ပကဘၣ်ပိာ်ဝဲဒၣ်မုၣ်ကီၤလံၢ်အခံ လၢလရာ်ပူၤမ့ၢ်နီၤ, အဝဲန့ၣ် ယတဲဘၣ်ဃးဒီးတၢ်ဂ့ၢ်ဝဲန့ၣ် ကၠၤကိာ်ဖိဝံၤလံမ့ၢ်နီၤ, လၢမဟါကၢန့ၣ်မ့ၢ်နီၤ, အဝဲတၢ်တနံၤညါအံၤဒ်န့ၣ် ယအဲၣ်ဒိးတဲမနုၤလဲၣ်န့ၣ်န့ၣ် ယအဲၣ်ဒိးတဲဒၣ်မနုၤလဲၣ်န့ၣ်န့ၣ် တနံၤညါဒ်န့ၣ် ယအဲၣ်ဒိးတဲဒၣ်လၢ တၢ်ဒဲးဘးန့ၣ် လၢပဝဲပှၤဟီၣ်ခိၣ်ဖိအတၢ်ထံၣ်န့ၣ် ကအိၣ်ဝဲဒၣ်ပှဲၤမံၤလဲၣ်မ့ၢ်နီၤ. တၢ်ဒဲးဘးန့ၣ် လၢပဝဲဒၣ်ပှၤဟီၣ်ခိၣ်ဖိအတၢ်ထံၣ်အီၤဒ်န့ၣ် ကအိၣ်ဝဲဒၣ်အါမံၤမးမ့ၢ်နီၤ. လၢတၢ်လံၣ်ဟးလံၣ်ဟးလီပှၤညီတၢ်ဒဲးဘးမ့ၢ်ဂ့ၤ, မၤသံပှၤညီတၢ်ဒဲးဘးမ့ၢ်ဂ့ၤ, ထီၣ်မံပှၤဖိပှၤမါတၢ်ဒဲးဘးမ့ၢ်ဂ့ၤ, ဘျီန့ၣ် မၤနၢၤအီၣ်ဃီၣ်ပှၤညီတၢ်ဒဲးဘးမ့ၢ်ဂ့ၤ, တၢ်ဒဲးဘးသ့ၣ်တဖၣ်န့ၣ်န့ၣ် ပမ့ၢ်ယၢၤထီၣ်န့ၣ် အိၣ်ဒီဒူၣ်မ့ၢ်နီၤ. ပဝဲလၢဟီၣ်ခိၣ်ဖိပတၢ်ထံၣ်န့ၣ်မ့ၢ်နီၤ. သနာ်က့န့ၣ်န့ၣ် လၢယွၤအတၢ်ထံၣ်အီၤဒ်န့ၣ် တၢ်ဒဲးဘးန့ၣ် အိၣ်ဝဲဒၣ်ခံမံၤမ့ၢ်နီၤ. တၢ်ဒဲးဘးန့ၣ်အိၣ်ဝဲဒၣ်ခံမံၤမ့ၢ်နီၤ. ပကကွၢ်သကိးလၢ တၢ်ဒဲးဘးခံမံၤန့ၣ်မ့ၢ်နီၤ. တၢ်ဒဲးဘးတတၢတမံၤန့ၣ်အီၤဒ်န့ၣ် တၢ်ဒဲးဘးလၢ ပအိၣ်ဖျဲၣ်ပၣ်ဃုာ်တၢ်ဒဲးဘးမ့ၢ်နီၤ. ပနီၢ်ကစၢ်ဒၣ်ဝဲ ပတမၤနီတမံၤဘၣ်. ပတမၤအၢမၤသီတၢ်ဘၣ် ပတမၤနီတမံၤဘၣ်. လၢပအိၣ်ဖျဲၣ်လၢပမိၢ်ဟၢဖၢပူၤလံန့ၣ်န့ၣ် အဝဲန့ၣ် တၢ်ဒဲးဘးဝဲန့ၣ် ပၣ်ဃုာ်ဝဲဒၣ်မ့ၢ်နီၤ. ဘျီန့ၣ် တၢ်ဒဲးဘးခံမံၤတမံၤအီၤဒ်န့ၣ် တၢ်ဒဲးဘးမနုၤလဲၣ်န့ၣ် တၢ်ဒဲးဘးလၢ ပမၤအီၤလၢ မုၢ်ဆ့ၣ်မုၢ်ဂီၤ ဒ်သိးလၢပဟးလံၣ်အီၣ်ပှၤညီမ့ၢ်ဂ့ၤ, ပဟးသးဟဲထီၣ်ပှၤညီမ့ၢ်ဂ့ၤ, ပသးဟ့ပှၤညီမ့ၢ်ဂ့ၤ, မ့တမ့ၢ်ဘၣ်ဟီဒ်ဒီး ပမၤဒၢမၤလိာ်ပှၤညီမ့ၢ်ဂ့ၤ, ပဟးတဲအီၣ်ပှၤဂ့ၢ်လၢအအၢအသီသ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် မ့ၢ်တၢ်ဒဲးဘးလၢ မုၢ်ဆ့ၣ်မုၢ်ဂီၤလၢပမၤအီၤမ့ၢ်နီၤ. အဝဲန့ၣ် မ့ၢ်တၢ်ဒဲးဘးခံမံၤတမံၤမ့ၢ်နီၤ. လၢတၢ်ကတီၢ်နၣ်ရံၣ်ဝဲအီၤဒ်န့ၣ် အဝဲယကဂုာ်ကျဲးစၢးဟံးဝဲဒၣ်တုၤဖဲ 12 နၣ်ရံၣ်, 12 နၣ်ရံၣ်ဃၣ်ဃၣ်မ့ၢ်နီၤ. ကကွၢ်စၢ်မ့ၢ်ကဝံၤဧါတဝံၤဧါ အဝဲန့ၣ် ကဘူးလီၤ 2 နၣ်ရံၣ် ဘူးကတုၤညါမ့ၢ်နီၤ လၢတၢ်ဘူၣ်တၢ်ဘါဒီတကတီၢ်ညါန့ၣ် အဝဲန့ၣ် OK မ့ၢ်နီၤ. တၢ်ဒဲးဘး ပကကွၢ်ဒၣ်တၢ်ဒဲးဘးလၢ အဝဲပအိၣ်ဖျဲၣ်ပၣ်ဃုာ် တၢ်ဒဲးဘး တၢတၢတမံၤန့ၣ်မ့ၢ်နီၤ. တၢ်ဒဲးဘးပၣ်ဃုာ်လၢပအိၣ်ဖျဲၣ်ပၣ်ဃုာ်န့ၣ် ပကကွၢ်သကိးဝဲဒၣ်ဖဲန့ၣ်မ့ၢ်နီၤ. တၢ်ဒဲးဘးလၢပဟဲပၣ်ဃုာ်န့ၣ် တမ့ၢ်ပမၤအဃိဘၣ်, လၢပအိၣ်ဖျဲၣ်လံၤလံၤဟဲပၣ်ဃုာ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢဖျဲၣ်န့ၣ် ပမ့ၢ်ကွၢ်လၢစံးထီၣ်ပတြၢၤ အယုၢ် 51 အဆၢဖိ 5 န့ၣ် တဲဝဲဒၣ်ပှၤမ့ၢ်နီၤ, စီၤဒၤဝံးအနီၢ်ကစၢ်ဒၣ်ဝဲ, အဝဲဒၣ်န့ၣ်မ့ၢ်ပှၤလၢအသ့ၣ်ညါယွၤအတၢ်ဘၣ်သး, ဒီးမ့ၢ်အဝဲဒၣ်မ့ၢ်ပှၤလၢအအဲၣ်ယွၤ, သနာ်က့န့ၣ် ပသ့ၣ်ညါလီၤမ့ၢ်နီၤ, ပဝဲလၢမ့ၢ်ဖးလံာ်စီဆှံန့ၣ် အဝဲဒၣ်န့ၣ် ဟံးန့ၢ်ဝဲဒၣ်ပှၤအမါ, ကူၣ်သံဝဲဒၣ်ပှၤအဝၤ, ဘျီဒီးဟံးန့ၢ်ဝဲဒၣ်ပှၤအမါမ့ၢ်နီၤ. ဖဲန့ၣ်န့ၣ် အဝဲဒၣ်ပီၢ်ယၢ်လီၤက့ၤဝဲဒၣ်အသးမ့ၢ်နီၤ, ပီၢ်ယၢ်လီၤက့ၤဝဲဒၣ်အသးလၢအသူၣ်လၢသး, ဘျီန့ၣ် အနီၢ်ကစၢ်ဒၣ်ဝဲဘၣ်မနုၤဃိလၢအဝဲဘၣ်မၤတၢ်ဒဲးဘးလဲၣ်န့ၣ် အနီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်မ့ၢ်နီၤ, တဲဝဲဒၣ်ဒ်လဲၣ်န့ၣ်န့ၣ်, ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၢ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. အဃိသတးလၢ အိၣ်ဖျဲၣ်လီၤခါန့ၣ်န့ၣ် အိၣ်ဖျဲၣ်လီၤလၢတၢ်အၢတၢ်သီအပူၤ, လၢမိၢ်ဒၢထီၣ် လၢဟၢဖၢပူၤခါလံန့ၣ်န့ၣ် အိၣ်ဒီးတၢ်ဒဲးဘးအဃိသတးန့ၣ်န့ၣ် ပဝဲဒၣ်သ့ၣ်တဖၣ်န့ၣ်ဘၣ်လဲၣ်, ပမၤဝဲဒၣ်တၢ်ဒဲးဘးမ့ၢ်နီၤ. အဝဲန့ၣ် အဝဲပထံၣ်ဘၣ်ဝဲဒၣ်ဒ်န့ၣ်မ့ၢ်နီၤနီၤ. အဃိသတးဒီး တၢ်ဒဲးဘးဟဲပၣ်ဃုာ်အံၤ ဟဲခီဖျိလၢပှၤကညီခဲလၢာ် ပၢ်မ့ၢ်နီၤ စီၤအၤဒၣ်န့ၣ်လီၤမ့ၢ်နီၤ. လၢသီဖဲယွၤတ့လီၤစီၤအၤဒၣ်အခီၣ်ထံးန့ၣ် အအိၣ်ဝဲဒၣ်ဒီးမနုၤလဲၣ်, အိၣ်ဝဲဒၣ်လၢနီၢ်ခိသးဒီးနီၢ်သးတဖၣ်အံၤ ဘၣ်လီၢ်ဘၣ်စးခဲလၢာ်န့ၣ်လီၤ. ယွၤပာ်လီၤနီၢ်အံၤအုဒီးစီၤအၤဒၣ်လၢတၤသၣ်အလီၢ်အပူၤန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်ဖဲလဲၣ်, ပကထံၣ်ဘၣ်လၢ 1 မိၤၡ့ အဆၢဒိၣ် 2 အဆၢဖိ 15 အပူၤန့ၣ်န့ၣ် အဝဲတုၤလၢယွၤတ့လီၤဝဲဒၣ်ပှၤကညီ ဒ်အက့ၢ်အဂီၤအသိး ပိာ်ခွါဒီးပိာ်မုၣ်န့ၣ် တ့လီၤဝဲဒၣ်ဝံၤလီၤဒ်န့ၣ် တ့န့ၢ်ဝဲဒၣ်ဂ့ၤဒ့တၢ်သၣ်အလီၢ်, လၢဂ့ၤဒ့တၢ်သၣ်လီၢ်အပူၤန့ၣ် တၢ်အီၣ်တၢ်အီအိၣ်လၢလၢပှဲၤပှဲၤလၢပှၤကညီအဂီၢ်မ့ၢ်နီၤ. ဖဲန့ၣ် အဝဲပာ်လီၤဝဲဒၣ် ပှၤကညီပိာ်မုၣ် ပိာ်ခွါဒီးပိာ်မုၣ်န့ၣ် လၢဂ့ၤဒ့တၢ်သၣ်လီၢ်အပူၤန့ၣ် ပကထံၣ်ဘၣ်ဒီးလၢ 1 မိၤၡ့ အဆၢဒိၣ် 2 အဆၢဖိ 15 အပူၤ လၢကမၤဝဲဒၣ် တၢ်လီၢ်ဝဲန့ၣ်မ့ၢ်နီၤ, ကပၢဝဲဒၣ်မ့ၢ်နီၤ. ဖဲန့ၣ် ပထံၣ်ဘၣ်ဝဲဒၣ် ဖဲန့ၣ်မ့ၢ်နီၤ. ပမ့ၢ်ကွၢ်ဒၣ်လၢမနုၤလဲၣ်န့ၣ် ပဝဲဒၣ်န့ၣ် ပအိၣ်ဝဲဒၣ်ဒီးမနုၤလဲၣ်, ပအိၣ်ဒၣ် နီၢ်ခိသးဒီးနီၢ်သးမ့ၢ်နီၤ. အဝဲန့ၣ်သၢမံၤန့ၣ် ပကကွၢ်ဒၣ်လၢလံာ်စီဆှံဖဲလဲၣ်န့ၣ် ပကထံၣ်ဘၣ်ဝဲဒၣ်လၢ 1 သ့းစလနံ အဆၢဒိၣ် 5 အဆၢဖိ 23 ပူၤမ့ၢ်နီၤ. ပကကွၢ်သကိးဝဲဒၣ်ဖဲန့ၣ်မ့ၢ်နီၤ. စံးဝဲဒၣ်ဒ်လဲၣ်န့ၣ်န့ၣ်, ဒီး သ့းစလနံ အဆၢဒိၣ် 5 အဆၢဖိ 23 ပူၤန့ၣ် တဲဘၣ်ပှၤလၢ ဒီးတၢ်ဃူတၢ်ဖိးအကစၢ်ဒၣ်ဝဲန့ၣ် မ်အမၤစီဆှံသုလၢလၢပှဲၤပှဲၤတက့ၢ်. ဒီးမ်တၢ်အံးက့ၤကွၢ်က့ၤသုဒီဂၤညါ, ဒ်သိးသုသး, ဒီးသုသးသမူ, ဒီးသုနီၢ်ခိ ခဲလၢာ်ကအိၣ်လၢတၢ်ပာ်တၢ်ကမၣ်အလီၢ်တအိၣ်ဘၣ် ဖဲကစၢ်ယ့ၣ်ၡူးခရံာ်ဟဲက့ၤန့ၣ်တက့ၢ်. မ့ၢ်နီၤ, ဘၣ်မနုၤလဲၣ်, ဖဲန့ၣ်န့ၣ် ပမ့ၢ်ကွၢ်လၢ ကီၢ်လၤဝါကျိာ်အီၤဒ်န့ၣ် အဝဲကကိးဒၣ်မနုၤလဲၣ်န့ၣ်န့ၣ် အဝဲ ကတဲဒၣ်လၢမနုၤလဲၣ်, ကတဲဒၣ်လၢ ဖဲန့ၣ်န့ၣ် ပမ့ၢ်ကွၢ်ဒၣ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ body, mind, spirit မ့ၢ်နီၤ, အဝဲန့ၣ် တဲဘၣ်ပှၤလၢ May God himself, the God of peace, sanctify you through and through. May your whole spirit, soul, and body be kept blameless. အဃိသတးန့ၣ် ဖဲန့ၣ်န့ၣ် ပဝဲဒၣ်န့ၣ်န့ၣ် ပဝဲတၢ်သူၣ်ထီၣ်ဒီတဂၤဝဲအံၤမ့ၢ်နီၤ, ပကဆိကမိၣ်သးလၢ ဘၣ်တဘၣ်န့ၣ် ပှၤကညီတဂၤလီၤ. မ့တမ့ၢ်အီၤဒ်န့ၣ် တနီၤနီၤန့ၣ် ကဆိကမိၣ်ကသ့ၣ်ညါလီၤ. ပဝဲဒၣ်န့ၣ် ပအိၣ်ဒီးပသးဒီးပနီၢ်ခိ မ့ၢ်နီၤ, ပသးဝဲအံၤ မ့ၢ်ဟးထီၣ်ကွံာ်အီၤဒ်န့ၣ် ပနီၢ်ခိန့ၣ် အဝဲန့ၣ်ပကိးလၢသံမ့ၢ်နီၤ, သးတမူလၢၤဘၣ်မ့ၢ်နီၤ. သနာ်က့န့ၣ် လံာ်စီဆှံပာ်ဖျါန့ၢ်ပှၤလၢအံၤဟီဒ်န့ၣ် ပထံၣ်ဘၣ်လၢပဝဲဒၣ်န့ၣ် ပအိၣ်ဒၣ်မနုၤလဲၣ်, ပအိၣ်ဒၣ်လၢ နီၢ်ခိဝဲအံၤ ဒီးသးလၢပဆိကမိၣ်ပတဲဒၣ်အံၤ ပလဲၤပက့ၤပတၢ်ဆၢတဲာ်သ့ၣ်တဖၣ် ဘျီန့ၣ်အဂၤတခါန့ၣ်လၢနီၢ်သးမ့ၢ်နီၤ, အိၣ်ဒံးဝဲဒၣ်လၢပပူၤဒံးမ့ၢ်နီၤ. အဝဲန့ၣ်န့ၣ် နီၢ်သးဝဲန့ၣ် အဝဲန့ၣ် မ့ၢ်ဒၣ်မနုၤလဲၣ်န့ၣ် မ့ၢ်တၢ်လၢအလီၤဂာ်ဒီး ဒ်သိးဒီး မူခိၣ်ကလုာ်စ့ၢ်ကီးန့ၣ်န့ၣ် ကဲဒၣ်နီၢ်သး, ဒီးယွၤစ့ၢ်ကီးန့ၣ် မ့ၢ်ဒၣ်နီၢ်သးမ့ၢ်နီၤ. အဝဲန့ၣ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်, ယွၤပာ်လုၢ်ပာ်ပှ့ၤအီၤဘျီန့ၣ် ယွၤ အလုၢ်ဒိၣ်ပှ့ၤဒိၣ်ဘျီန့ၣ် တၢ်ဝဲန့ၣ် ကဘၣ်မ့ၢ်တၢ်လၢ ဘူၣ်ထီၣ်ဘါထီၣ်ယွၤမ့ၢ်နီၤ, မၤလၤကပီၤယွၤမ့ၢ်နီၤ. ဖဲန့ၣ်န့ၣ် ပထံၣ်ဝဲဒၣ်ဖဲန့ၣ်မ့ၢ်နီၤ. ပမ့ၢ်ကွၢ်လၢမးသဲအဆၢဒိၣ် 16 အဆၢဖိ 26 ပူၤမ့ၢ်နီၤ, ကစံးဘၣ်ပှၤဒ်လဲၣ်န့ၣ်, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး, မ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး, ပှၤကညီကပှ့ၤက့ၤ, ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. အဃိသတး တၢ်လၢပနီၢ်သး လၢအမ့ၢ်ဒၣ် spirit မ့ၢ်နီၤ, နီၢ်သးဝဲန့ၣ်, နီၢ်ခိသးဒီးနီၢ်သး, တၢ်လၢနီၢ်သးဝဲန့ၣ်န့ၣ် အလုၢ်ဒိၣ်ပှ့ၤဒိၣ်, ယွၤပာ်လုၢ်ပာ်ပှ့ၤအီၤ ဒိၣ်မ့ၢ်ဒံး, ဒိၣ်ထဲလဲၣ်လဲၣ်န့ၣ်န့ၣ် လၢဟီၣ်ခိၣ်ဝဲအံၤဒီတဘ့ၣ်မ့ၢ်နီၤ, ဒိၣ်မ့ၢ်ဒံး ဟီၣ်ခိၣ်ဝဲဒီတဘ့ၣ်, တၢ်အိၣ်လၢပူၤခဲလၢာ်ခဲဆ့. ဘၣ်မနုၤဃိလဲၣ်, ပနီၢ်သးတဖျၢၣ်န့ၣ်န့ၣ် မ့ၢ်ဘၣ်လဲၤဘၣ်ဖုးလၢလရာ်ပူၤသတးဒီး, အဝဲန့ၣ်န့ၣ် လၢပနီၢ်သးအဂီၢ်ဝဲန့ၣ်န့ၣ် လၢပကပူၤဖျဲးထီၣ်လၢလရာ်အဂီၢ်, လၢပသုတလဲၤဘၣ်လၢလရာ်တဂ့ၤ, ဒီးလၢပကလဲၤဘၣ်လၢမူခိၣ်အဂီၢ်န့ၣ်န့ၣ် ပတလဲၤအီၤလၢမနုၤတမံၤကန့ၢ်တလဲၣ်လဲၣ်. လၢပတၢ်အိၣ်တၢ်ယိာ်လၢဟီၣ်ခိၣ်ဝဲအံၤန့ၣ် လၢပဟံၣ်လၢပကါ, ဒီးလၢပဟီၣ်ခိၣ်လီၢ် လၢပတၢ်ထူးတၢ်တီၤ ပကကွံာ်လီၤအီၤဘျီန့ၣ် ကဲအံၤ, အဝဲယကတလဲၤသု ယတဘၣ်လိၣ်လဲၤလၢလရာ်ပူၤလၢၤတဂ့ၤအဂီၢ်န့ၣ်န့ၣ် ပတလဲၤအီၤန့ၣ် ကန့ၢ်ဧါမ့ၢ်နီၤ, တန့ၢ်ဘၣ်မ့ၢ်နီၤ. အဃိသတးဒီး ပနီၢ်သးဝဲန့ၣ် အလုၢ်အပှ့ၤန့ၣ် ဒိၣ်မ့ၢ်ဒံးတၢ်ခဲလၢာ်ခဲဆ့ဒီး ယွၤပာ်လုၢ်ပာ်ပှ့ၤဝဲဒၣ်အဝဲဒိၣ်မးလီၤမ့ၢ်နီၤ. အဃိသတးဒီး ပထံၣ်ဘၣ်ဝဲဒၣ်ဒ်န့ၣ်မ့ၢ်နီၤ, ဖဲလၢယွၤတ့လီၤဝဲဒၣ်ပှၤကညီအခါန့ၣ်န့ၣ်မ့ၢ်နီၤ, တၢ်သၢမံၤလၢကၠီန့ၣ်န့ၣ် အဃံလၤ ဒီးအလၢပှဲၤဝဲဒၣ် တၢ်ဒဲးဘးတအိၣ်ဝဲဒၣ်ဘၣ်. ပကကွၢ်ဒၣ်ဖဲလဲၣ်န့ၣ် လံာ်စီဆှံပာ်ဖျါန့ၢ်ပှၤဖဲလဲၣ်န့ၣ်န့ၣ်, ပမ့ၢ်ကွၢ်လၢ 1 မိၤၡ့မ့ၢ်နီၤ, 1 မိၤၡ့အဆၢဒိၣ် 1 အဆၢဖိ 31 အပူၤန့ၣ်မ့ၢ်နီၤ, တုၤလၢယွၤတ့လီၤဝဲဒၣ် တၢ်ခဲလၢာ်ခဲဆ့ဝံၤလီၤဒ်န့ၣ်, ယွၤစံးဒၣ် ကွဲးပာ်ဖျါဒ်လဲၣ်န့ၣ်, ဒီးယွၤကွၢ်အတ့လီၤတၢ်တမံၤလၢ်လၢ်န့ၣ်, ဒီးထံၣ်ဝဲလၢအဂ့ၤမးလီၤ. တ့လီၤတၢ်တမံၤလၢ်လၢ်န့ၣ် ထံၣ်ဝဲဒၣ်လၢအဂ့ၤမးလီၤ, အအၢတအိၣ်နီတမံၤဘၣ်. အဃိသတး ကယဲၢ်မ့ၢ်တၢ်ခဲလၢာ်ခဲဆ့ ပၣ်ဃုာ်ဒီးပှၤကညီမ့ၢ်နီၤ, ခဲလၢာ်ခဲဆ့န့ၣ် ဂ့ၤမးလီၤမ့ၢ်နီၤ, အအၢတအိၣ်ဘၣ်မ့ၢ်နီၤ. ပထံၣ်ဘၣ်ဝဲဒၣ်ဖဲန့ၣ်မ့ၢ်နီၤ. ကဲ အဝဲန့ၣ်န့ၣ် ပဟးထီၣ်က့ၤဒၣ်လၢတၢ်ချၢတစဲးဖိနီၤ, ပကစးလဲၤဒၣ်ဖဲဖဲအံၤမ့ၢ်နီၤ, လၢမနုၤလဲၣ်န့ၣ်, ဖဲန့ၣ်န့ၣ် ယွၤပာ်လီၤနီၢ်အံၤအုဒီးစီၤအၤဒၣ်လၢတၤသၣ်အလီၢ်အပူၤန့ၣ်လီၤ. ပကထံၣ်ဘၣ်လၢ 1 မိၤၡ့ အဆၢဒိၣ် 5 အဆၢဖိ 15, 1 မိၤၡ့ အဆၢဒိၣ် 2 အဆၢဖိ 15, ဒီးယွၤစံးဘၣ်အဝဲသ့ၣ်လၢ တၢ်သၣ်အလီၢ်အပူၤအံၤ, နအိၣ်နအီၣ်ဒီးနအီၣ်ဘၣ်သု, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထူၣ်န့ၣ်အီၣ်အသၣ်တဂ့ၤ. မုၢ်တနံၤလၢနအီၣ်အီၤန့ၣ် သံဒီးနကသံလီၤ. ဖဲန့ၣ် ပကထံၣ်ဘၣ်ဖဲလဲၣ်, ပကထံၣ်ဘၣ်လၢ ပကထံၣ်ဘၣ်ဝဲဒၣ်လၢ 1 မိၤၡ့ အဆၢဒိၣ် 2 အဆၢဖိ 17 အပူၤမ့ၢ်နီၤ, ပကထံၣ်ဘၣ်ဝဲဒၣ်လၢမနုၤလဲၣ်န့ၣ်, ပကထံၣ်ဘၣ်ဝဲဒၣ်လၢယွၤန့ၣ် မၢလိာ်ဝဲဒၣ်ပှၤကညီမ့ၢ်နီၤ. မၢလိာ်ဝဲဒၣ်ပှၤကညီဒ်လဲၣ်န့ၣ်န့ၣ်, မၢလိာ်ဝဲဒၣ်ပှၤကညီလၢ သ့ၣ်လၢ လၢဂ့ၤဒ့တၢ်သၣ်လီၢ်အကံၢ်သးပူၤန့ၣ် သ့ၣ်တထူၣ်လၢ အမ့ၢ်ဝဲဒၣ်သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢ တထူၣ်န့ၣ်အသၣ်န့ၣ်အီၣ်တဂ့ၤ. မုၢ်တနံၤလၢနအီၣ်န့ၣ် သံဒီးနကသံလီၤ. အဃိသတးန့ၣ် အီၣ်တဂ့ၤမ့ၢ်နီၤ. သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢ တထူၣ်န့ၣ်အသၣ်န့ၣ်န့ၣ်, အဃိသတးယွၤမၤလိာ်ဝဲဒၣ်, ဒီးယွၤမၤလိာ်ဝံၤလီၤဒ်န့ၣ် ကဲထီၣ်သးဒ်လဲၣ်န့ၣ် ပမ့ၢ်စဲးကွၢ်န့ၣ်, ဘၣ်ဆၣ်အဝဲသ့ၣ်တဒိကနၣ်ယွၤအကလုၢ်ဘၣ်ဒီး ခီဖျိမုၣ်ကီၤလံၢ်လီန့ၢ်အီၤဒီး ဒိကနၣ်မုၣ်ကီၤလံၢ်အဃိ အီၣ်ဘၣ်ဝဲသ့ၣ်သၣ်န့ၣ်လီၤ. ပမ့ၢ်ကွၢ်လၢမနုၤလဲၣ်, ပမ့ၢ်စဲးကွၢ်လၢ 1 မိၤၡ့ အဆၢဒိၣ် 3 အဆၢဖိ 6, 7 အပူၤန့ၣ် ပကထံၣ်ဘၣ်ဝဲဒၣ်, 1 မိၤၡ့ အဆၢဒိၣ် 3 စးထီၣ် 1 တုၤလၢ 7 အပူၤန့ၣ်, ပကထံၣ်ဝဲဒၣ်လၢ မုၣ်ကီၤလံၢ်န့ၣ်သူဝဲဒၣ်ဂုၢ်မ့ၢ်နီၤ. သူဝဲဒၣ်ဂုၢ်လီၤန့ၣ် အဝဲန့ၣ် ဟဲကွဲန့ၢ်လွဲန့ၢ်ဝဲဒၣ်, ဟဲကွဲန့ၢ်လွဲန့ၢ်ဝဲဒၣ် ပှၤကညီမ့ၢ်နီၤ. ဟဲကွဲန့ၢ်လွဲန့ၢ်ဝဲဒၣ်ပှၤကညီ ဒ်သိးဒီး အကထီဒါယွၤ ဒ်သိးဒီးအသုတဒိကနၣ်ယွၤတဂ့ၤအဂီၢ်, ဒ်သိးဒီး အကအီၣ်ဒၣ်သ့ၣ်သၣ်လၢယွၤ တမၢအီၣ်တဂ့ၤအဂီၢ်န့ၣ် ဟဲကွဲန့ၢ်လွဲန့ၢ်ဝဲဒၣ် ပကထံၣ်ဘၣ်ဝဲဒၣ်မ့ၢ်နီၤ. သနာ်က့န့ၣ် ယအဲၣ်ဒိးဖးဝဲဒၣ်ဖဲလၢ 6 ဒီး 7 အပူၤန့ၣ်မ့ၢ်နီၤ. 6 ဒီး 7 အပူၤန့ၣ် တဲဝဲဒၣ်ဒ်လဲၣ်န့ၣ်န့ၣ် ကဖးတထံၣ်မ့ၢ်နီၤ. အဆၢဖိ 6 ဒီး 7 န့ၣ် တဲဘၣ်ဝဲဒၣ်ဒ်လဲၣ်နီၤ, ဒီး ပကဖးလၢခီၣ်ထံးနီၤ, ဒီးတၢ်လၢဂုၢ်န့ၣ်ကူၣ်တၢ်သ့န့ၣ် ကယဲၢ်ဆၣ်ဖိကီၢ်ဖိလၢပှၢ်လၢ်ကျါ လၢကစၢ်ယွၤတ့လီၤအီၤန့ၣ်တက့ၢ်လီၤ. ဒီးစံးဘၣ်ပိာ်မုၣ်န့ၣ်, ကယဲၢ်သ့ၣ်အိၣ်လၢတၤသၣ်အလီၢ်အပူၤတထံၣ်လၢ်လၢ်န့ၣ် ယွၤမၤလိာ်သုအီၣ်တဂ့ၤန့ၣ် သပှၢ်တၢၢ်ဧါ. ဒီးပိာ်မုၣ်စံးဘၣ်အီၤ, သ့ၣ်အသၣ်လၢတၤသၣ်အလီၢ်အပူၤန့ၣ် ပအီၣ်ဘၣ်သု, မ့မ့ၢ်သ့ၣ်အိၣ်လၢတၤသၣ်အလီၢ်အသးကံၢ်ပူၤတထံၣ်န့ၣ် တထံၣ်န့ၣ် ယွၤစံးဝဲဒၣ်, အီၣ်အီၤတဂ့ၤ, ထိးအီၤတဂ့ၤ, သုကသံဘၣ်ဖုးလီၤ. ဒီးဂုၢ်န့ၣ်စံးဘၣ်ပိာ်မုၣ်, သုတသံဒီး သုတသံဘၣ်ဘၣ်လီၤ. မ့ၢ်ယွၤသ့ၣ်ညါလၢ မုၢ်တနံၤလၢသုအီၣ်အီၤန့ၣ် သုမဲာ်ကအိးထီၣ်အသး, ဒီးသုကလီၤဂာ်ဒီးယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ဒီးပိာ်မုၣ်န့ၣ်ထံၣ်ဘၣ်ဝဲလၢ သ့ၣ်တထံၣ်န့ၣ်ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢပမဲာ်အဂီၢ်, ဒီးတၢ်မုၢ်လၢ်အသ့ၣ်တထူၣ်လၢတၢ်ဒုးကူၣ်သ့တၢ်အဂီၢ်ဒီး, ဟံးန့ၢ်အသၣ်ဒီး အီၣ်ဝဲဒီး ဟ့ၣ်စ့ၢ်ကီးအဝၤဒီး အီၣ်ဒီး ဟ့ၣ်စ့ၢ်ကီးအဝၤအိၣ်ဒီးအီၤ, ဒီးအဝဲဒၣ်အီၣ်ဝဲလီၤ. ဖဲန့ၣ် ဒီးပှၤခံဂၤန့ၣ်အမဲာ်အိးထီၣ်အသး, ဒီးသ့ၣ်ညါလၢအအိၣ်ဘ့ၣ်ဆ့, ဒီးဆးပကိးထီၣ်ချၢၣ်ဒၢအလၣ်, ဒီးမၤယီၢ်တကိလၢအဂီၢ်လီၤ. ဖဲန့ၣ် ပထံၣ်ဘၣ်ဒ်လဲၣ်, ပထံၣ်ဘၣ်လၢ ယွၤန့ၣ်တဲလၢ သ့ၣ်လၢသ့ၣ်ညါတၢ်ဂ့ၤဒီးတၢ်အၢတထူၣ်အံၤန့ၣ် အီၣ်အသၣ်တဂ့ၤ, မုၢ်တနံၤလၢနအီၣ်န့ၣ် သံဒီးနကသံလီၤ. အဝဲန့ၣ်မ့ၢ်ယွၤအတၢ်ကတိၤ, ဒီးယွၤအတၢ်ဘျၢလၢပာ်လီၤန့ၢ်ဝဲဒၣ်လၢပှၤကညီအဂီၢ်. ဖဲန့ၣ်န့ၣ် မုၣ်ကီၤလံၢ်န့ၣ် ဟဲကွဲန့ၢ်လွဲန့ၢ်ဒၣ်အဝဲဒီးတဲဘၣ်အဝဲဒၣ်အဝဲသ့ၣ်ဒ်လဲၣ်, တဲဒၣ် မ့ၢ်နုၤလဲၣ်, သု မနုၤလဲၣ်, သုတသံဒီးသုတသံဘၣ်ဘၣ်လီၤ. မ့ၢ်ယွၤသ့ၣ်ညါလၢ မုၢ်တနံၤလၢသုအီၣ်န့ၣ် သုတသံဒီးသုတသံဘၣ်ဘၣ်လီၤ. ဖဲန့ၣ် မနုၤလဲၣ်, အထီဒါလိာ်သးဒီး ယွၤအတၢ်ကတိၤ, အထီဒါလိာ်သးဒီး ယွၤအတၢ်ဘၣ်သးမ့ၢ်နီၤ. သနာ်က့န့ၣ်အီၤဒ်န့ၣ် အဝဲကွဲန့ၢ်လွဲန့ၢ်ကဒီးဝဲဒၣ်ပှၤကညီဒ်လဲၣ်န့ၣ်န့ၣ်, မ့ၢ်ယွၤသ့ၣ်ညါလၢမုၢ်တနံၤလၢသုအီၣ်န့ၣ် သုမဲာ်ကအိးထီၣ်အသး, ဒီးသုကလီၤဂာ်ဒီးယွၤ. အဝဲတဲန့ၢ်ဝဲဒၣ်ပှၤကညီဒ်လဲၣ်, သုကလီၤဂာ်ဒီးယွၤ. အဃိသတးဖဲန့ၣ်န့ၣ် အိ မတၤတဂၤလၢ ပှၤလၢမ့ၢ်တသ့ၣ်ညါဝဲဒၣ် ဒီဒုဘၣ်ဒီး ပှၤလၢမ့ၢ်တသ့ၣ်ညါဝဲဒၣ် တၢ်လၢမ့ၢ် တၢ်လၢအဲၣ်ဒိးကဲယွၤန့ၣ် မ့ၢ်တၢ်ဒဲးဘးထဲထဲလဲၣ်န့ၣ်န့ၣ်, မ့ၢ်တသ့ၣ်ညါဘၣ်သ့ၣ်တဖၣ်ဒီး နမ့ၢ်တဲအီၤလၢသုကလီၤဂာ်ဒီးယွၤဒီး သးကခုလီၤမ့ၢ်ဧါ. ပမ့ၢ်ကဲထီၣ်ယွၤဒီး ပအိၣ်ဒီးပသကိး ပအိၣ်ဒီးပတၢ်စိတၢ်ကမီၤမ့ၢ်ဧါ, ဘျီန့ၣ်ပကဲတၢ်အခိၣ်မ့ၢ်နီၤ. သနာ်က့န့ၣ်န့ၣ် လၢယွၤအတၢ်ထံၣ်န့ၣ်န့ၣ် ပှၤလၢအဲၣ်ဒိးကဲထီၣ်ယွၤသ့ၣ်တဖၣ်န့ၣ် မ့ၢ်ပှၤလၢထီဒါယွၤမ့ၢ်နီၤ. မ့ၢ်ပှၤလၢအဲၣ်ဒိးဟံးန့ၢ်ယွၤလီၢ် အဲၣ်ဒိးထီၣ်ယွၤလီၢ်မ့ၢ်နီၤ. အဝဲန့ၣ် ပမ့ၢ်ကွၢ်စ့ၢ်ကီးလၢလံာ်စီဆှံပူၤမ့ၢ်နီၤ, အဝဲန့ၣ် အဝဲလၢ မုၣ်ကီၤလံၢ်စ့ၢ်ကီးန့ၣ်န့ၣ် တချုးလၢအကဲဒံးမုၣ်ကီၤလံၢ်ဘၣ်န့ၣ်န့ၣ် ဘၣ်လဲၣ်, အဝဲမ့ၢ်ဒံးဒၣ်လၢ ကလုာ်လီၤမ့ၢ်နီၤ. လၢယွၤတ့လီၤ အဝဲမ့ၢ်ဒၣ်မူခိၣ်ကလုာ်, လၢမူခိၣ်န့ၣ် ဒီးအဝဲမ့ၢ်ဝဲဒၣ် cherubs မ့ၢ်နီၤ, အဝဲမ့ၢ်ဝဲဒၣ်မနုၤလဲၣ်, cherubs န့ၣ်န့ၣ် လၢပှၤကညီကျိာ်န့ၣ်န့ၣ် ပကကိးဒ်လဲၣ်န့ၣ်န့ၣ် အဝဲန့ၣ် အဝဲကကိးဒၣ်ဒ်လဲၣ်န့ၣ်န့ၣ် မ့ၢ်ဝဲဒၣ်န့ၣ်လဲၣ်န့ၣ်, ဒီးကစၢ်ယွၤဒုးဟးထီၣ်ကွံာ်အဝဲသ့ၣ်ဒီးကမၤလၢတၢ်ထံၣ်ဒီး, အဝဲန့ၣ် မ့ၢ်ဒၣ် kerub မ့ၢ်နီၤ, အဝဲမ့ၢ်ဒၣ် kerub အခိၣ်မ့ၢ်နီၤ, အဝဲန့ၣ် အဝဲယွၤ, အဝဲမ့ၢ်ဒၣ် kerub ဘျီန့ၣ် အကဲဒၣ်ကလုာ်လၢ အဝဲကဲဒၣ်အခိၣ်လၢ ယွၤအိၣ်ဒၣ်အလီၢ်န့ၣ်, သနာ်က့န့ၣ်န့ၣ် အကဲလိာ်သးဒ်လဲၣ်န့ၣ်န့ၣ်, လၢအသးကံၢ်ပူၤမ့ၢ်နီၤ, ဟဲအိၣ်ထီၣ်ဝဲဒၣ်လၢ အဝဲအဲၣ်ဒိးထီၣ်ဝဲဒၣ်ယွၤအလီၢ်, အဝဲအဲၣ်ဒိးကဲထီၣ်ဝဲဒၣ်တၢ်ထီကတၢၢ်အဃိသတးဒီး ယွၤန့ၣ် နီၣ်ဟးလီၤကွံာ်ဝဲဒၣ်လၢယွၤအိၣ်တၢ်အလီၢ်န့ၣ် တကးဒံးဘၣ်, ဒီးယွၤကတဲာ်ကတီၤန့ၢ်ဝဲဒၣ်အဝဲအလီၢ်န့ၣ် လၢမနုၤလဲၣ်, ယွၤကတဲာ်ကတီၤန့ၢ်ဒၣ်အလီၢ်န့ၣ်န့ၣ် တၢ်လီၢ်ဖဲလဲၣ်န့ၣ်န့ၣ် ပမ့ၢ်ကွၢ်ဒၣ်ဖဲလၢမးသဲ အဆၢဒိၣ် 25 အပူၤ, ဒီးအဆၢဖိ 41 ပူၤန့ၣ် ပကထံၣ်ဘၣ်ဒၣ်လၢ တုၤနုၤတစု ကစံးဘၣ်ပှၤအိၣ်လၢစုစ့ၣ်တဖၣ်န့ၣ်, ပှၤလၢအဘၣ်ဆိၣ်အၢသ့ၣ်ဧၢ, ဟးဖးဒီးယၤဆူမ့ၣ်အူအထူအယိာ်အပူၤလၢ အကတဲာ်ကတီၤပာ်န့ၢ်မုၣ်ကီၤလံၢ် ဒီးအကလုာ်တဖၣ်အဂီၢ်တက့ၢ်. ဖဲန့ၣ်န့ၣ် ယွၤန့ၣ် တ့ထီၣ်ဝဲဒၣ် လရာ်န့ၣ် ဘျီန့ၣ် ကတဲာ်ကတီၤပာ်စၢၤန့ၢ်ဝဲဒၣ်မုၣ်ကီၤလံၢ်အဂီၢ် လၢမုၢ်နံၤခံကတၢၢ်လၢတၢ်စံၣ်ညီၣ်မုၢ်နံၤန့ၣ် ယွၤန့ၣ် ကပၢလီၤဝဲဒၣ် မုၣ်ကီၤလံၢ်န့ၣ်လၢလရာ်ပူၤ, တမ့ၢ်ထဲလၢမုၣ်ကီၤလံၢ်ဘၣ်, ပှၤလၢအပိာ်မုၣ်ကီၤလံၢ်ခံသ့ၣ်တဖၣ်မ့ၢ်နီၤ, ကလုာ်လၢပိာ်မုၣ်ကီၤလံၢ်ခံမ့ၢ်ဂ့ၤ, ကယဲၢ်ပဝဲဒၣ်စ့ၢ်ကီးန့ၣ် ပကဘၣ်လဲၤဝဲဒၣ် ဖဲမုၣ်ကီၤလံၢ်လဲၤတၢ်အလီၢ် ဘၣ်မနုၤအဃိလဲၣ်, ခီဖျိလၢ ယွၤတဲပှၤလၢသ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထူၣ်န့ၣ် အီၣ်အသၣ်တဂ့ၤ, မုၢ်တနံၤလၢနအီၣ်န့ၣ် သံဒီးနကသံလီၤ. သနာ်က့န့ၣ် မုၣ်ကီၤလံၢ်တဲပှၤဒ်လဲၣ်, မုၣ်ကီၤလံၢ်တဲပှၤလၢ မုၣ်ကီၤလံၢ်တဲဝဲဒၣ်ပှၤကညီလၢမနုၤလဲၣ် အတဲန့ၢ်ဝဲဒၣ်လၢမနုၤလဲၣ်, တဲဒၣ် သုတသံဒီးသုတသံဘၣ်ဘၣ်လီၤ. ဖဲန့ၣ် ပှၤကညီန့ၣ် မနုၤလဲၣ်, ကနၣ်ဝဲဒၣ် ဘၣ်မနုၤအဃိလဲၣ်, တဲဒၣ်လၢ မ့ၢ်ယွၤသ့ၣ်ညါလၢမုၢ်တနံၤလၢသုအီၣ်န့ၣ် သုမဲာ်ကအိးထီၣ်အသးဒီး သုကလီၤဂာ်ဒီးယွၤ, ဒီး ကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ဒီးသုကလီၤဂာ်ဒီး သုမဲာ်ကအိးထီၣ်အသး သုကလီၤဂာ်ဒီးယွၤ ဒီးသုကသ့ၣ်ညါတၢ်ဂ့ၤဒီးတၢ်အၢ, အဃိသတးဒီးလၢတၢ်ဝဲန့ၣ်အဃိသတးဒီးန့ၣ် လၢတၢ်သးအိၣ်ကဲထီၣ်ဒ်သိးဒီးယွၤသတးဒီး အဝဲဒၣ်ကွၢ်ဒၣ်သ့ၣ်သၣ်န့ၣ် ထံၣ်ထီၣ်ဝဲဒၣ်သ့ၣ်သၣ်န့ၣ်လီၤဂာ်ဒ်လဲၣ်န့ၣ်, ဒီးပိာ်မုၣ်န့ၣ်ထံၣ်ဘၣ်ဝဲလၢ သ့ၣ်တထူၣ်န့ၣ်ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢပမဲာ်အဂီၢ်, ဒီးတၢ်မုၢ်လၢ်အသ့ၣ်တထူၣ်လၢတၢ်ဒုးကူၣ်သ့တၢ်အဂီၢ်ဒီး ဟံးန့ၢ်အသၣ်ဒီး အီၣ်ဝဲဒီး ဟ့ၣ်စ့ၢ်ကီးအဝၤအိၣ်ဒီးအီၤ, ဒီးအဝဲဒၣ်အီၣ်ဝဲလီၤ. ဖဲန့ၣ်ဘၣ်လဲၣ်, အဝဲဒၣ်အီၣ်ဝဲဒၣ်, အဝဲန့ၣ် ထီဒါ, တဒိကနၣ်ထီဒါဝဲဒၣ်ယွၤ, ဒီးဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်အဃိသတးဒီး ပဝဲဒၣ် ခဲလၢာ်ခဲဆ့န့ၣ်န့ၣ် အဝဲဒၣ်ကဲထီၣ်ဝဲဒၣ်ပှၤတၢ်ဒဲးဘးဖိ, လၢမ့ၢ်ဒၣ်ယွၤအတၢ်ဘၣ်တ့, စီၤအၤဒၣ်ဒီးနီၢ်အံၤန့ၣ် ဘျီန့ၣ်ဖဲန့ၣ်မ့ၢ်ဒၣ်ယွၤဖိမုၣ်ဖိခွါ, သနာ်က့န့ၣ်န့ၣ် ခီဖျိလၢ တဒိကနၣ်ယွၤကလုၢ်ဘၣ်, ဒီးဒိကနၣ်ဒၣ်မုၣ်ကီၤလံၢ်အကလုၢ်, ဘျီန့ၣ် အဝဲဒၣ်အဃိသတးဒီး ကဲထီၣ်က့ၤဝဲဒၣ် မုၣ်ကီၤလံၢ်အပှၤ, ကဲထီၣ်က့ၤဝဲဒၣ်မုၣ်ကီၤလံၢ်အကုၢ်, ဒီးကဲထီၣ်က့ၤဝဲဒၣ်မုၣ်ကီၤလံၢ်အဖိမုၣ်ဖိခွါသတးဒီး တၢ်လီၢ်လၢမုၣ်ကီၤလံၢ်ကဘၣ်လဲၤဝဲဒၣ်အလီၢ်န့ၣ်န့ၣ် အဝဲသ့ၣ်စ့ၢ်ကီးန့ၣ် ကဘၣ်လဲၤဝဲဒၣ်မ့ၢ်နီၤ. တကးဒံးဘၣ် ဖဲလၢ စီၤအၤဒၣ်ဒီးနီၢ်အံၤ ကဲထီၣ်ဝဲဒၣ်ပှၤတၢ်ဒဲးဘးဖိအခါန့ၣ်န့ၣ် အဖိတအိၣ်ဒံးဝဲဒၣ်နီတဂၤဒံးဘၣ်. အိၣ်ဒံးဒၣ်လၢအဝဲသ့ၣ်ခံဂၤလီၤမ့ၢ်နီၤ. အိၣ်ဒၣ်အဝဲဒၣ်ခံဂၤလီၤ. ဘျီန့ၣ် ယွၤဆိၣ်ဂ့ၤစ့ၢ်ကီးအဝဲသ့ၣ်လၢမနုၤလဲၣ်. ပမ့ၢ်ကွၢ်လၢအဝဲဒၣ်ယွၤကလုၢ်ယွၤတၢ်ပူၤန့ၣ် ပကထံၣ်ဝဲဒၣ်လၢဖဲလဲၣ်န့ၣ်န့ၣ် 26 တုၤလၢ 28 မ့ၢ်နီၤ. ပကကွၢ်ဒၣ်ဖဲန့ၣ် 26 တုၤလၢ 28 န့ၣ် 1 မိၤၡ့အဆၢဒိၣ် 1 အဆၢဖိ 26 တုၤလၢ 28 န့ၣ် တဲဘၣ်ပှၤလၢ ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၤဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးဆၣ်ဧိၤကီၢ်ဧိၤ, ဒီးဟီၣ်ခိၣ်ဒီဘ့ၣ်ညါ, ဒီးကယဲၢ်တၢ်အစွါအစွဲလၢအစွါလၢဟီၣ်ခိၣ်ချၢတက့ၢ်. ဒီးယွၤတ့လီၤပှၤကညီဒီး, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၤလီၤ. ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. ဒီးယွၤဆိၣ်ဂ့ၤအီၤ, ဒီးစံးဘၣ်အီၤ, မ်သုသၣ်ထီၣ်, ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးအဂဲၤလၢဟီၣ်ခိၣ်ချၢန့ၣ်တက့ၢ်. ဖဲန့ၣ် ယွၤတ့လီၤဝဲဒၣ်ပှၤကညီခံဂၤန့ၣ်လီၤန့ၣ် ဆိၣ်ဂ့ၤဝဲဒၣ်လၢ ကသၣ်ထီၣ် ဒီးကအါထီၣ် ဒီးကမၤပှဲၤဒၣ်ဟီၣ်ခိၣ် စံးယါန့ၣ်အီၤဒ်န့ၣ် လၢဖိမုၣ်ဖိခွါသ့ၣ်တဖၣ် ကအိၣ်ထီၣ်ဝဲဒၣ် တကၠိဘၣ်တကၠိ တဆီဘၣ်တဆီ တဆီဘၣ်တဆီလီၤန့ၣ် ကအါထီၣ်လီၤန့ၣ် ကအိၣ်ပှဲၤသကုၤဝဲဒၣ်ဟီၣ်ခိၣ် ဒ်သိးဒီးယွၤအတၢ်ဆိၣ်ဂ့ၤန့ၣ် လၢထီၣ်ပှဲၤထီၣ်ဝဲဒၣ် သနာ်က့န့ၣ် မ့ၢ်တၢ်သးအုးအဒိၣ်တခါ လၢပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဘၣ်မနုၤအဃိလဲၣ်, ဒ်သိးဒီးယွၤတိာ်ပာ်ဒီးယွၤသုးကျဲၤန့ၣ် အတလၢထီၣ်ပှဲၤထီၣ်ဝဲဒၣ် ဒ်သိးဒီးယွၤအတၢ်တိာ်အသိးဘၣ်. ယွၤအတၢ်တိာ်န့ၣ်န့ၣ် လၢပကမ့ၢ်ဝဲဒၣ် ယွၤအဖိမုၣ်ဖိခွါ ဒီးပကစံးထီၣ်ပတြၢၤယွၤ, ပကမၤလၤကပီၤယွၤ, ဒီးပကအိၣ်ဒီးတၢ်ရ့လိာ်သးဒီးယွၤ, ဒီးပကဘူၣ်ထီၣ်ဘါထီၣ်ယွၤ, အဝဲန့ၣ်မ့ၢ်ယွၤအတၢ်တိာ်. သနာ်က့န့ၣ်န့ၣ် ခီဖျိလၢပတဒိကနၣ်ယွၤဘၣ်, ဒီးပပိာ်ဝဲဒၣ် ဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်အဃိသတးန့ၣ် ပဝဲဒၣ်န့ၣ် ပကဲထီၣ်က့ၤဝဲဒၣ် ယွၤအဒုၣ်အဒါ. ဘၣ်မနုၤလဲၣ် မုၣ်ကီၤလံၢ်န့ၣ် မ့ၢ်ဝဲဒၣ်ယွၤအဒုၣ်အဒါ. ပကဲထီၣ်က့ၤဝဲဒၣ်မုၣ်ကီၤလံၢ်အကုၢ်, မုၣ်ကီၤလံၢ်အဖိမုၣ်ဖိခွါသတးဒီး ပကဲထီၣ်က့ၤဝဲဒၣ်ယွၤအဒုၣ်အဒါ. အဃိသတးဒီး တၢ်ဒဲးဘးအိၣ်ထီၣ်ဝဲဒၣ်လၢပဝဲပပူၤ အိၣ်ထီၣ်ဝဲဒၣ်ဒ်လဲၣ်န့ၣ်န့ၣ် ခီဖျိလၢစီၤအၤဒၣ်ဒီးနီၢ်အံၤအုန့ၣ် တုၤလၢတၢ်ဒဲးဘးအိၣ်ထီၣ်ဝဲဒၣ်လၢအဝဲအပူၤလၢအီၣ်ဝဲဒၣ်သ့ၣ်သၣ်ဝံၤလီၢ်ခံန့ၣ် ယွၤနီၣ်ဟးထီၣ်ကွံာ်ဝဲဒၣ်အဝဲလၢဂ့ၤဒ့တၢ်သၣ်လီၢ်ပူၤ, ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 3 အဖီလာ်ကတၢၢ်န့ၣ်မ့ၢ်နီၤ. ဖဲန့ၣ်န့ၣ် ဘျီန့ၣ်တုၤလၢဟးထီၣ်လီၤန့ၣ် ဖဲန့ၣ်အဖိမုၣ်ဖိခွါစးထီၣ်အိၣ်ထီၣ်ဝဲဒၣ် အဝဲအဖိခွါအိၣ်ထီၣ်ဝဲဒၣ်မ့ၢ်နီၤ, ဖိအိၣ်ထီၣ်အိၣ်ထီၣ်လီၤတဆီဆီ, စးထီၣ်လၢအဖိစးထီၣ်အိၣ်န့ၣ်န့ၣ် ဖဲန့ၣ်န့ၣ် အဝဲကဲမနုၤလဲၣ်, အဝဲကဲဝဲဒၣ်ပှၤတၢ်ဒဲးဘးဖိလံ. တမ့ၢ်လၢၤလၢ ပှၤအတီအလိၤ, တမ့ၢ်လၢၤလၢယွၤဖိမုၣ်ဖိခွါလၢၤဘၣ်. မ့ၢ်ဝဲဒၣ်ပှၤတၢ်ဒဲးဘးဖိ, မ့ၢ်ဝဲဒၣ်မုၣ်ကီၤလံၢ်အကုၢ်, ဒီးမ့ၢ်ဝဲဒၣ် မုၣ်ကီၤလံၢ်အဖိမုၣ်ဖိခွါလံသတးဒီး ကယဲၢ်မ့ၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဖျဲၣ်လီၤလၢအါထီၣ်လၢဟီၣ်ခိၣ်ဒီတဘ့ၣ်အပူၤန့ၣ်န့ၣ် ပဒိးန့ၢ်ဘၣ်ဝဲဒၣ် တၢ်မွ့ၢ်လၢစီၤအၤဒၣ်ဒီးနီၢ်အံၤအု လၢအမ့ၢ်ဝဲဒၣ်တၢ်ဒဲးဘး, လၢအမ့ၢ်ဝဲဒၣ်ယွၤအတၢ်သးဒိၣ်ထီၣ် အိၣ်ဝဲဒၣ်လၢပဝဲ အဝဲသ့ၣ်ဝဲဒၣ်အလိၤ, ခီဖျိလၢအတဒိကနၣ်ဝဲဒၣ်ယွၤအကလုၢ်ဘၣ်အဃိသတးဒီး ယွၤသးဒိၣ်ထီၣ်ဝဲဒၣ်အဝဲသ့ၣ်, ဒီးယွၤအတၢ်သးဒိၣ်ထီၣ်အိၣ်ဒၣ်လၢ စီၤအၤဒၣ်ဒီးနီၢ်အံၤအုအလိၤသတးဒီး ကယဲၢ်မ့ၢ်ဖိမုၣ်ဖိခွါလၢအိၣ်ဖျဲၣ်လီၤတဆီဘၣ်တဆီန့ၣ်န့ၣ် ယွၤအတၢ်သးဒိၣ်ထီၣ်ဝဲန့ၣ် ပၣ်ဃုာ်ဝဲဒၣ်လၢပဝဲနၤယၤသ့ၣ်တဖၣ်ပလိၤ. အဃိသတးန့ၣ် ပဝဲဒၣ်နၤယၤသ့ၣ်တဖၣ်န့ၣ် ပမ့ၢ်ဝဲဒၣ်ပှၤတၢ်ဒဲးဘးဖိခဲလၢာ်ခဲဆ့, တမ့ၢ်လၢပမၤအီၤဘၣ်. သနာ်က့န့ၣ် လၢပအိၣ်ဖျဲၣ်န့ၣ်န့ၣ် ပၣ်ဃုာ်ဝဲဒၣ် မ့ၢ်နီၤ. အဃိသတးဒီး ပကသးထီၣ်တၢ် ပသးတမုာ်ဘၣ် ပကမၤ ပမၤတၢ်တသ့နီတမံၤဘၣ်. ဘၣ်မနုၤလဲၣ်, အဝဲန့ၣ်ဝံၤလံ ခီဖျိလၢ စီၤအၤဒၣ်ဒီးနီၢ်အံၤအု တဒိကနၣ်ယွၤဘၣ်အဃိသတးန့ၣ် တၢ်ဒဲးဘးအဘူးလဲန့ၣ် မ့ၢ်မနုၤလဲၣ်. တၢ်ဒဲးဘးအဘူးလဲန့ၣ် မ့ၢ်ဝဲဒၣ်တၢ်သံမ့ၢ်နီၤ. ပကကွၢ်ဆိဝဲဒၣ် လံာ်စီဆှံတတီၤမ့ၢ်နီၤ. ပကကွၢ်ဒၣ်လၢ ရိမ့ၤအဆၢဒိၣ် 5 မ့ၢ်နီၤ, အဆၢဖိ 12 ပူၤန့ၣ် ပကကွၢ်ဒၣ် ဒ်လဲၣ်န့ၣ်, မ်ဒ်န့ၣ်ဒီး ဒ်တၢ်ဒဲးဘး ဟဲနုာ်ဆူဟီၣ်ခိၣ်ချၢ လၢပှၤတဂၤအဃိ, မ့ၢ်နီၤ, တၢ်ဒဲးဘးန့ၣ်န့ၣ် ဟဲအိၣ်ထီၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ်အပူၤန့ၣ်န့ၣ် လၢပှၤပှဲၤဂၤလဲၣ်, လၢပှၤတဂၤအဃိမ့ၢ်နီၤ. ပှၤတဂၤန့ၣ် မ့ၢ်မတၤတဂၤလဲၣ်, မ့ၢ်ဝဲဒၣ်စီၤအၤဒၣ်မ့ၢ်နီၤ. တၢ်ဒဲးဘးလၢအဝဲမၤဝဲဒၣ်န့ၣ် မ့ၢ်မနုၤလဲၣ်, မ့ၢ်လၢ အတဒိကနၣ်ဝဲဒၣ်ယွၤဘၣ် မ့ၢ်နီၤ. လၢယွၤတဲအီၤလၢ သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထူၣ်န့ၣ် အီၣ်အသၣ်တဂ့ၤ, မုၢ်တနံၤလၢနအီၣ်န့ၣ် သံဒီးနကသံလီၤသတးဒီး အတဒိကနၣ်ဘၣ်, ဒီးဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်သတးဒီး တၢ်ဒဲးဘးန့ၣ် ဟဲအိၣ်ထီၣ်ဝဲဒၣ်လၢဟီၣ်ခိၣ်ဝဲအံၤအပူၤ လၢပှၤတဂၤန့ၣ်အဃိလီၤမ့ၢ်နီၤ. အဃိသတးဒီး ပမ့ၢ်စဲးဖးဒၣ်န့ၣ်န့ၣ် ဒီးတၢ်သံတၢ်ပှၢ်လၢတၢ်ဒဲးဘးအဃိ, လၢတၢ်ဒဲးဘးအိၣ်ထီၣ်လၢပှၤတဂၤဒီး လၢတၢ်ဒဲးဘးအဃိန့ၣ် အိၣ်ထီၣ်ဝဲဒၣ်တၢ်သံတၢ်ပှၢ်အဃိသတးန့ၣ် ပဝဲဒၣ်န့ၣ် ပကဘၣ်သံ ခီဖျိလၢပအိၣ်ဒီးတၢ်ဒဲးဘး မ့ၢ်နီၤ. ပအိၣ်ဒီးတၢ်ဒဲးဘးခီဖျိလၢ ပပၢ်ဒိၣ်စီၤအၤဒၣ်တဒိကနၣ်ဝဲဒၣ်ယွၤအကလုၢ်ဘၣ် မ့ၢ်နီၤ. ပကထံၣ်ဘၣ်ဒၣ်ဖဲန့ၣ် ပမ့ၢ်ကွၢ်ကဒီးဝဲဒၣ်လၢ အဆၢဖိ 19 မ့ၢ်နီၤ. ဖဲန့ၣ်ပကထံၣ်ဘၣ်စ့ၢ်ကီးလၢ အဂ့ၢ်ဒ်အံၤ, ဒ်တၢ်ပာ်ပှၤအါဂၤလၢတၢ်ဒဲးဘးဖိလၢပှၤတဂၤ အတၢ်တစူၢ်ဘၣ်အဃိနီၤ. ဖဲန့ၣ်ပကဖးဒၣ်တတၢတကုာ်လီၤမ့ၢ်နီၤ. ပတဖးလၢခံကုာ်တကုာ်န့ၣ် ပတဖးလၢၤဘၣ်မ့ၢ်နီၤ. အဃိသတးန့ၣ် လၢပဝဲဒၣ်န့ၣ်န့ၣ် လၢပှၤတဂၤအဃိန့ၣ်န့ၣ် ပှၤပာ်ဒၣ်ပှၤအါဂၤလၢပှၤတၢ်ဒဲးဘးဖိမ့ၢ်နီၤ. လၢမတၤတဂၤအဃိလဲၣ်, လၢစီၤအၤဒၣ်အဃိမ့ၢ်နီၤ. အဃိသတးဒီး ပမ့ၢ်စဲးလဲၤဒၣ်လၢ ရိမ့ၤအဆၢဒိၣ် 6 အဆၢဖိ 23 အပူၤန့ၣ် ပကထံၣ်ဘၣ်ဝဲဒၣ်ဒ်လဲၣ်န့ၣ် တဲဘၣ်ပှၤလၢ အဂ့ၢ်ဒ်အံၤ, တၢ်ဒဲးဘးအဘူးအလဲ မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်အမူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိသတး ပမ့ၢ်ဖးဒၣ်တၢတၢတကုာ်န့ၣ်မ့ၢ်လဲၣ်, တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံ. အဃိသတးန့ၣ် ပဝဲဒၣ်သ့ၣ်တဖၣ်န့ၣ် ပကဘၣ်လဲၤခီဖျိ, ပကဘၣ်လဲၤခီဂာ်ဝဲဒၣ်တၢ်သံ, ခီဖျိလၢပကဲထီၣ်ပှၤတၢ်ဒဲးဘးဖိလၢစီၤအၤဒၣ်အဃိအဃိသတးဒီး လၢပအိၣ်ဖျဲၣ်လီၤလံ ဖဲမုၢ်ကၢန့ၣ် စံးထီၣ်ပတြၢၤ 151 အဆၢဖိ 5 န့ၣ် စီၤဒၤဝံးတဲဝဲဒၣ်ဒ်လဲၣ်, လၢမိၢ်ဟၢဖၢခါလံမ့ၢ်နီၤ, မ့ၢ်ဒၣ်ပှၤတၢ်ဒဲးဘးဖိ. အဃိလၢပအိၣ်ဖျဲၣ်လီၤန့ၣ် ပဝဲဒၣ်ကိးဒံနီၢ်ဂၤဒဲးန့ၣ် ပကဘၣ်လဲၤလၢလရာ်ခဲလၢာ်လီၤ. ပအိၣ်ဖျဲၣ်လီၤလၢပကဘၣ်လဲၤလၢလရာ်ပူၤလီၤ. အဝဲန့ၣ် ပမၤတသ့နီတမံၤဘၣ်, မ့ၢ်တၢ်သးအုး မ့ၢ်တၢ်သူၣ်တမုာ်သးတမုာ်ဘၣ်, သနာ်က့န့ၣ် ပမၤတဘၣ်ဘၣ်. အဝဲန့ၣ်မ့ၢ်တၢ်မ့ၢ်တၢ်တီ, အဝဲန့ၣ်မ့ၢ်ယွၤကလုၢ်အထါတဲဘၣ်ပဝဲဒၣ်. အဃိသတးဒီး ပကဘၣ်သ့ၣ်ညါဝဲဒၣ် ပဝဲဒၣ်န့ၣ် ပဟဲဖဲလဲၣ်မ့ၢ်နီၤ. ဘျီဒ်န့ၣ် အခါမ့ၢ်ဘၣ်န့ၣ် ပကဘၣ်လဲၤဖဲလဲၣ်န့ၣ် ပကဘၣ်သ့ၣ်ညါလီၤတံၢ်လီၤဆဲးဒီး ဖဲန့ၣ် ပတၢ်အိၣ်မူလၢခါဆူညါ ဒ်သိးဒီးတၢ်အၢတၢ်သီလၢပကဘၣ်လဲၤခီဖျိ တၢ်ဟးဂူာ်ဟးဂီၤ လၢအမ့ၢ်လရာ်ပူၤလၢပကဘၣ်လဲၤခီဖျိ သုပတဘၣ်လဲၤလၢတဂ့ၤအဂီၢ်န့ၣ် ပကဘၣ်မၤမနုၤလဲၣ်န့ၣ် ဖဲပမူခါန့ၣ် ပဆၢတဲာ်အီၤန့ၣ်မ့ၢ်နီၤ. အဃိသတးန့ၣ် ပထံၣ်ဘၣ်လၢ အဂ့ၢ်ဒ်အံၤ တၢ်ဒဲးဘးဘူးလဲန့ၣ် မ့ၢ်တၢ်သံမ့ၢ်နီၤ. ပကကွၢ်ကဒီးဝဲဒၣ်လံာ်စီဆှံတတီၤကဒီးမ့ၢ်နီၤ. ဖဲလၢလံာ်လီၣ်ဖျါ အဆၢဒိၣ် 20 အဆၢဖိ 14 15 ပူၤန့ၣ် ပကဖးဒၣ်ဖဲန့ၣ်မ့ၢ်နီၤ. ဒီးတၢ်တ့လီၤကွံာ် တၢ်သံဒီးပျုၤပူၤ န့ၣ်ဆူနိၣ်မ့ၣ်အူအပူၤလီၤ. အဝဲန့ၣ်မ့ၢ်တၢ်သံလၢအပှဲၤထီၣ်ခံစုတစု နိၣ်မ့ၣ်အူန့ၣ်လီၤ. ဒီးဖဲဒၣ်ပှၤလၢတၢ်တထံၣ်န့ၢ်အမံၤကွဲးအသးလၢလံာ်မူအပူၤဘၣ် တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူပူၤလီၤ. အဃိသတးန့ၣ် တၢ်တ့ၢ်လီၤကွံာ်တၢ်သံဒီး ပျုၤပူၤန့ၣ်ဆူနိၣ်မ့ၣ်အူမ့ၢ်နီၤ. အဃိသတးန့ၣ် ပကနၢ်ပၢၢ်ဒ်လဲၣ်န့ၣ်အီၤဒ်န့ၣ် ပဝဲဒၣ်နၤယၤသ့ၣ်တဖၣ်န့ၣ်န့ၣ် ပမ့ၢ်တၢ်သံလီၤ. ပမူသနာ်က့န့ၣ်န့ၣ် ပနီၢ်သးန့ၣ်သံ တၢ်သံန့ၣ် အိၣ်ဝဲဒၣ် သၢကလုာ်မ့ၢ်နီၤ. တၢ်သံန့ၣ်အိၣ်ဝဲဒၣ်သၢကလုာ်မ့ၢ်နီၤ. ပကလဲၤဒၣ်လၢတၢ်ဝဲတစဲးဖိဘျီန့ၣ် ပကတဲက့ၤတစဲးဖိလီၤန့ၣ် ပကမၤဝံၤအီၤမ့ၢ်နီၤ. တၢ်ဆၢကတီၢ်ဒီးဘူးထီၣ်လံအဃိသတးန့ၣ် ယကတဲက့ၤဝဲဒၣ်ဖုၣ်ကိာ်ဖိလၢတၢ်သံန့ၣ်အိၣ်ဝဲဒၣ်သၢကလုာ်မ့ၢ်နီၤ. တၢ်သံတၢတၢကလုာ်န့ၣ် မ့ၢ်မနုၤလဲၣ်, တၢ်သံတၢတၢကလုာ်န့ၣ် လၢပနီၢ်ခိဝဲအံၤန့ၣ် ပနီၢ်သးဟးထီၣ်ကွံာ်ဝဲဒၣ်လၢ ပမိၢ်ပှၢ်ပူၤဝဲအံၤအဃိသတးဒီး ပမိၢ်ပှၢ်န့ၣ် သးသမူတအိၣ်လၢၤဘၣ်. အဃိသတးန့ၣ် ပမ့ၢ်ပာ်အီၤယံာ်န့ၣ် ကအုၣ်ထီၣ် ဒီးပဘၣ် ကဲထီၣ်က့ၤဝဲဒၣ်ဟီၣ်ခိၣ်ဖးဆါမ့ၢ်နီၤ. အဝဲန့ၣ်န့ၣ် မ့ၢ်တၢ်သံတၢတၢတကလုာ်မ့ၢ်နီၤ. တၢ်သံခံကလုာ်ကလုာ်န့ၣ် မ့ၢ်ဒၣ်တၢ်သံလၢနီၢ်သး မ့ၢ်နီၤ. လၢအခိၣ်တီန့ၣ် ယွၤတ့ၢ်လီၤပှၤန့ၣ်န့ၣ် ပနီၢ်ခိနီၢ်သး ဒီးပနီၢ်ခိဒီးပသးဒီးပနီၢ်သးသၢမံၤလၢာ်န့ၣ် မ့ၢ်ဒၣ်အဂ့ၤလီၤ. ဖဲမုၢ်ဂၤန့ၣ် 1 မိၤၡ့ အဆၢဒိၣ် 1 အဆၢဖိ 31 န့ၣ် ယွၤကွၢ်လီၤဝဲဒၣ် ကယဲၢ်မ့ၢ်အတ့တၢ်ခဲလၢာ်န့ၣ် ထံၣ်ဝဲဒၣ်လၢအဂ့ၤမ့ၢ်နီၤ. အဃိသတးပှၤကညီစ့ၢ်ကီးန့ၣ် ထံၣ်ဝဲဒၣ်လၢအဂ့ၤခဲလၢာ်လီၤမ့ၢ်နီၤ. အတဂ့ၤဘၣ်တအိၣ်နီတမံၤဘၣ်. သနာ်က့န့ၣ် ခီဖျိလၢအီၣ်ဒၣ်သ့ၣ်သၣ်အဃိသတး သံဒီးနကသံလီၤသးဒီး ဖဲန့ၣ်ဘၣ်လဲၣ် အဝဲလီၤဖးကွံာ်ဝဲဒၣ်ဒီးယွၤမ့ၢ်နီၤ. ပဝဲဒၣ်န့ၣ်န့ၣ် ပနီၢ်သးဝဲန့ၣ် တစဲဘူးလၢယွၤလၢၤဘၣ်. လီၤဖးကွံာ်ဒီးယွၤအဃိသတးဒီး အဝဲန့ၣ် လၢယွၤအမဲာ်န့ၣ် ပှၤကညီသ့ၣ်တဖၣ်န့ၣ် မ့ၢ်တၢ်သံလီၤ. ပဝဲဒၣ်န့ၣ် လၢယွၤအမဲာ်န့ၣ် ပမ့ၢ်တၢ်သံလီၤ. ဘၣ်မနုၤအဃိလဲၣ်, ပနီၢ်သးန့ၣ် တစဲဘူးလၢယွၤလၢၤဘၣ်. အဃိသတးဒီး ပဝဲဒၣ်လၢယွၤအမဲာ် ပမ့ၢ်တၢ်သံသးဒီး တၢ်သံန့ၣ် မုၢ်နံၤခံကတၢၢ်န့ၣ် ကကွံာ်လီၤဝဲဒၣ်လၢ မ့ၢ်လဲၣ်, နိၣ်မ့ၣ်အူပူၤမ့ၢ်နီၤ. အဝဲန့ၣ် ပထံၣ်ဘၣ်ဝဲဒၣ်ဖဲန့ၣ်မ့ၢ်နီၤ. အဝဲန့ၣ် ပမ့ၢ်ကွၢ်ကဒီးလၢ ပမ့ၢ်ကွၢ်ကဒီးဝဲဒၣ်လၢ အဝဲဒၣ် ဝံယၡါယၤအဆၢဒိၣ် 59 အဆၢဖိ 2 ပူၤန့ၣ် စံးဘၣ်ပှၤဒ်လဲၣ်န့ၣ်, မ့မ့ၢ်သုတၢ်အၢတဖၣ်မၤလီၤဖးသုလၢသုကစၢ်, ဒီးသုတၢ်ဒဲးဘးဒုးအိၣ်တဒၢအမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. အဃိသတးဒီး လၢပတၢ်အၢပတၢ်ဒဲးဘးန့ၣ် ဒုးလီၤဖးပှၤဒီးယွၤ, အဃိသတးဒီး ပလီၤဖးကွံာ်ဒီးယွၤအဃိသတးဒီး ပဝဲဒၣ်န့ၣ် လၢယွၤအမဲာ်န့ၣ် ပမ့ၢ်တၢ်သံလီၤမ့ၢ်နီၤ. ပမ့ၢ်မူသနာ်က့အံၤန့ၣ်န့ၣ် ပမ့ၢ်ဒၣ်တၢ်သံလီၤလၢယွၤအမဲာ်န့ၣ် အဃိသတးန့ၣ် တၢ်သံန့ၣ် မုၢ်နံၤခံကတၢၢ်န့ၣ် ကဘၣ်ကွံာ်လီၤဝဲဒၣ်လၢတၢ်စံၣ်ညီၣ်မုၢ်နံၤန့ၣ် ကဘၣ်လဲၤလီၤလၢရၤပူၤလီၤ. အဃိသတးန့ၣ် ပဝဲဒၣ်ခဲလၢာ်ခဲဆ့န့ၣ် ပမ့ၢ်သံကွၢ်န့ၣ် အဲၣ်ဒိးလဲၤလၢရၤတဂၤ, တအဲၣ်ဒိးလဲၤနီတဂၤဘၣ်မ့ၢ်နီၤ. ပအဲၣ်ဒိးလဲၤလၢမူခိၣ်ကိးဂၤဒဲးလီၤ. အဃိသတးန့ၣ် ပနီၢ်ကစၢ်ဒၣ်ဝဲ ပကဂုာ်ကျဲးစၢး လၢပကလဲၤဘၣ်လၢမူခိၣ်လၢပဂံၢ်ပဘါန့ၣ် ပဂုာ်ကျဲးစၢးအီၤတန့ၢ်ဘၣ်မ့ၢ်နီၤ, ပမၤအီၤတန့ၢ်ဘၣ်. ပကဂုာ်ကျဲးစၢးအိၣ်မူလၢအဂ့ၤသနာ်က့န့ၣ်န့ၣ် ပတဂ့ၤဘၣ်မ့ၢ်နီၤ, ပဂ့ၤတမ့ၢ် ပဂ့ၤ ပအိၣ်မူဂ့ၤတန့ၢ်ဘၣ်မ့ၢ်နီၤ. ပကဂုာ်ကျဲးစၢးလူၤပိာ်ထွဲတၢ်သိၣ်တၢ်သီတၢ်ဘျၢ, ပမ့ၢ်ကွၢ်လၢ ပဝဲပှၤခရံာ်ဖိတက့ၢ်မ့ၢ်နီၤ, တၢ်မၤလိဘီ 10 မ့ၢ်ဂ့ၤ, ဒီးလၢစီၤမိၤၡ့ပာ်တ့ၢ်ဃာ်ဝဲဒၣ်တၢ်သိၣ်တၢ်သီ 613 ဘီ န့ၣ်စ့ၢ်ကီးန့ၣ်န့ၣ် အဝဲန့ၣ် ပကဘၣ်လူၤပိာ်ထွဲ ပလူၤပိာ်ထွဲအီၤ တန့ၢ်ဘၣ်မ့ၢ်နီၤ. အဝဲန့ၣ်န့ၣ် ပကကဲထီၣ်ပှၤဂ့ၤလၢယွၤအမဲာ်အဂီၢ်န့ၣ် မ့ၢ်လဲၣ် တန့ၢ်ဘၣ်. ပမ့ၢ်ကွၢ်က့ၤလၢပဝဲပှၤဟီၣ်ခိၣ်ဖိစ့ၢ်ကီးန့ၣ် လၢပှၤသိၣ်ပှၤသီပှၤလၢပကဘၣ်အိၣ်မူလၢအဂ့ၤ, ပကဘၣ်မၤသံတၢ်တဂ့ၤ, ဃုတၢ်တဂ့ၤ, အီသံးအီမ့ၤတဂ့ၤ, မ့ၢ်လဲၣ် တၢ်သ့ၣ်တဖၣ်န့ၣ်န့ၣ် အဝဲဒၣ်မၤကမၣ်မုၣ်ကမၣ်ခွါမနုၤလဲၣ် တၢ်သ့ၣ်တဖၣ် တၢ်သိၣ်တၢ် ပဝဲပှၤဟီၣ်ခိၣ်ဖိ ပလူၤပိာ်ထွဲတန့ၢ်ဘၣ်. လၢပနီၢ်ကစၢ်ဒၣ်ဝဲ ပစုပမိၢ်ပှၢ် ပမ့ၢ်တမၤကမၣ်ဘၣ်သနာ်က့ လၢပသးကံၢ်ပူၤန့ၣ် ပမၤကမၣ်ဘၣ်လံ. ပမ့ၢ်ထံၣ်ဘၣ်ပှၤကညီတဂၤ ပှၤမ့ၢ်တဲပှၤမ့ၢ်တဘၣ်ဘၣ်န့ၣ် ပကဘၣ်ဝံသးစူၤပျၢ်တၢ်ကမၣ်န့ၣ် ပသးတအိၣ်ဝံသးစူၤပျၢ်တၢ်ကမၣ်ဘၣ်. ပသးထီၣ်ဒ်န့ၣ် လၢပသးပူၤန့ၣ် ပအဲၣ်ဒိးမၤဆၢတမံၤမံၤ ပအဲၣ်ဒိးတဲဆါတမံၤမံၤလံ သနာ်က့န့ၣ် အိၣ်ထီၣ်လၢပသးပူၤလီၤ. န့ၣ် ပပၢၤပသးမ့ၢ်နီၤ. အဝဲန့ၣ်န့ၣ်စ့ၢ်ကီးန့ၣ် မ့ၢ်လဲၣ် တၢ်လၢအိၣ်ထီၣ်လၢပသးပူၤန့ၣ်န့ၣ် မ့ၢ်ဒၣ်တၢ်တဂ့ၤဘၣ်လီၤမ့ၢ်နီၤ. မ့ၢ်ဒၣ်တၢ်ဒဲးဘးလီၤမ့ၢ်နီၤ. အဃိသတးန့ၣ် ပမ့ၢ်ကွၢ်လၢ စံးထီၣ်ပတြၢၤ 14 အဆၢဖိ 2 ပူၤမ့ၢ်နီၤ, ဒီး 3 န့ၣ် စံးဘၣ်ပှၤဒ်လဲၣ်. ယွၤန့ၣ်အိၣ်ဒၣ်လၢမူခိၣ်န့ၣ် ကွၢ်လီၤဝဲဒၣ်မ့ၢ်နီၤ. လၢဟီၣ်ခိၣ်ဝဲအံၤန့ၣ် မ့ၢ်ပှၤလၢအဂ့ၤအိၣ်တဂၤ, ဒီးမ့ၢ်ပှၤလၢအဟုယွၤအိၣ်တဂၤမ့ၢ်နီၤ, ပှၤတီပှၤလိၤအိၣ်တဂၤန့ၣ် စံးဝဲဒၣ်ဒ်လဲၣ်န့ၣ်, ယွၤကွၢ်လီၤလၢမူခိၣ် လၢပှၤကညီဖိဒ်သိးအကထံၣ်လၢ ပှၤလၢအဟးအသးဖး ပှၤလၢအဟုယွၤတဂၤ အိၣ်တအိၣ်လဲၣ်န့ၣ်အဂ့ၢ်လီၤ. လဲၤကမၣ်လံခဲလၢာ်လံ. ဘၣ်အၢဃုာ်လံတပူၤဃီလံ. ပှၤမၤတၢ်ဂ့ၤတအိၣ်ဘၣ် ထဲတဂၤဧိၤတအိၣ်ဘၣ်. အဃိ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် လၢပဝဲပတၢ်ထံၣ်ပတၢ်ဆိကမိၣ်အီၤဒ်န့ၣ် ပှၤမၤတၢ်ဂ့ၤကဘၣ်အိၣ်တဂၤဂၤဒၣ်ဟီ, ဟီၣ်ခိၣ်ဝဲအံၤပှၤကညီအိၣ်ပသ့ၣ်ဒီဒူၣ်ဒီထၢအဃိသတးန့ၣ်န့ၣ် ပှၤလၢအဂ့ၤ ပှၤလၢအတီအလိၤ ကဘၣ်အိၣ်ဒၣ်ဟီတဂၤဂၤ. သနာ်က့န့ၣ် ပမ့ၢ်ကွၢ်လၢယွၤကလုၢ်ယွၤကထါပူၤန့ၣ်န့ၣ် ပှၤလၢအဂ့ၤ ပှၤလၢအတီအလိၤ တအိၣ်နီတဂၤဘၣ်. ခဲလၢာ်ခဲဆ့န့ၣ် လဲၤကမၣ်ဝဲဒၣ်ကျဲခဲလၢာ်လံ. အဃိသတးဒီး ပကမ့ၢ်ပှၤတီပှၤလိၤ ပကအိၣ်မူလၢအဂ့ၤ ဒ်သိးဒီးပကဒိးန့ၢ်ဘၣ်တၢ်ဂ့ၤ ပသံဝံၤလီၢ်ခံန့ၣ် တန့ၢ်ဘၣ်မ့ၢ်နီၤ. အဃိသတးဒီးန့ၣ် ပသ့ၣ်ညါဝဲဒၣ်မ့ၢ်နီၤ. အဃိသတးန့ၣ် ကျဲအိးထီၣ်ဝဲဒၣ်လၢပဝဲပဂီၢ် လၢပသုတလဲၤဘၣ်လၢလရာ်တဂ့ၤန့ၣ်န့ၣ် လၢယွၤကဘၣ်မၤန့ၢ်ပှၤမ့ၢ်နီၤ. မ့တမ့ၢ်လၢ ယွၤအိးထီၣ်န့ၢ်ပှၤကျဲ ဒီးယွၤမၤန့ၢ်ပှၤဘၣ်န့ၣ်န့ၣ် အဝဲန့ၣ် ပနီၢ်ကစၢ်ဒၣ်ပမၤတန့ၢ်ဘၣ်. အဃိသတးဒီး ပဝဲနၤယၤသ့ၣ်တဖၣ်လၢပသ့ၣ်ညါလီၤပသးလံ ခါနံၣ်န့ၣ် ပဝဲန့ၣ် ပမ့ၢ်ပှၤတၢ်ဒဲးဘးဖိ လၢပအိၣ်ဖျဲၣ်လၢမိၢ်ဟၢဖၢပူၤလံ. တမ့ၢ်လၢပနီၢ်ကစၢ်မၤဘၣ်, စီၤအၤဒၣ်မၤဝဲ. အဃိသတးဒီး ပမ့ၢ်သံန့ၣ် ပကလဲၤဘၣ်လၢလရာ်သးဒီး ပတအဲၣ်ဒိးလဲၤလၢလရာ်ဘၣ်, ပကက့ၤထီၣ်လၢမူခိၣ်လီၤ. ယွၤအိးထီၣ်န့ၢ်ပှၤကျဲလံ. ဖဲမုၢ်ကၢၢ်န့ၣ် လၢပဖးဝံၤလံ မ့ၢ်လဲၣ်, လၢယိၤဟၣ်အဆၢဒိၣ် 14 အဆၢဖိ 6 န့ၣ် စံးဘၣ်ဝဲဒၣ်ပှၤမ့ၢ်ဧါဒီး စံးဘၣ်ပဝဲဒၣ်ပှၤလၢမနုၤလဲၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤမ့ၢ်နီၤ. မ့တမ့ၢ်ဘၣ်လၢယၤဘၣ်န့ၣ် ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်မ့ၢ်နီၤ. အဃိသတးန့ၣ်န့ၣ် တဲဝဲဒၣ်ဝံၤလံမ့ၢ်နီၤ. ကဲပကကွၢ်သကိးဝဲဒၣ် တၢ်ဂ့ၢ်ဝဲန့ၣ်မ့ၢ်နီၤ, လၢပကဘၣ်လဲၤဝဲဒၣ်လၢ ပၢ်အအိၣ်ဒ်လဲၣ်န့ၣ်န့ၣ်, အဝဲန့ၣ် ပသ့ၣ်ညါလၢ ယွၤန့ၣ် ပကစၢ်ဒၣ်ဝဲပမၤတန့ၢ်ဘၣ်အဃိသတးဒီး ပကက့ၤထီၣ်လၢမူခိၣ်န့ၣ်န့ၣ် ပနီၢ်ကစၢ်ဒၣ်ပမၤတန့ၢ်ဘၣ်အဃိသတးဒီး ယွၤန့ၣ်အိးထီၣ်ဝဲဒၣ်ကျဲ ဒ်သိးဒီး ပကက့ၤထီၣ်လၢမူခိၣ်မ့ၢ်နီၤ, ပကလဲၤဘၣ်လၢမူခိၣ် ပကက့ၤထီၣ်အိၣ်ဘၣ်လၢ ယွၤမ့ၢ်နီၤန့ၣ် ဖဲန့ၣ်န့ၣ် ယွၤန့ၣ်အိးထီၣ်ဝဲဒၣ်ကျဲ ဟ့ၣ်လီၤဝဲဒၣ်ပဝဲဒၣ်လၢ အဖိခွါကစၢ်ယ့ၣ်ၡူးခရံာ်မ့ၢ်နီၤ ဟ့ၣ်လီၤပဝဲဒၣ်လၢ အဖိခွါကစၢ်ယ့ၣ်ၡူးခရံာ် ဟဲတူၢ်သံသးလၢပဝဲနၤယၤသ့ၣ်တဖၣ်ပဂီၢ် လၢပတၢ်ဒဲးဘး, တၢ်ဒဲးဘးအဘူးလၢမ့ၢ်တၢ်သံမ့ၢ်နီၤ, တၢ်သံဝဲန့ၣ်န့ၣ် လၢပနီၢ်ကစၢ်ဒၣ်ပမ့ၢ်သံန့ၣ်န့ၣ် ပကလဲၤလၢလရာ်ပူၤလီၤ. ခီဖျိလၢတၢ်ဒဲးဘးအိၣ်လၢပူၤအဃိသတးန့ၣ် ဒ်သိးဒီးပသုပနီၢ်ကစၢ်ဒၣ်ပသုတသံတဂ့ၤအဃိသတးန့ၣ် အဝဲဟဲဒိးသံသးလၢပဝဲနၤယၤသ့ၣ်တဖၣ်ပဂီၢ်လၢထူၣ်စုညါလိၤ ဘျီန့ၣ် အဝဲသံဝံၤလီၤန့ၣ် ခူၣ်လီၤသၢသီဝံၤ ဟဲက့ၤသမူထီၣ်ကဒါ ခီဖျိလၢ အဝဲဒၣ်န့ၣ် မ့ၢ်မနုၤလဲၣ် မ့ၢ်ယွၤအဃိသတးန့ၣ် အဝဲဒၣ် ယွၤဒုးမူထီၣ်က့ၤအီၤသးဒီး အဝဲက့ၤမူထီၣ်က့ၤဝဲဒၣ်မ့ၢ်နီၤ. အဃိသတးဒီး ပဝဲဒၣ်နၤယၤသ့ၣ်တဖၣ်န့ၣ်န့ၣ် ပကဘၣ်မၤဒ်လဲၣ်န့ၣ် ပကဘၣ်တူၢ်လိာ်အီၤ မ့ၢ်နီၤ, ပကဘၣ်တူၢ်လိာ်အီၤ ဘျီန့ၣ် ပကဘၣ်နာ်အီၤ, အဝဲန့ၣ်မးဒီး ပတတုၤလၢတၢ်သံလၢၤဘၣ်, တဘၣ်လိၣ်လဲၤလၢလရာ်လၢၤဘၣ်, ဘျီန့ၣ် ပကက့ၤထီၣ်အိၣ်ဘၣ်လၢပၢ်အအိၣ်မ့ၢ်နီၤ. ဘၣ်မနုၤအဃိလၢပကဘၣ်တူၢ်လိာ်လီၤလဲၣ်န့ၣ် ပကကွၢ်ဒၣ်မ့ၢ်နီၤ. အခိၣ်တီန့ၣ်န့ၣ် ပဝဲဒၣ်ဖဲလၢယွၤတ့လီၤဝဲဒၣ်ပှၤကညီခါန့ၣ်န့ၣ်မ့ၢ်နီၤ, တ့လီၤဝဲဒၣ်န့ၣ်န့ၣ် အိၣ်ဝဲဒၣ်လၢတၢ်ကပီၤအပူၤမ့ၢ်နီၤ. တၢ်ကပီၤအပူၤစံးန့ၣ် အိၣ်ဝဲဒၣ်ဒီးယွၤမ့ၢ်နီၤ, တၢ်ခံးတအိၣ်ဘၣ်, တၢ်အၢတၢ်သီတအိၣ်ဘၣ်, အိၣ်န့ၣ်တၢ်ဂ့ၤဒီးတၢ်ကပီၤလီၤမ့ၢ်နီၤ. အိၣ်ဒၣ်လၢယွၤအတၢ်ခုကညီၤဖးလၢ်, သနာ်က့န့ၣ် စးထီၣ်လၢမနုၤလဲၣ်, အဝဲအီၣ်ဒၣ်သ့ၣ်သၣ်, ယွၤတမၢအီၣ်ဒၣ်သ့ၣ်လၢသ့ၣ်ညါတၢ်ဂ့ၤဒီးတၢ်အၢတထူၣ်န့ၣ်သၣ်န့ၣ် ယွၤတမၢအီၣ်ဘၣ်သးဒီး အီၣ်ဝဲဒၣ်သးဒီး အိၣ်ဒၣ်လၢတၢ်ကပီၤကျါန့ၣ် လဲၤနုာ်လီၤဝဲဒၣ်လၢတၢ်ခံးအကျါ, လဲၤနုာ်လီၤဝဲဒၣ်လၢမုၣ်ကီၤလံၢ်အတၢ်ပၢ, အိၣ်ထီၣ်က့ၤဝဲဒၣ်လၢ ကဲထီၣ်က့ၤဒၣ်မုၣ်ကီၤလံၢ်ဖိမုၣ်ဖိခွါ အိၣ်က့ၤဒၣ်လၢတၢ်ခံးပူၤမ့ၢ်နီၤ. ဖဲန့ၣ်န့ၣ် ပကထံၣ်ဘၣ်ဒၣ်ဒ်လဲၣ်, ပကထံၣ်ဒၣ်ဖဲလဲၣ်န့ၣ်န့ၣ်နီၤ, ဖဲမုၢ်ကၢန့ၣ် ပဖးဝံၤလံမ့ၢ်နီၤ, လၢလံာ်ရိမ့ၤပူၤမ့ၢ်နီၤ, တဲဘၣ်ပှၤလၢ မ့ၢ်လဲၣ်, ရိမ့ၤအဆၢဒိၣ် 5 အဆၢဖိ 19 ပူၤန့ၣ် တဲဘၣ်ပှၤလၢ အဂ့ၢ်ဒ်အံၤ, ဒ်တၢ်ပာ်ပှၤအါဂၤလၢတၢ်ဒဲးဘးဖိလၢပှၤတဂၤမ့ၢ်နီၤ, ခီဖျိလၢစီၤအၤဒၣ်တဒိကနၣ်ဘၣ်အဃိသတးန့ၣ် မ့ၢ်လဲၣ်, အဝဲ အီၣ်သ့ၣ်သၣ်အဃိသတး ကဲလီၤပှၤတၢ်ဒဲးဘးဖိ အဃိသတးန့ၣ် ယွၤနီၢ်ဟးထီၣ်ကွံာ်အီၤလၢ ယွၤဂ့ၤဒ့တၢ်သၣ်လီၢ်အပူၤ, ဘျီန့ၣ် တဘၣ်ထွဲလီၤလၢယွၤလၢၤဘၣ်, နုာ်လီၤက့ၤဝဲဒၣ်လၢ တၢ်ဒဲးဘးပူၤမ့ၢ်နီၤ. ဖဲန့ၣ် ပမ့ၢ်ကွၢ်ကဒီးဝဲဒၣ်လံာ်စီဆှံတဆၢကဒီး ဖဲလၢ ယိၤဟၣ်ပူၤမ့ၢ်နီၤ, ယိၤဟၣ်အဆၢဒိၣ် 8 မ့ၢ်နီၤ, အဆၢဖိ 34 ပူၤန့ၣ် ပကထံၣ်ဘၣ်စ့ၢ်ကီးလၢမနုၤလဲၣ်န့ၣ်န့ၣ်, ဖဲန့ၣ်န့ၣ် မ့ၢ်လဲၣ်, ဒီးယ့ၣ်ၡူးကတိၤဆၢတၢ်ဒီး ယစံးဘၣ်သုတီတီလိၤလိၤ လၢကယဲၢ်ပှၤလၢအမၤတၢ်ဒဲးဘးန့ၣ် မ့ၢ်တၢ်ဒဲးဘးအကုၢ်လီၤ. အဃိသတးန့ၣ် ပဝဲဒၣ်န့ၣ် ပမ့ၢ်ဝဲဒၣ်တၢ်ဒဲးဘးအကုၢ်မ့ၢ်နီၤ. ဘၣ်မနုၤလဲၣ်, ပမၤတၢ်ဒဲးဘး ခီဖျိလၢပအိၣ်ဖျဲၣ်န့ၣ်န့ၣ် ပကဲထီၣ်ဝဲဒၣ် ပှၤတၢ်ဒဲးဘးဖိ ဘျီဒီးစီၤအၤဒၣ်စ့ၢ်ကီးန့ၣ် ဘၣ်လဲၣ်, အဝဲဒၣ်မၤဒၣ်တၢ်ဒဲးဘးလၢမ့ၢ်မနုၤလဲၣ်, တဒိကနၣ်ယွၤအကလုၢ်ဘၣ် ဒီးဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်အဃိသတးန့ၣ် ကဲထီၣ်က့ၤဝဲဒၣ်တၢ်ဒဲးဘးအကုၢ်မ့ၢ်နီၤ. အဝဲန့ၣ်ပထံၣ်ဘၣ်ဝဲဒၣ်မ့ၢ်နီၤ. ဖဲန့ၣ်န့ၣ် ပကကွၢ်ဒၣ် ပကဘၣ်တူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ်ဒ်လဲၣ်န့ၣ်န့ၣ် ပကဘၣ်သ့ၣ်ညါလၢ ယွၤန့ၣ် ပၢလီၤပှၤလၢကစၢ်ယ့ၣ်ၡူးခရံာ်အပူၤ မ့ၢ်နီၤ. ဖဲလၢ ယွၤပၢလီၤပှၤလၢကစၢ်ယ့ၣ်ၡူးခရံာ်အပူၤ, ဒီးပအိၣ်လၢကစၢ်ယ့ၣ်ၡူးခရံာ်အပူၤ မ့ၢ်နီၤ, ပဝဲနၤယၤသ့ၣ်တဖၣ် ပကဘၣ်နာ်လၢ ယွၤပၢလီၤပှၤလၢကစၢ်ယ့ၣ်ၡူးခရံာ်အပူၤ, ဒီးပအိၣ်လၢကစၢ်ယ့ၣ်ၡူးခရံာ်အပူၤအသးဒီး ဖဲလၢကစၢ်ယ့ၣ်ၡူးခရံာ်သံလၢထီၣ်ဆူညါလိၤအခါန့ၣ်န့ၣ် ပဝဲဒၣ်စ့ၢ်ကီးန့ၣ် ပသံဃုာ်ဒီးကစၢ်ယ့ၣ်ၡူးခရံာ်လၢထီၣ်ဆူညါလိၤ မ့ၢ်နီၤ. တုၤလၢကစၢ်ယ့ၣ်ၡူးခရံာ်သံဝံၤလီၤဒ်န့ၣ် ပှၤခူၣ်လီၤဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်သးခိၣ်ပူၤန့ၣ် ပဝဲဒၣ်နၤယၤစ့ၢ်ကီးန့ၣ် ပအိၣ်ဒၣ်လၢကစၢ်ယ့ၣ်ၡူးခရံာ်ပူၤ ဒီးပသံဃုာ်ဒီးကစၢ်ယ့ၣ်ၡူးခရံာ်သတးဒီး ပဝဲဒၣ်စ့ၢ်ကီးန့ၣ် ပခူၣ်လီၤဃုာ်ပသးဒီးကစၢ်ယ့ၣ်ၡူးခရံာ် မ့ၢ်နီၤ. သၢသီဝံၤအလီၢ်ခံ ယွၤဒုးမူထီၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အသိးန့ၣ် ပဝဲဒၣ်န့ၣ် ပအိၣ်လၢကစၢ်ယ့ၣ်ၡူးခရံာ်ပူၤသတးဒီး ပမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ် ဖဲလၢပမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်န့ၣ် ပဝဲဒၣ်န့ၣ်န့ၣ် ပမ့ၢ်ဝဲဒၣ်တၢ်တ့အသီ, ပမ့ၢ်ဒၣ်ပှၤအသီလၢအဘၣ်ထွဲဒီးယွၤ ခီဖျိလၢကစၢ်ယ့ၣ်ၡူးခရံာ် ပကဲထီၣ်ဝဲဒၣ်ယွၤအဖိမုၣ်ဖိခွါ မ့ၢ်နီၤ. အခိၣ်တီပအိၣ်ဖျဲၣ်တၢတၢတဝီ လၢပမိၢ်ပပၢ်န့ၣ်န့ၣ် ပအိၣ်ဖျဲၣ်အီၤလၢ ဘၣ်ဃုာ်ဒီးတၢ်ဒဲးဘးလၢ စီၤအၤဒၣ်မၤ နီၢ်အံၤဒီးစီၤအၤဒၣ်မၤတ့ၢ်ဝဲန့ၣ် တၢ်ဒဲးဘးန့ၣ် ပၣ်ဃုာ်လၢပပူၤသးဒီး တၢ်ဒဲးဘးအဘူးလၢမ့ၢ်တၢ်သံ, ဒီးတၢ်သံန့ၣ် ပကဘၣ်လဲၤနုာ်လီၤလၢလရာ်ပူၤ. အခါန့ၣ်န့ၣ် ပမ့ၢ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် လၢပမ့ၢ်တူၢ်လိာ်ဝဲဒၣ်ယွၤတ့လီၤဝဲဒၣ်ပဝဲဒၣ်နၤယၤလီၤ. ပဝဲဒၣ်န့ၣ်မ့ၢ်ဝဲဒၣ်ယွၤတၢ်ဘၣ်တ့, ဒီးအခါန့ၣ်ပအိၣ်မူပလီၤဖးဒီးယွၤ ပအိၣ်ယုာ်ဒီးယွၤန့ၣ် ခီဖျိလၢမနုၤလဲၣ်, ခီဖျိလၢတၢ်ဒဲးဘးအဃိသတးဒီး ပအိၣ်ယုာ်ဒီးယွၤအဃိသတးဒီး ပကဘၣ်လဲၤလၢလရာ်ပူၤ, ဒ်သိးဒီးပသုတလဲၤလၢလရာ်ပူၤတဂ့ၤအဂီၢ်န့ၣ် ပကဘၣ်မၤန့ၣ်လဲၣ် ပဘၣ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် မ့ၢ်နီၤ. ပကဘၣ်နာ်ဒၣ်လၢ ယွၤပၢလီၤပှၤလၢ ကစၢ်ယ့ၣ်ၡူးခရံာ်ပူၤ, ဘျီန့ၣ်ပသံဃုာ်ဒီးကစၢ်ယ့ၣ်ၡူးခရံာ်လၢထီၣ်ဆူညါလိၤ, ဘျီန့ၣ်ပခူၣ်လီၤဃုာ်ပသးဒီးကစၢ်ယ့ၣ်ၡူးခရံာ်လၢတၢ်သးခိၣ်ပူၤ, သၢသီဝံၤလီၢ်ခံ ယွၤဒုးမူထီၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်န့ၣ် ပဝဲဒၣ်စ့ၢ်ကီးန့ၣ် ပမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်အဃိသတးဒီး ပဘၣ်ထွဲက့ၤဝဲဒၣ်ဒီး ယွၤ ခီဖျိဘၣ်မနုၤဃိလဲၣ်, ပအိၣ်ဖျဲၣ်ကဒါလၢကစၢ်ယ့ၣ်ၡူးခရံာ်အပူၤ မ့ၢ်နီၤ. တၢ်ဒဲးဘးလၢအပၣ်ဃုာ်လၢပကဘၣ်လဲၤလၢလရာ်န့ၣ် သ့စီကွံာ်အသးလၢထီၣ်ဆူညါလိၤလၢကစၢ်ယ့ၣ်ၡူးခရံာ်အသွံၣ်ဝံၤလံ. အဃိတအိၣ်လၢၤဘၣ်. လၢယွၤအမဲာ်န့ၣ် ပမ့ၢ်ဝဲဒၣ်ပှၤတီပှၤလိၤမ့ၢ်နီၤ. ပမ့ၢ်ကွၢ်ဖဲလဲၣ်န့ၣ် ပကကွၢ်ဒၣ်လံာ်စီဆှံကီး အဝဲအိၣ်တ့ၢ်ကမနံၤလီၤမ့ၢ်နီၤ. ပကကွၢ်ဒၣ်လံာ်စီဆှံကီးတီၤဘျီန့ၣ် ပကမၤဝံၤက့ၤအီၤမ့ၢ်နီၤ. ပမ့ၢ်ကွၢ်ဒၣ်လၢ 2 ကရံၣ်သူး အဆၢဒိၣ် 5 အဆၢဖိ 21 ပူၤန့ၣ် တဲဘၣ်ပှၤဒ်လဲၣ်န့ၣ်, အဂ့ၢ်ဒ်အံၤ, ပှၤလၢအတသ့ၣ်ညါဘၣ်တၢ်ဒဲးဘးန့ၣ် တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်, ဒ်သိးပကကဲလၢယွၤအတၢ်တီတၢ်လိၤလၢအပူၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်တၢ်ဒဲးဘးတအိၣ်ဘၣ် သနာ်က့န့ၣ် ဘၣ်ယွၤပာ်က့ၤအီၤလၢမနုၤလဲၣ်, လၢအမ့ၢ်ပှၤတၢ်ဒဲးဘးလၢပဝဲပဃိ, ဒီးလၢကစၢ်ယ့ၣ်ၡူးခရံာ်ပူၤန့ၣ် ပကဲထီၣ်က့ၤဝဲဒၣ်လၢယွၤအမဲာ်န့ၣ် ပကဲထီၣ်က့ၤဝဲပှၤတီပှၤလိၤ. တမ့ၢ်လၢပနီၢ်ကစၢ်မၤအဃိတမ့ၢ်ဘၣ်, တမ့ၢ်လၢပလူၤပိာ်ထွဲတၢ်သိၣ်တၢ်သီန့ၣ်အဃိသတးဒီး ပကဲထီၣ်ပှၤတီပှၤလိၤတမ့ၢ်ဘၣ်. ခီဖျိလၢပဂ့ၤပဝါဒီးပအိၣ်မူပအိၣ်ဒီးတၢ်သကဲးပဝးဂ့ၤ, ပအိၣ်မူဂ့ၤအဃိသတး ပကဲထီၣ်ပှၤတၢ်တီတၢ်လိၤတမ့ၢ်, ပှၤတီပှၤလိၤလၢယွၤအမဲာ်တမ့ၢ်ဘၣ်. လၢကစၢ်ယ့ၣ်ၡူးခရံာ်အဃိ, လၢပ နုလဲၣ်, ကစၢ်ယ့ၣ်ၡူးခရံာ် ပတူၢ်လိာ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်အိၣ်လၢပပူၤအဃိမ့ၢ်နီၤ. အဃိသတးန့ၣ် လၢယွၤအမဲာ်န့ၣ် ပကဲထီၣ်ဝဲဒၣ်ပှၤတီပှၤလိၤမ့ၢ်နီၤ. အဃိသတးဒီး ပကဘၣ်နာ်ဖဲငၢ ပကဘၣ်နာ်ဒ်လဲၣ်, ပကဘၣ်နာ်လၢ ယွၤပၢလီၤပှၤလၢကစၢ်ယ့ၣ်ၡူးခရံာ်အပူၤ, ဒီးပသံဃုာ်ဒီးကစၢ်ယ့ၣ်ၡူးခရံာ်လၢထီၣ်ဆူညါလိၤ, ဒီးဖဲလၢပှၤခူၣ်လီၤကစၢ်ယ့ၣ်ၡူးခရံာ်လၢတၢ်သးခိၣ်ပူၤန့ၣ် ပဝဲဒၣ်စ့ၢ်ကီးပခူၣ်လီၤဃုာ်ပသးဒီးကစၢ်ယ့ၣ်ၡူးခရံာ်လၢတၢ်သွၣ်ခိၣ်ပူၤ, သၢသီဝံၤယွၤဒုးမူထီၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အသိးန့ၣ် ပဝဲဒၣ်ပမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်, ဖဲလၢပမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်န့ၣ် ပတမ့ၢ်လၢၤဝဲဒၣ်ပှၤတၢ်ဒဲးဘးဖိလၢၤဘၣ်. ပမ့ၢ်က့ၤဝဲဒၣ်ပှၤတီပှၤလိၤလၢယွၤအမဲာ်ဒီး တုၤလၢပမ့ၢ်သံန့ၣ်န့ၣ် ပလီၢ်အိၣ်လၢမူခိၣ်ဒီး ပကက့ၤထီၣ်အိၣ်ဘၣ်လၢမူခိၣ်လီၤ. မ့ၢ်နီၤ, အဝဲန့ၣ် ပဝဲဒၣ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢတၢ်နာ်လီၤ. တမ့ၢ်လၢတၢ်မၤဘၣ်မ့ၢ်နီၤ. 2 ကရံၣ်သူး ဆၢဒိၣ် 2 ဆၢဖိ 8 အပူၤန့ၣ် စံးဘၣ်ပှၤလၢ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢတၢ်နာ်လီၤ. တမ့ၢ်လၢတၢ်မၤဘၣ်. လၢပဝဲဒၣ်ပနီၢ်ကစၢ်ဒၣ်ပတၢ်ထံၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် သံတ့ၢ်ဝဲဒၣ်လၢအနံၣ် 2000 လံ. လၢပဝဲဒၣ်နၤယၤသ့ၣ်တဖၣ်န့ၣ် ပကနုာ်လီၤလၢကစၢ်ယ့ၣ်ၡူးခရံာ်ပူၤ, ဒီးပကသံဃုာ်ဒီးအီၤလၢထီၣ်ဆူညါလိၤ, ဒီးပကခူၣ်လီၤဃုာ်ပသးလၢတၢ်သွၣ်ခိၣ်ပူၤ, ဒီးသၢသီဝံၤဖဲလၢကစၢ်ယ့ၣ်ၡူးခရံာ်မူထီၣ်က့ၤန့ၣ် ပကမူထီၣ်ဃုာ်ဒီးအီၤန့ၣ် ကသ့ဒ်လဲၣ်. ပတၢ်သံကွၢ်န့ၣ်ကအိၣ်ဝဲဒၣ်. သနာ်က့န့ၣ် ယွၤကလုၢ်ယွၤကထါတဲဘၣ်ပှၤဒ်လဲၣ်. ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသ့လၢတၢ်နာ်လီၤ. တမ့ၢ်လၢတၢ်မၤဘၣ်. အဃိသတးအိၣ်ဒၣ်တမံၤလၢပကဘၣ်နာ်အီၤလီၤ. ပမ့ၢ်နာ်အီၤန့ၣ်န့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလံ. ပကဲထီၣ်ဝဲဒၣ်ယွၤဖိမုၣ်ဖိခွါလံ. ပလီၢ်အိၣ်လၢမူခိၣ်လံ. ပတဘၣ်လိၣ်လဲၤလၢၤလၢလရာ်ပူၤလၢၤဘၣ်. ပတမ့ၢ်လၢၤဝဲဒၣ်ပှၤတၢ်ဒဲးဘးဖိလၢၤဘၣ်. အဝဲန့ၣ်လၢယွၤအတၢ်ထံၣ် တမ့ၢ်လၢပှၤကညီအတၢ်ထံၣ်ဘၣ်. ပဝဲပနာ်ဝဲဒၣ်တၢ်ဝဲန့ၣ်ဝံၤသတးဒီး ပအိၣ်မူလၢဟီၣ်ခိၣ်အံၤန့ၣ်န့ၣ် ပကအိၣ်မူလၢသွံၣ်ထံဖံးညၣ်, ပအိၣ်မူလၢဟီၣ်ခိၣ်လၢပဘၣ်လဲၤခီဖျိတၢ်အါအဃိသတးန့ၣ် ကအိၣ်ဒံးလၢတၢ်သူၣ်ထီၣ်သးထီၣ်, တၢ်သူၣ်အ့န့သးအ့န့, တၢ်တဲတၢ်တဂ့ၤတဘၣ်, တၢ်မၤတၢ်လၢအတဘၣ်ဘၣ် ကအိၣ်ဒံးဝဲဒၣ်လၢပဝဲပသိးပကျါဝဲအံၤန့ၣ် ကအိၣ်ဘၣ်ဖုးဒံးဝဲဒၣ်. ဘၣ်မနုၤအဃိလဲၣ် ပအိၣ်မူဒံးလၢဟီၣ်ခိၣ်ဒံး. သနာ်က့န့ၣ် လၢယွၤအတၢ်ထံၣ်န့ၣ်န့ၣ် ခီဖျိလၢကစၢ်ယ့ၣ်ၡူးခရံာ်အိၣ်လၢပပူၤအဃိသတးန့ၣ် ယွၤတပာ်လၢၤတၢ်ကမၣ်လၢပလိၤလၢၤဘၣ်. ယွၤပျၢ်ပတၢ်ကမၣ်ဒီးပမ့ၢ်ဝဲဒၣ်ပှၤတီပှၤလိၤလၢယွၤအမဲာ်. ဘျီန့ၣ် ပမ့ၢ်ကွၢ်ဒၣ်လၢ ရိမ့ၤဆၢဒိၣ် 6 အပူၤန့ၣ်စ့ၢ်ကီးန့ၣ်န့ၣ် မ့ၢ်လဲၣ်, ပဝဲဒၣ်န့ၣ်န့ၣ် ပသံသဒၣ်ကွံာ်ဝဲဒၣ်တၢ်ဒဲးဘးလံ. ပကဲထီၣ်ဒၣ်ပှၤတီပှၤလိၤလံအဃိသတးဒီး ပကဆိကမိၣ်လၢ ယဲဒၣ်ယတူၢ်လိာ်ကစၢ်ယ့ၣ်ၡူးခရံာ်လံ, ဒီးယကဲထီၣ်ပှၤတီပှၤလိၤလံအဃိသတးန့ၣ် ယွၤတပာ်လၢၤတၢ်ကမၣ်လၢယလိၤလၢၤဘၣ်. ယမ့ၢ်မၤတၢ်ကမၣ်သ့ၣ် ယွၤပျၢ်ယတၢ်ကမၣ်အဃိသတးန့ၣ် ယကစဲးမၤတၢ်ကမၣ်လီၤ. ဘၣ်မနုၤအဃိလဲၣ်, ယတဘၣ်လိၣ်လဲၤလၢလရာ်လၢၤဘၣ်, ယဘၣ်က့ၤထီၣ်လၢမူခိၣ်. အသုတမ့ၢ်ဒ်န့ၣ်တဂ့ၤမ့ၢ်နီၤ. ဘၣ်မနုၤအဃိလဲၣ်, ပဝဲဒၣ်န့ၣ် တဘၣ်ထွဲလၢတၢ်ဒဲးဘးလၢၤဘၣ်, ပတမ့ၢ်လၢတၢ်ဒဲးဘးအကုၢ်လၢၤဘၣ်, ပမ့ၢ်ဒၣ်ယွၤဖိမုၣ်ဖိခွါ, ဒီးပမ့ၢ်ဒၣ်ပှၤတီပှၤလိၤအဃိသတးန့ၣ် ပတၢ်အိၣ်မူတနံၤဘၣ်တနံၤန့ၣ် ပကဘၣ်ဟးဆှဲးတၢ်အၢတၢ်သီ, ဒီးပကဘၣ်အိၣ်မူလၢယွၤလၤကပီၤ, ဒီးပကဘၣ်အိၣ်မူကဲဒိၣ်တဲာ်ဂ့ၤဘၣ်လၢပှၤဂၤသ့ၣ်တဖၣ် မ့ၢ်နီၤ. အဝဲန့ၣ်မ့ၢ်ယွၤအတၢ်ဘၣ်သး, အဝဲန့ၣ်မ့ၢ်ဒၣ်တၢ်ကပီၤအဖိ, အဝဲန့ၣ်မ့ၢ်ဒၣ်ယွၤဖိမုၣ်ဖိခွါ, ပကဘၣ်အိၣ်မူဒ်န့ၣ်မ့ၢ်နီၤ. အဝဲန့ၣ် ပထံၣ်ဘၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီး အဝဲလၢတၢ်နာ်အဃိလီၤမ့ၢ် ပဒိးန့ၢ်ဘၣ်လၢတၢ်အုၣ်က့ၤခီၣ်က့ၤမ့ၢ်နီၤ, တမ့ၢ်လၢတၢ်မၤဘၣ်မ့ၢ်နီၤ. အဝဲ ကဖးဒီးဝဲဒၣ်လံာ်စီဆှံအလီၢ်ခံကတၢၢ်တဆၢမ့ၢ်နီၤ. အဝဲန့ၣ် ကတဲဒၣ်လဲၣ်န့ၣ် ဝဲန့ၣ် ဖဲလၢအဝဲကလၤတံ ဆၢဒိၣ် 2 ဆၢဖိ 20 ပူၤမ့ၢ်နီၤ, စီၤပီလူးနီၢ်ကစၢ်ဒၣ်ဝဲ, ဖဲလၢစီၤပီလူးန့ၣ်န့ၣ် အဝဲဒၣ်အတူၢ်လိာ်က့ၤဝဲဒၣ်ကစၢ်ယ့ၣ်ၡူးခရံာ်ခါန့ၣ်န့ၣ် ကစၢ်ယ့ၣ်ၡူးခရံာ်တအိၣ်မူလၢၤလၢဟီၣ်ခိၣ်လၢၤဘၣ်. ကစၢ်ယ့ၣ်ၡူးခရံာ်က့ၤထီၣ်ဝဲဒၣ်လၢမူခိၣ်လံ. ကစၢ်ယ့ၣ်ၡူးခရံာ်က့ၤထီၣ်လၢမူခိၣ်ဝံၤမးဒီး စီၤပီလူးန့ၣ် အဝဲတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်, အဝဲကဲထီၣ်က့ၤဝဲဒၣ် ယွၤအတၢ်မၢဖိမ့ၢ်နီၤ. အဝဲမၤက့ၤဝဲဒၣ်ယွၤအတၢ်မၤ ယွၤအတၢ်သးခုကစီၣ်, အနီၢ်ကစၢ်ဒၣ်ဝဲန့ၣ် နာ်ဝဲဒၣ်ဒ်လဲၣ်န့ၣ်န့ၣ်, တဲဝဲဒၣ်ဒ်လဲၣ်န့ၣ်, ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လံ. စီၤပီလူးနီၢ်ကစၢ်ဒၣ်ဝဲ နာ်ဝဲဒၣ်မ့ၢ်နီၤ. ဖဲကလၤတံ ဆၢဒိၣ် 2 ဆၢဖိ 20 ပူၤန့ၣ်မ့ၢ်နီၤ, အနီၢ်ကစၢ်ဒၣ်ဝဲဒိးသံဃုာ်ဒီးအသးလၢခရံာ်လံမ့ၢ်နီၤ. အဃိသတးဒီး ပဝဲဒၣ်နၤယၤသ့ၣ်တဖၣ်စ့ၢ်ကီးန့ၣ် ပကြၢးနာ်အလီၢ်အိၣ်ဒ်သိးဒီးစီၤပီလူးနာ်ဝဲဒၣ်အသိးမ့ၢ်နီၤ. အဃိသတးဒီး အဝဲန့ၣ် လၢတနံၤဝဲအံၤ ယွၤကလုၢ်ယွၤထါဖုၣ်ကိာ်ဖိမ့ၢ်နီၤ, စံးဘျုးယွၤလၢဟ့ၣ်တၢ်ဆၢကတီၢ်ဒီးဒိကနၣ်ယွၤကလုၢ်ယွၤထါမ့ၢ်နီၤ, ပဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤမ့ၢ်နီၤ. တၢ်ဘျုးဒိၣ်မးနီၤ, ပစံးဘျုးက့ၤပသရၣ်နီၤလၢ ဒုးနၢ်ဟူပှၤဘၣ်ဃးကစၢ်ယွၤအကလုၢ်ကထါအဂ့ၢ်အကျိၤသ့ၣ်တဖၣ် လၢလၢပှဲၤပှဲၤလၢပဝဲသ့ၣ်တဖၣ်အဂီၢ်, အဃိသတးဒီးမ့မ့ၢ်လၢနီၢ်ခိတပၤဒီး ဘၣ်သ့ၣ်သ့ၣ်ပကလီၤဘဲနီၤ, မ့မ့ၢ်လၢသူၣ်လၢသးပၤဒုဒီးလၢလၢပှဲၤပှဲၤလၢပဝဲနၤယၤသ့ၣ်တဖၣ်အဂီၢ်လီၤ. အဃိန့ၣ် ပစံးဘျုးက့ၤကစၢ်ယွၤစ့ၢ်ကီးလီၤ. ခဲခဲအံၤ ပကနၢ်ဟူဒီးတၢ်သးဝံၣ်လၢခံကတၢၢ်တယုၢ်လၢ ကၠိသရၣ်အကၠိဖိသ့ၣ်တဖၣ်မး. ထုကဖၣ်လၢခံ လၢသရၣ်မုၣ်ဆူဆူအီၤမး. ယွၤတၢ်ဆိၣ်ဂ့ၤ, ယွၤခိၣ်သၢ ဆၢဖိ 19, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် သုတဟးဂီၤတဂ့ၤဒီး ကဒိးန့ၢ်ဘၣ်တၢ်မူထူယိာ်လီၤ. ကတိၤဒိ ဆၢဒိၣ် 3 ဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. သုသန့ၤနသးလၢနတၢ်ကူၣ်တၢ်ဆးဒၣ်န့ၣ်တဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်က့ၤနကျဲလီၤ. လၢအဝဲပှဲၤဝဲဒီးစိဒိၣ်ကမီၤထီ မူနဝဲလီၤစိၤလီၤဃၣ်သ့ၣ်တၢ်လၢာ် ပၢ်ယွၤသးဘိလၢမူခိၣ်ဧၢ, ပသးခုစံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, နမၤဘၣ်ပှၤလၢတၢ်ဂ့ၤအါမံၤအဃိသတးဒီး ပစံးဘျုးက့ၤနၤလၢဆၢကတီၢ်ခဲအံၤ, နထုးဖှိၣ်ဝၣ်ဖှိၣ်ပှၤလၢဟံၣ်တဖျၢၣ်ဟီၣ်ခိၣ်တဝီပူၤ, ပဟဲဒီးပစံးဘျုးစံးဖှိၣ်မၤလၤကပီၤဘၣ်ကစၢ်ယွၤခီဖျိ ပဒ့မုၣ်သရၣ်မုၣ် ဒီးပသရၣ် လၢတၢ်ဟးက့ၤဃုက့ၤမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢတၢ်ဟးက့ၤအိၣ်သကိးအိၣ်ပဟၢတကးဘၣ်အတၢ်ပညိၣ်လီၤလီၤဆီဆီလၢမ့ၢ်ဝဲဒၣ် လၢကဟဲက့ၤဒီးဒုးသ့ၣ်ညါနၢ်ပၢၢ်က့ၤ ဒုးနၢ်ဟူက့ၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒီးတကးဒံးဘၣ်န့ၣ် အဝဲသ့ၣ်ဟဲက့ၤတုၤ ဒီးအတၢ်ရဲၣ်တၢ်ကျဲၤအတၢ်ပညိၣ်သ့ၣ်တဖၣ်လၢပှဲၤဝဲခဲလၢာ်အဃိသတးဒီး လၢမုၢ်ဂီၤဒီးနၣ်ရံၣ်ခဲအံၤ ယနီၢ်ကစၢ်ဒၣ်ယဲ လၢအဝဲသ့ၣ်သရၣ်သမါဒီးမိၢ်ပၢ်ဒီပုၢ်ဝဲၢ်အါဂၤအခၢၣ်စး ယကဘၣ်ဃ့တၢ်သးကညီၤဆူကစၢ်သးဘိယွၤအအိၣ်န့ၣ်လီၤ. တချုးယဃ့ဒံးတၢ်သးကညီၤ ယဃ့ကညးကစၢ်သးဘိယွၤ လၢအစိန့ၣ်ကဝံသးစူၤပျၢ်ကွံာ် ယတၢ်တရူးတၢ်ကမၣ် ယတၢ်ဂံၢ်စံးဘၣ်စၢ် ယတၢ်ဒဲးတူၢ်တၢ်ဒဲးဘး လၢယမၤကမၣ်တ့ၢ်လံ မိၢ်ပၢ်ဒီပုၢ်ဝဲၢ်သရၣ်သမါအဒိၣ်အါ ယမၤကမၣ်ဘၣ်ကစၢ်သးဘိယွၤ ဃုာ်ဒီးပဝဲလၢအိၣ်ဖဲစုလီၢ်ခိၣ်ကိးဒံနီၢ်ဂၤဒဲး လၢပမၤကမၣ်ဘၣ်ကစၢ်သးဘိယွၤန့ၣ် ပဃ့ကညးလၢကစၢ်သးဘိယွၤလၢကပျဲပျၢ်နုာ်ကွံာ်ပှၤခဲလၢာ် ဒီးတူၢ်လိာ်ဒိကနၣ်ဘၣ်ပတၢ်ဃ့နၤလၢမုၢ်ဂီၤဒီးနၣ်ရံၣ်ခဲအံၤန့ၣ်တက့ၢ်. ကစၢ်သးဘိစီဆှံယွၤလၢမူခိၣ်ဧၢ, လၢတၢ်တဆၢကမိၣ် ဒီးလၢတတူၢ်ကလာ်န့ၣ် ပနၢ်ဟူဘၣ်ပဒ့မုၣ်သရၣ်မုၣ် အဝဲအုၣ်သးဒီးတဲဝဲတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်လၢအဘၣ်ယသး ဒီးတကးဒံးဘၣ်န့ၣ် ကစၢ်သးဘိယွၤဧၢ, အဝဲတဂၤ အဝဲမ့ၢ်ပှၤလၢစူၢ်က့ၤနာ်က့ၤနၤ အဝဲထံၣ်က့ၤနတၢ်ကပီၤ ဒီးအဝဲဒိးန့ၢ်တၢ်အုၣ်က့ၤခီၣ်က့ၤလီၤ. နာ်သက့န့ၣ် အဝဲသးတမံဘၣ် လၢဆၢကတီၢ်အကီအခဲ ဒီးဆၢကတီၢ်အၢသီ ဖဲတၢ်သဘံၣ်သဘုၣ် လၢတၢ်ဒုးတၢ်ယၤ လၢတၢ်အါမံၤအါကပၤ လၢကစၢၢ်ကလိၣ်လီၤပှီၢ် ဒီးဒူသဝီတၢးသ့ၣ်တဖၣ်လီၤပှီၢ် ဖဲတၢ်ဆၢကတီၢ်အကီအခဲန့ၣ် အဝဲဂုာ်ကျဲးစၢးဟံးန့ၢ်တၢ်ဆၢကတီၢ် ဒီးအဝဲဟဲက့ၤဝဲခီဖျိအတၢ်ပညိၣ် လၢကဟဲက့ၤဒုးနၢ်ဟူဘၣ်က့ၤမိၢ်ပၢ် ဒီပုၢ်ဝဲၢ်ဘူးတံၢ်ဆွေမျိုးလၢအအိၣ်လီၤတဲာ်သ့ၣ်တဖၣ်ဖဲန့ၣ် တၢ်ဆၢကတီၢ်တုၤတစဲးခံလၢအဂီၢ်လၢတၢ်ဒုးနၢ်ဟူဘၣ် နကလုၢ်ကထါနတၢ်အုၣ်က့ၤခီၣ်က့ၤတဂ့ၤန့ၣ် အဝဲဂုာ်ကျဲးစၢးဟံးန့ၢ်တၢ်ဆၢကတီၢ်ဒီးဂုာ်ကျဲးစၢးဝဲကျဲ ခီဖျိလၢနကတဲာ်ကတီၤန့ၢ်အီၤကျဲအဂ့ၤကတၢၢ် နဟ့ၣ်အီၤတၢ်ခွဲးတၢ်ယာ်အဃိသတးဒီး တၢ်ဆၢကတီၢ်တစဲးခံလၢအဂီၢ်ဘၣ်ဟးက့ၤတုၤဒီး ဒုးနၢ်ဟူဘၣ်မိၢ်ပၢ်ဒီပုၢ်ဝဲၢ်ဘူးတံၢ်ဆွေမျိုးလၢနတၢ်အုၣ်က့ၤခီၣ်က့ၤ ဒီးအဝဲသးခုဝဲဒီးတကးဒံးဘၣ် ပဝဲကိးဒံနီၢ်ဂၤဒဲးလၢမုၢ်ဂီၤဒီးနၣ်ရံၣ်ခဲအံၤန့ၣ် ပသးခုဃုာ်ဒီးအီၤအဃိသတး လၢအတၢ်ပညိၣ်သ့ၣ်တဖၣ်လၢပှဲၤဝဲန့ၣ်လီၤ. ကစၢ်သးဘိစီဆှံယွၤလၢမူခိၣ်ဧၢ, ထဲအပတၢ်ပညိၣ်လၢပှဲၤန့ၣ်တဝံၤဒံးဘၣ်. အိၣ်ဒံးကစၢ်သးဘိယွၤဧၢ, ဒ်အဝဲသ့ၣ်အိၣ်ဒီးတၢ်တိာ်အတၢ်ဂုာ်ကျဲးစၢးအသိးန့ၣ် ကစၢ်သးဘိယွၤဧၢ, မ့မ့ၢ်လၢအဝဲသ့ၣ်အဂံၢ်အဘါန့ၣ် အဝဲသ့ၣ်မၤတၢ်တသ့နီတမံၤဘၣ်. ခဲလၢာ်န့ၣ် ပဃ့ကညးကစၢ်သးဘိယွၤလီၤ. ကစၢ်သးဘိယွၤ ကကတဲာ်ကတီၤအီၤဟိထီၣ်တၢ်ဆိၣ်ဂ့ၤကျဲ ဒီးတကးဒံးဘၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢကတိၤဘၣ် မိၢ်ပၢ်ဒီပုၢ်ဝဲၢ် ဒီးတကးဒံးဘၣ်န့ၣ် ကတိၤဘၣ်ဘူးတံၢ်ဆွေမျိုးသ့ၣ်တဖၣ်ခဲလၢာ်ခဲဆ့န့ၣ် မ့မ့ၢ်လၢအဝဲသ့ၣ်စိကမီၤန့ၣ် မၤဝဲတသ့နီတမံၤဘၣ်. ခဲလၢာ်န့ၣ် ပအးလၢကစၢ်သးဘိယွၤအစုပူၤလီၤ. ကစၢ်သးဘိယွၤဧၢ, ဒ်အဝဲသ့ၣ်သးထိၣ်ဟူးထိၣ်ဂဲၤဒီးဟးက့ၤဒုးနၢ်ဟူဘၣ်အသိးန့ၣ် ကစၢ်သးဘိယွၤကလူလီၤဂာ်လီၤသးမုၢ်စီဆှံ ဒီးတကးဒံးဘၣ် ကစၢ်သးဘိယွၤကဟ့ၣ်ဘၣ်မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အံၤ သးခီၣ်ဆ့ခွံမံၤလၢအပူၤ ကသ့ပဲာ်ဖးတၢ်ဂ့ၤဒီးတၢ်အၢ ဒီးတကးဒံးဘၣ်ဒၣ်လဲာ် ကစၢ်သးဘိယွၤဧၢ, ဒ်အဝဲန့ၢ်က့ၤတၢ်စူၢ်က့ၤ အဝဲန့ၢ်က့ၤတၢ်အုၣ်က့ၤခီၣ်က့ၤအသိးန့ၣ် ဒီးတကးဒံးဘၣ်မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ် ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤတမံၤဃီဒီးအီၤ, ဒီးတကးဒံးဘၣ် ကစၢ်သးဘိယွၤကမၤတၢ်လီၤလးအဒိၣ်ကတၢၢ်, ဒီးမုၢ်တနံၤပကထံၣ်ဘၣ်ဒီးပကနၢ်ဟူဘၣ် အဝဲသ့ၣ်ဟံၣ်ဖိဃီဖိဒိၣ်ဖိထၢဖိကအိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီ ခီဖျိစူၢ်က့ၤနာ်က့ၤကစၢ်ယွၤကိးဒံနီၢ်ဂၤဒဲးကသ့အဂီၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိစီဆှံယွၤလၢမူခိၣ်ဧၢ, ဒ်န့ၣ်အသိးလီၤ. ပသရၣ်မုၣ်အဝဲအိၣ်လၢကီၢ်သၢဘ့ၣ်တဘ့ၣ်လီၤ. အဝဲဟဲက့ၤလီၤ, ဟဲက့ၤဃုထံၣ်က့ၤမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢကဒုးနၢ်ဟူဝဲကစၢ်ယွၤကလုၢ်ကထါတၢ်အုၣ်က့ၤခီၣ်က့ၤလီၤ. ဒီးနဟ့ၣ်အီၤတၢ်ဆၢကတီၢ်တၢ်ခွဲးတၢ်ယာ်လီၤ. ဟဲက့ၤတုၤဝဲဂ့ၤဂ့ၤလီၤ. ဟဲက့ၤတုၤဝဲဒီးတကးဒံးဘၣ် ကစၢ်သးဘိယွၤခိးထီၣ်ကွံာ် တၢ်ကီတၢ်ခဲခဲလၢာ် ဟဲက့ၤတုၤဝဲပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ဃုာ်ဒီးဖိခံဂၤလၢပၢ်ထွဲဒီးပှဲၤဒီးဂံၢ်ဘါ ဒီးတကးဒံးဘၣ်ဒၣ်လဲာ် သရၣ်စ့ၢ်ကီး အဝဲသ့ၣ်ကိးဒံနီၢ်ဂၤဒဲး ပှဲၤဒီးတၢ်ဂံၢ်တၢ်ဘါ ဒီးလၢတနံၤညါအံၤဒၣ်လဲာ် ဆၢထၢၣ်လၢပမဲာ်ညါ ဒီးဒုးနၢ်ဟူပှၤကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢကတိၤတၢ်ဒီးပှၤလၢအမ့ၢ် တၢ်ဒဲးဘး ဒီးတၢ်ဒဲးဘးသၢမံၤ လၢအအိၣ်လၢပပူၤခဲလၢာ်ဒီးအဂ့ၢ်အဝီလၢလၢပှဲၤပှဲၤန့ၣ် ပနၢ်ဟူဘၣ်ပဝဲအဃိသတးဒီး ပစံးဘျုးနၤအဒိၣ်အအါတခီဖျိ နမၤတၢ်ဒိၣ်လၢပဂီၢ် နဆှၢလီၤခၢၣ်စး လၢကဒုးသ့ၣ်ညါပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးဒီး ပနၢ်ဟူဘၣ်လၢမုၢ်ဂီၤဒီးနၣ်ရံၣ်ခဲအံၤ ဒ်ယနီၢ်ကစၢ်ဒၣ်ယဲ ကဲတၢ်ဂံၢ်တၢ်ဘါဒီးယထံၣ်လီၤက့ၤယတၢ်ဂံၢ်စၢ်ဘါစၢ်အသိးန့ၣ် ပှၤကိးဒံနီၢ်ဂၤဒဲး လၢနၢ်ဟူဘၣ်နကလုၢ်ကထါလၢတနံၤညါအံၤ တၢ်အုၣ်သးမ့ၢ်ဂ့ၤ ကစၢ်ယွၤအကလုၢ်ကထါမ့ၢ်ဂ့ၤ ဒီးကစၢ်သးဘိယွၤဧၢ ဝံသးစူၤပှၤသ့ၣ်တဖၣ်အံၤကိးဒံနီၢ်ဂၤဒဲးန့ၣ် ကကဲထီၣ်တၢ်ဂံၢ်တၢ်ဘါဒီးတကးဒံးဘၣ် ကထံၣ်လီၤတၢ်ဂံၢ်စၢ်ဘါစၢ် ဒီးတကးဒံးဘၣ်ကမ့ၢ်ပှၤသ့ၣ်တဖၣ်လၢသူၣ်ဘူးဂဲၤသးဆူယွၤအအိၣ် ဒီးတကးဒံးဘၣ် တုၤမ့ၢ်တၢ်ဆၢကတီၢ်ဘၣ်ဒီး ပကက့ၤဘၣ်ဆူပၢ်အဂီၤတံၢ်ကိးဒံနီၢ်ဂၤဒဲးကသ့အဂီၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ဝၤသးဘိ ဒီးဖိခံဂၤလၢအိၣ်လီၤတဲာ်လၢလီၢ်ခံ ကစၢ်သးဘိယွၤဧၢ, တၢ်ဆၢကတီၢ်အကီခဲအၢသီဝဲခဲလၢာ်ခဲဆ့လီၤ. နာ်သက့ ကစၢ်သးဘိယွၤကဆိၣ်ဂ့ၤက့ၤ ဝၤသးဘိဒီးဖိခံဂၤလၢအိၣ်လီၤတဲာ်လၢလီၢ်ခံ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါ ကလူလီၤတၢ်ဆိၣ်ဂ့ၤဆိၣ်ဝါ, ကစၢ်သးဘိယွၤကခိးထီၣ်ကွံာ်တၢ်အၢတၢ်သီကိးက့ၢ်ဂီၤဒဲး, ဒီးတကးဒံးဘၣ်ဒ်အဝဲသ့ၣ်ဟဲကဟးထီၣ်အခါ လီၤဖးလိာ်သးပှဲၤဒီးဂံၢ်ဘါအသိးန့ၣ် တုၤမ့ၢ်တၢ်ဆၢကတီၢ်ဘၣ်လၢခါထီၣ်ကဒါက့ၤဒီးခီခါ လၢကက့ၤကဒီးဆူကီၢ်သၢဘ့ၣ်တဘ့ၣ်န့ၣ် ကစၢ်သးဘိယွၤကဆှၢကဒါက့ၤဒီးအဝဲသ့ၣ် ကက့ၤဘၣ်ဝဲဂ့ၤဂ့ၤ ကပူၤဖျဲးဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ ကလံၤသီၣ်ဂီၤ တၢ်ကီတၢ်ခဲခဲလၢာ်ခဲဆ့ ဒီးတကးဒံးဘၣ် ကက့ၤထံၣ်လိာ်သးဒီးဝၤသးဘိ ဒီးဟံၣ်ဖိဃီဖိခဲလၢာ် ကပှဲၤက့ၤဒီးတၢ်သူၣ်ခုသးခု တၢ်သူၣ်ဖှံသးညီကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ်ဒၣ်လဲာ် ကစၢ်ဧၢ, မိၢ်ပၢ်ဒီပုၢ်ဝဲၢ်လၢအိၣ်ဖဲ တၢ်လီၢ်ဖဲဖဲအံၤ ကစၢ်ယွၤဧၢ, ဝံသးစူၤဟ့ၣ်အီၤတၢ်ဂံၢ်တၢ်ဘါ မိၢ်ပၢ်ခံဂၤလၢမ့ၢ်တုၤဘၣ်တီၤဆၢကတီၢ် ကစၢ်သးဘိယွၤကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ကမ့ၢ်မိၢ်ပၢ်လုၢ်ဒိၣ်ပှ့ၤဒိၣ် ဒီးတကးဒံးဘၣ် ကစၢ်သးဘိယွၤဧၢ, လၢတနံၤညါအံၤ လၢအဝဲသ့ၣ်နၢ်ဟူဘၣ်ကစၢ်ယွၤအကလုၢ်ကထါန့ၣ် ကစၢ်သးဘိယွၤကမၤတၢ်ဒိၣ်လၢအဝဲသ့ၣ်အဂီၢ်, ကစၢ်သးဘိယွၤကပျိးလဲလိာ်န့ၢ်က့ၤအသူၣ်အသး ဒီးတကးဒံးဘၣ်ဒၣ်လဲာ်န့ၣ် ကစၢ်သးဘိယွၤဧၢ, ခီဖျိလၢနကလုၢ်ကထါတၢ်မ့ၢ်တၢ်တီ ဒီးတကးဒံးဘၣ်ဒၣ်လဲာ် ဒ်ဖိတဂၤဒိးန့ၢ်တၢ်အုၣ်က့ၤခီၣ်က့ၤအသိးန့ၣ် မိၢ်ပၢ်ခံဂၤစ့ၢ်ကီးလၢမ့ၢ်တုၤဘၣ်တီၤဆၢကတီၢ်န့ၣ် ကစၢ်သးဘိယွၤကမၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ် ဒီးတကးဒံးဘၣ်ဒၣ်လဲာ် ဒ်ဖိအိၣ်ဒီးတၢ်တိာ်လၢမိၢ်ပၢ်သ့ၣ်တဖၣ်ကထံၣ်ဒီးသ့ၣ်ညါနၤအသိးန့ၣ် ကဒိးန့ၢ်ဘၣ်က့ၤတၢ်သူၣ်ခုသးခု ခီဖျိမိၢ်ပၢ်သ့ၣ်တဖၣ်ထံၣ်က့ၤကစၢ်သးဘိယွၤဒီး ဒိးစူၢ်ဒိးဘျၢက့ၤသးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ်ဒၣ်လဲာ် အိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ်လီၤ. တဂၤလၢဟံၣ်ဖိဃီဖိဒၣ်ဝဲလီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤဒီပုၢ်ဝဲၢ်သ့ၣ်တဖၣ် တဂၤလၢဟံၣ်ဖိဃီဖိဒၣ်ဝဲ ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဖံးတၢ်မၤလၢမၤဝဲခဲလၢာ် ကဘၣ်ဘျုးဘၣ်ဆိၣ်ဂ့ၤလၢကစၢ် ဒီးတကးဒံးဘၣ်ဒၣ်လဲာ် ဒ်အဝဲသ့ၣ်လဲၤထီၣ်လဲၤထီလၢနီၢ်ခိ ဖိတၢ်ဖံးအီၣ်မၤအီၣ်ဒိးန့ၢ်ဘၣ် တၢ်အကလုာ်ကလုာ်မျိုးမျိုးအသိးန့ၣ် လၢသူၣ်လၢသးစ့ၢ်ကီးန့ၣ် ကစၢ်သးဘိယွၤဧၢ, ကဒိးန့ၢ်က့ၤသူၣ်သီသးသီ ဒီးတကးဒံးဘၣ်န့ၣ် ကဒိးန့ၢ်က့ၤနတၢ်အုၣ်က့ၤခီၣ်က့ၤ သိၣ်လိဒုးနၢ်ပၢၢ်အဝဲသ့ၣ် ဒီးတကးဒံးဘၣ်ဒၣ်လဲာ်န့ၣ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိခဲလၢာ်န့ၣ် မုၢ်တနံၤကမ့ၢ်က့ၤပှၤလၢဒိးစူၢ်ဒိးဘျၢက့ၤသး ဒီးကမ့ၢ်က့ၤတၢ်တမံၤဃီဒီးပဝဲ ဒီးပကမၤသကိးတၢ်လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်လဲၤထီၣ်ခါဆူညါကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, နကလုၢ်ကထါတဲပှၤပှၤလီၤ. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်သ့ၣ်တဖၣ်န့ၣ်လီၤ. တနံၤညါအံၤ ပဒိးန့ၢ်အါထီၣ်တံၤသကိးသ့ၣ်တဖၣ်လၢ အမ့ၢ်ဝဲဒၣ်ပှၤမၤနတၢ်သးခုကစီၣ်တၢ်ဖံးတၢ်မၤတဂၤလၢမူဒါလီၤသနၢၣ်ဒၣ်ဝဲ, ဒီးတကးဒံးဘၣ်ဒၣ်လဲာ် တနံၤညါအံၤ ဒုးသ့ၣ်ညါနၢ်ပၢၢ်အါထီၣ်ပှၤလၢနကလုၢ်ကထါတၢ်မ့ၢ်တၢ်တီ ဒီးတၢ်အုၣ်သးသ့ၣ်တဖၣ်အဃိသတးန့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. ဒ်န့ၣ်အသိးစ့ၢ်ကီး ခါဆူညါမုၢ်တနံၤလၢပထံၣ်လီၤပသးန့ၣ် ပကမ့ၢ်စ့ၢ်ကီးပှၤသ့ၣ်တဖၣ်မူအါထီၣ်လၢတၢ်သးခုကစီၣ်တၢ်ဖံးတၢ်မၤ, ပကဟံးလီၤစုမၤသကိးတၢ်လၢတၢ်သးခုကစီၣ်တၢ်ဒိၣ်ထီၣ်လဲၤထီၣ်ခါဆူညါကသ့အဂီၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိစီဆှံယွၤလၢမူခိၣ်ဧၢ, ဒ်န့ၣ်အသိးလီၤ. ပဒ့မုၣ်သရၣ်မုၣ်ဒီးတကးဒံးဘၣ်ဒီးပသရၣ် အတၢ်တိာ်အတၢ်မိၣ်န့ၢ်သးလီ အတၢ်ပညိၣ်သ့ၣ်တဖၣ်ခဲလၢာ်ကမၤဝဲဆူညါန့ၣ် ကစၢ်သးဘိယွၤကအိၣ်ဒီးအဝဲသ့ၣ် လဲၤဒီးအဝဲသ့ၣ် မၤစၢၤခုကယာ်က့ၤအဝဲသ့ၣ် တၢ်လဲၤလိၣ်ဒီးအဝဲသ့ၣ်ခဲလၢာ်မၤလၢပှဲၤန့ၢ်အဝဲသ့ၣ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိစီဆှံယွၤလၢမူခိၣ်, ယနီၢ်ကစၢ်ဒၣ်ယဲ ယဃ့ထီၣ်တၢ်ဆၢကတီၢ်လၢနၤလၢခဲခဲအံၤန့ၣ် ယကလုၢ်သီၣ်ဒ်သိးပှၤတီပှၤလိၤလီၤ. နာ်သက့ ယမ့ၢ်ပှၤတၢ်ဒဲးဘးဖိလၢနခီၣ်ထံးမဲာ်ညါလီၤ. ဝံသးစူၤကွၢ်ကပာ်ကွံာ်ယတၢ်ဂံၢ်စၢ်ဘါစၢ်ဒီးတူၢ်လိာ်ဒိကနၣ်ယတၢ်ဃ့ လၢနဖိခွါပှၤနစၤရ့းဖိယ့ၣ်ၡူးခရံာ်မံၤ ယဃ့တၢ်သးကညီၤလၢနၤလီၤ. ပၢ်ယွၤသးဘိလၢမူခိၣ်ဧၢ, အၤမ့ၣ်. တၢ်ဘျုးလီၤနီၤ, ပသးခုစံးဘျုးက့ၤ သရၣ်မုၣ်လၢတၢ်ထုကဖၣ်လၢခံလၢပှဲၤလီၤ. ခဲအံၤလၢ တၢ်ဘိးဘၣ်သ့ၣ်ညါလၢခံကတၢၢ် လီၤလီၤဆီဆီအိၣ်ဒံးဧါ. စံးဘျုးက့ၤသရၣ်သမါဖဲအံၤ ဒီပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ, လၢဟံၣ်ဖိဃီဖိအခၢၣ်စးဖဲအံၤ